ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါတဟါညါဒုးဒီး ပဟဲတိၢ်နီၣ်လီၤပသးဒီးလၢအသီတဘျီဒီးလံနၤနီၤ, ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပၠးဂုာ် တမူတကိးမုၢ်ဂၤဖးတံၢ်ဖံဖံဖုဖု ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနၤနီၤ, ဒီးတၢ်တဲဖိတဖျၢၣ်န့ၣ် ဒီးယယုၢ်ဒၣ်မံၤလၢတဲနၤ ဖိၣ်ဃဲကၠီကပီၤနီၤ, ဖိၣ်ဃဲကၠီကပီၤ လၢအဲၣ်ဘၣ်ဒီးကၠီၤပၤဖိမုၣ်နီၤ, ဖိၣ်ဃဲကၠီကပီၤဒီး အဖံမုၣ်ကမဲ ဒီးလၢအဲၣ်ဘၣ်ဒီးကၠီၤပၤဖိမုၣ်, ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤနၤနီၤ, ကမၤသးကလဲၣ်ကလဲၣ်န့ၣ်ဒုးဒီး ပတသ့ၣ်ညါယံာ်ဘၣ်နၤ, တမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒုး ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢဘၣ်ဃးလၢနတဲနၤ ဖိၣ်ဃဲကၠီကပီၤနီၤ, လၢအဲၣ်ဘၣ်ဒီးကၠီၤပၤဖိမုၣ်ဒုးနီၤ, အဂ့ၢ်အကျိၤလီၤ. ပှၤနၤ ပှၤတဲကၠီဝဲဒၣ်လၢညါန့ၣ်တဘျီနၤနီၤ, လၢနတဲနီၤ ပှၤမုၢ်သီထိကစၢၢ်ကလိအပူၤန့ၣ်နၤနီၤ, အိၣ်ဒီးဝဲဒၣ်ဒီးနတဲဒၣ်သဝီဖိဆံးဆံးဖိတဖျၢၣ်ယဲနၤ, သဝီဖိတဖျၢၣ်န့ၣ်ဒုးတမ့ၢ်လၢသဝီဒိၣ်သဝီထီယံာ်ဘၣ်နၤ, ပှၤဟံၣ်ခိၣ်ပှၤဃီခိၣ်ဒုးဖဲန့ၣ်ဒုး ကအိၣ်ဝဲဒၣ်ဖဲန့ၣ်တဲနီၤ, အဖျၢၣ် 10 15 ဖျၢၣ်န့ၣ်ဒုးဆူၣ်ဆူၣ်လီၤနီၤ, လၢနတဲနၤသဝီတဖျၢၣ်န့ၣ်ပူၤန့ၣ်ဒုး, သဝီတဖျၢၣ်န့ၣ်ပူၤန့ၣ် ဒီးအိၣ်ဒီးဝဲဒၣ်ဒီးနတဲဒီးပှၤဒီမိၢ်ဝၤခံဂၤနီၤဒီး အမိၢ်သးပှၢ်တဂၤယဲနီၤ, မ့မ့ၢ်လၢအမိၢ်သးပှၢ်န့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ်ဒုး အသးနံၣ်ဒုးကအိၣ်ညီလၢ 60 ဘျဲၣ်ဘျဲၣ်လံယဲနီၤ, တၢ်လၢပှၤဒီမိၢ်ဝၤခံဂၤဒုး ထီၣ်ပှၢ်ဒုးတမ့ၢ်ဒ်လၢအယံာ်တယံာ်ဘၣ်နီၤ, တမ့ၢ်ဒ်လၢအယံာ်ဘၣ် ကန့ၢ်ဝဲဒၣ်ဖဲန့ၣ်တဲနီၤ တနံၣ်ဘျဲၣ်ဘျဲၣ်ဒုးဆူၣ်ဆူၣ်လီၤနီၤ, ပှၤနီၤ တၢ်လၢပှၤဒီမိၢ်ဝၤခံဂၤန့ၣ်ဒုးနီၤ လုၢ်အီၣ်သးသမူန့ၣ်ဒုး လုၢ်အီၣ်သးသမူန့ၣ်ဒီး အဒၣ်တက့ၢ်လၢအသုသ့ၣ်န့ၣ်ဒုးနီၤ မၤအီၣ်ခုးမၤအီၣ်သံဒီးမၤအီၣ်မုၢ်မၤအီၣ်ဝဲလီၤနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နၤ ဒ်သိးလၢနတဲနၤအမါန့ၣ်ဒုး ဒ်သိးလၢအမါန့ၣ်ဒီး ဖဲန့ၣ်န့ၣ်ဒုးတယံာ်တမီၢ်ဘၣ်န့ၣ်နၤ, အမါဒုးဒၢထီၣ်ဒုးသီသီဖိလီၤနီၤ, တုၤလၢအမါဒၢထီၣ်သီသီဖိဖဲန့ၣ်န့ၣ်တဘျီညါန့ၣ်နၤ, အဝၤန့ၣ်ဒီးတဲဒၣ်မါန့ၣ် ကဲပှၤမုၣ်ပှၢ်ဧၢ, ခါကန့ၣ်ဒုးနီၤ ပှၤနဒၢထီၣ်ဒုးသီသီဖိလီၤတဲဝဲနီၤ, ဘၣ်ဃးလၢတၢ်ဖံးတၢ်မၤဒုး လၢအဃၢသ့ၣ်တဖၣ်န့ၣ် လဲၤလၢခုးလဲၤလၢသံၣ်မ့ၢ်ဂ့ၤနီၤ တဘၣ်လိၣ်လၢနီၤ နလဲၤလၢၤဘၣ် ဒီးတၢ်ဖံးတၢ်မၤလၢခုးလၢသံၣ်သ့ၣ်တဖၣ်န့ၣ်ဒုးသးမၤဒုးသ့လီၤနီၤ, နအိၣ်လၢဒၢန့ၣ်ဒီးအိၣ်ကွၢ်ထွဲဒီးနမိၢ်သးပှၢ်တၢ်တဂၤန့ၣ်ဒုးကဲလံနီၤ, ပှၤတထံၣ်ညါန့ၣ်ဒုးဒီး တုၤလၢဝဲတဲဒၣ်မါဖဲန့ၣ်န့ၣ်ဝံၤတဘျီညါန့ၣ်နီၤ ပှၤနီၤ ဒ်သိးလၢအဝၤတဂၤန့ၣ်ဒုး အဝၤတဂၤန့ၣ်ဒီးလဲၤလၢခုးလဲၤလၢသံၣ်နီၤ ပှၤလဲၤကျီနီၣ်လဲၤကျီမံၤဒုးနီၤ မၤဝဲဒၣ်ကန့ၣ်ဒုးကိးမုၢ်နံၤနီၤ ကိးမုၢ်နံၤ မ့ၢ်လၢအမါန့ၣ်ဟီဒုး အိၣ်လၢဟံၣ်ဟီဒုးဖီမ့ၤဖီထံနီၤ ဘုထီၣ်ဖီဆီနီၤ ပှၤ မိၢ်ဒၢသ့ၣ်ဒုးဖံးတၢ်မၤတၢ်ဒုးကဲဒံးနီၤ တၢ်လၢနတဲအမါတဂၤန့ၣ်နီၤ ပှၤ အိၣ်ဝဲဒၣ်ဖဲန့ၣ်န့ၣ်နၤ ကထီၣ်ဘးညီလၢ နတဲနၤ 7 လါ 8 လါဖဲန့ၣ်ဒုးနီၤ အမါန့ၣ်ဒုးနီၤ ဟုးဖၢဒုးဒၢပှၢ်ထီၣ်လံနီၤ တုၤလၢအမါဒၢပှၢ်ထီၣ်ဖဲန့ၣ်န့ၣ်တဘျီညါန့ၣ်နၤ ဝဲတဲဒၣ်ဝၤန့ၣ် ဝဲတဲဒၣ်ဝၤန့ၣ် ဒီးတမ့ၢ်ဘၣ် အဒုးနီၤ ပှၤဖုပှၢ်ဧၢ, တၢ်တထံၣ်ညါဒုးနီၤ သးဟုးဖၢဒုးနီၤ ပှၤဘူးထီၣ်လၢအလါကဘၣ်လံတဲဝဲ, ဘူးထီၣ်လၢအလါကဘၣ်လံအခိၣ်ဃိန့ၣ်ဒုးနီၤ ပှၤနီၤ နမ့ၢ်လဲၤတၢ် နမ့ၢ်က့ၤတၢ် ဒ်သိးလၢနီၤ လဲၤလၢခုးလၢသံၣ်န့ၣ် ဟးက့ၤမ့ၢ်ဆိယ့တဲဝဲ, ဟးက့ၤမ့ၢ်ဆိယ့ ခဲကီးဒီးသးဟုးဖၢမ့ၢ်ဆါထီၣ်လၢခံအီၤန့ၣ်ဒီး မ့ၢ်အိၣ်လၢနီၤ မိၢ်သးပှၢ်တဂၤအံၤနီၤ ဝဲတယာ်တၢ်ခိၣ်တၢ်ခံဒုးတဘၣ်ဘၣ်နီၤ, ဒီးအသးပှၢ်လံ ဒီးအဂံၢ်ဒုးနီၤ ဂံၢ်ဘါဒုးတအိၣ်လၢၤဘၣ်တဲဝဲ, ဝဲနီၤ တဘၣ်လိၣ်ကိၢ်ဘၣ် တဲဒၣ်ပှၤမုၣ်ပှၢ်ဧၢ, တၢ်သ့ၣ်တဖၣ်န့ၣ်ဒုးဒီးသးသ့ၣ်ညါလီၤနီၤ, ပှၤတဘျီညါန့ၣ်ဒုးနီၤ မ့မ့ၢ်လၢနတဲနၤ အဝၤန့ၣ် ဒီးလဲၤလၢခုးလဲၤလၢသံၣ်ဒီးကနၣ်ဝဲဒၣ်လၢမုၢ်ထူၣ်ထီၣ်ဖဲန့ၣ်န့ၣ်ဒုး ဝဲဟးက့ၤလီၤနီၤ, ဝဲဟးက့ၤန့ၣ် ဒီးဝဲဟးက့ၤခိးဒၣ်မါန့ၣ်နၤနီၤ, ပှၤနီၤ အမါန့ၣ်ဒုး ဟုးဖၢတဆါထီၣ်ဘၣ်နၤနီၤ, ဒ်သိးလၢနတဲနီၤ တၢ်တနၤန့ၣ်ဒုး ဒ်သိးလၢတၢ်တနၤန့ၣ်နၤ ကဘၣ်လၢနတဲနၤ ဖးဖီမုၢ်တကွၢ်မုၢ်န့ၣ်နၤ လၢပှၤမံမုာ်အဖၢမုၢ်န့ၣ်ဒုး ဘၣ်ဖဲပှၤမံမုာ်အဖၢမုၢ်န့ၣ်နီၤ, ဒ်သိးလၢနတဲနၤ အမါန့ၣ်ဒုးဟုးဖၢဆါထီၣ်လံ, အမါန့ၣ်ဟုးဖၢဆါထီၣ်ဖဲန့ၣ်န့ၣ် တထံၣ်ညါန့ၣ်နီၤ ပှၤနီၤ အဝၤဒုးဝဲနီၢ်သးနၤ, ဝဲနီၢ်သးတဘျီညါန့ၣ် အ့ဟ့ၣ်တၢ်ဒုးလၢမုၢ်နၤတၢ်ခံးဘၣ်ဒီးလၢပှၤမံမုာ်အဖၢမုၢ်ဒုး မၤနီၤဒ်လဲၣ်, ကလဲၤဃုဒီးနီၤ ဖံသးပှၢ်လၢကဟဲဒုးအိၣ်ဖျဲၣ်အဒံၣ်အဖိဒုးတအိၣ်ဘၣ်နီၤ ပှၤ ဝဲမၤတၢ်ဒုးတဘၣ်နီတပူၤဘၣ်နီၤ, တဘျီညါန့ၣ်နီၤ ဝဲက့ၤကိးက့ၤဆၢထၢၣ်လၢအမိၢ်သးပှၢ်န့ၣ်, ဝဲက့ၤကိးဂဲၤဆၢထၢၣ်လၢမိၢ်သးပှၢ်န့ၣ်ကဲ အဒုးနီၤ မိၢ်တမံၤဂ့ၤတမံၤဂ့ၤ ဒီးဟူးထီၣ်တခီ, ဒီးခါကန့ၣ် ဒီးမ့ၢ်ဘၣ်ဃးလၢနီၤ နဒဲမုၣ်ဒီးနီၤ ဃုဖၢတဆါဝဲလံနၤ တဲဝဲနီၤ. ပှၤတဘျီညါန့ၣ် ဒီးဖံသးပှၢ်န့ၣ် အဝဲဟူးထီၣ်ဝဲဒၣ်ဖဲန့ၣ်န့ၣ်နီၤ ပှၤ ဝဲလဲၤဃီၤဒၣ်လၢ ဒဲမုၣ်န့ၣ် ဝဲလဲၤဃီၤဝဲဒၣ်လၢအဒဲမုၣ်န့ၣ်နီၤ. တဘျီညါန့ၣ်နီၤ ဝဲဒုးအိၣ်ဖျဲၣ်ဒၣ်လၢ ဘၣ်ဃးလၢအဒဲမုၣ်န့ၣ် ဝဲဒုးအိၣ်ဖျဲၣ်ဝဲဒၣ်ဖဲန့ၣ်န့ၣ် တဖျဲဝဲနီၤ ပှၤနီၤ. ဒ်သိးလၢနတဲအဒဲမုၣ်န့ၣ်ဒီး ဒ်သိးလၢအဒဲမုၣ်န့ၣ်နီၤ ဖဲန့ၣ်န့ၣ်နီၤ ပှၤနီၤ အဖိဒုးအိၣ်လီၤလံ. အဖိအိၣ်လီၤဖဲန့ၣ်န့ၣ် တဘျီညါနီၤ အဖိနီၤ ပှၤဖိတဂၤဒုးပိာ်ခွါဖိဒုးနီၤ အဖိတဂၤန့ၣ် ဒီးလၢအိၣ်ဖျဲၣ်လီၤတထံၣ်ဃီန့ၣ်ဒုးနီၤ ကပြုၢ်ကပြီၤနီၤ ပှၤကပီၤညါဒီတဂၤနီၤ. မ့မ့ၢ်လၢအဖံဒီးကွၢ်ဒီးအ့ဟ့ ဒီးဖုးသံပျီဂၤဒီးကၢ်လဲၣ်နီၤ သးလံၤဖိဒီးနီၤ အိၣ်ဖျဲၣ်လီၤဒီးတသီၣ်တသဲဒီးအိၣ်မးကပြုၢ်ကပြီၤနီၤ. ပှၤတဘျီညါန့ၣ်နီၤ ဝဲကိးဃီၤဒၣ်လၢအဖိခွါန့ၣ်ဒီး ဝဲကိးဃီၤဒၣ်ဖိခွါန့ၣ် ကဲကဲဖိခွါတဲဝဲ, ဒီးတမံၤဂ့ၤတမံၤဂ့ၤ နဟဲက့ၤဃီၤကွၢ်ကၠူၣ်ဝဲလၢနီၤ နဖိခွါတၢ်တထံၣ်နီၤ. ဒ်သိးလၢအဖိခွါန့ၣ် ဟဲက့ၤဃီၤကွၢ်ကၠူၣ်ဒၣ်န့ၣ် ဒီးအဖိတၢ်န့ၣ် အ့ဟ့ ပအိၣ်နီၤ ကပြုၢ်ကပြီၤနီၤ ဘၣ်ဃးလၢဒီးဖိတဖျၢၣ်ဒီးကပီၤညီဒီတဖျၢၣ်နီၤ. အ့ဟ့နီၤ လၢဖးဖီမုၢ်တကွၢ်မုၢ်န့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဝဲကွၢ်ကၠူၣ်လၢနီၤ လၢဘၣ်ဃးလၢဒီးတဖျၢၣ်န့ၣ် ဝဲကွၢ်ကၠူၣ်လၢဒီးတဖျၢၣ်န့ၣ်ဒီး အ့ဟ့တဲဒၣ်တမ့ၢ်ဘၣ်နီၤ. လၢမုၢ်နၤတၢ်ခံးဖးဖီမုၢ်တကွၢ်မုၢ်ဒီး ဒီးတဖျၢၣ်ကပြုၢ်ကပြီၤညီတဘၢဘၢနီၤ. ပှၤတထံၣ်ညါန့ၣ်နီၤ ကအိၣ်ဒၣ်လၢဖဲန့ၣ်န့ၣ်တဖျါဖိယဲ, ကအိၣ်ဝဲဒၣ်လၢဖဲန့ၣ်န့ၣ်တဖျါဖိန့ၣ် ဒ်သိးလၢဘၣ်ဃးလၢနတဲနီၤ ဒ်သိးလၢဘၣ်ဃးလၢနတဲနီၤ ပှၤနီၤ ဒ်သိးလၢ ဖိသၣ်ဖိတဂၤန့ၣ်နီၤ ဝဲလီၤပ့ၤဒၣ်လံနီၤ. တုၤလၢဝဲလီၤပ့ၤတဘျီညါန့ၣ် ဒီးအဖံဒုးဘိၣ်ထီၣ်က့ၤအီၤဖဲန့ၣ်န့ၣ်တက့ၢ်ဒံဖိနီၤနီၤ. ဘိၣ်ထီၣ်က့ၤဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ် ဝဲပာ်လီၤလၢအမိၢ်ခီၣ်ထံးဒုးဃဲနီၤနီၤ. တထံၣ်ညါန့ၣ် ဒ်သိးလၢဖံသးပှၢ်တဂၤဒုးနီၤ အဲၣ်ဒိးမံအဲၣ်ဒိးဂဲၤဖဲန့ၣ်န့ၣ်တဘျီညါဒီး ဝဲက့ၤမံနီၤနီၤ. ဝဲမံမံဒီးလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ မ့မ့ၢ်လၢနတဲနီၤ အပၢ်န့ၣ်ဒီးနီၤ လဲၤကးဒၣ် ဘၣ်ဃးလၢနတဲနီၤလၢအဖံန့ၣ် ပှၤတဲဒၣ်တမ့ၢ်ဘၣ်အံၤနီၤ တဲဒၣ်မိၢ် ဒီးသးဖိခွါတဂၤဒီး အ့ဟ့ အိၣ်ဖျဲၣ်လီၤဒီးကပြုၢ်ကပြီၤမးဒီတဂၤတဲဝဲ ဒီးတၢ်တကျၢၤယဲၢ်ဘၣ်ဒီးဖိခွါနီၤ နဖိခွါတဂၤဒီး ပှၤအံၤ တၢ်ဒီးကဘၣ်မ့ၢ်လၢကဲတၢ်တမံၤမံၤဧါဒီး ဒီးသ့ၣ်ညါဝဲလဲၣ် ဒီးဘၣ်ဃးလၢအမံၤသၣ်န့ၣ်ဒီး ဘၣ်ကိးန့ၢ်အီၤကလဲၣ်နီၤ ပှၤတဂၤဒီး ဒီးကိးဘၣ်ဝဲလဲၣ်နီၤ ပှၤတဘျီညါန့ၣ် ဒီးအပၢ်တယၤတယၤဝဲဒၣ်နီၤ ဖဲန့ၣ်န့ၣ်ဒုး ကအိၣ်ညီလၢတဲတဖျါဖိယဲၢ် ကအိၣ်ညီလၢတဖျါဖိနီၤ ပှၤတဲဝဲ တၢ်လၢသးဖိခွါတဂၤနီၤ သးကဘၣ်ကိးန့ၢ်မံၤလၢနီၤ ကၠီကပီၤ ကၠီကပီၤလီၤနီၤ. ဝဲက့ၤဃီၤလၢအမါအိၣ်န့ၣ် ဒီးဝဲတဲဒၣ်ပိာ်မုၣ်ပှၢ် နဖိခွါတဂၤနီၤ သးကကိးန့ၢ်မံၤလၢ ဘၣ်ဃးလၢကၠီကပီၤလီၤတဲဝဲ. တၢ်အိၣ်ဖျဲၣ်လီၤတဘျီညါန့ၣ်ဒီး ကပြုၢ်ကပြီၤကပီၤဒုးဒီတဂၤဒီးတဲဝဲ ဒီးကွၢ်လၢနကိးဘၣ်န့ၣ်တဲဝဲနီၤ. ပှၤတဘျီညါန့ၣ်နီၤ မ့မ့ၢ်လၢနတဲနီၤ အဖိခွါတဂၤဒီး အမိၢ်ဒီးအဖံကွၢ်ဝဲဒၣ်ဖဲန့ၣ်န့ၣ် ဒီးကထီၣ်ဘးညီလၢနတဲနီၤ 4 လါ 5 လါအံၤနီၤ. 4 လါ 5 လါနီၤ ဖဲန့ၣ်န့ၣ် ဆၢကတီၢ်န့ၣ်ဒုးနီၤ တၢ်လၢဖိသၣ်ဒီး ကၠိကမီၤဒုးဆူၣ်ယဲနီၤ. ကၠိကမီၤဒုးဆူၣ်ယဲနီၤနီၤ ကအိၣ်ဝဲဒၣ်ဖဲန့ၣ်န့ၣ် ပှၤနီၤ တယံာ်တမီၢ်န့ၣ်နီၤ ဒ်သိးလၢဘၣ်ဃးလၢအပၢ်တဂၤန့ၣ်ဒီး ဒ်သိးလၢဘၣ်ဃးလၢအပၢ်တဂၤန့ၣ်ဒီးနီၤ တၢ်ဒုးတအိၣ်လၢၤဘၣ်နီၤ အပၢ်တအိၣ်လၢၤဘၣ်ဖဲန့ၣ်န့ၣ် ဆၢကတီၢ်န့ၣ်ဒုး ဝဲအိၣ်တ့ၢ်က့ၤဒၣ်လၢဘၣ်ဃးလၢအမိၢ်န့ၣ်နီၤ. ဝဲအိၣ်တ့ၢ်က့ၤဒၣ်ဘၣ်ဃးလၢအမိၢ်ဒီးအဖံန့ၣ်ဒီး ဝဲအိၣ်ဒီးဝဲဒၣ်ဖဲန့ၣ်န့ၣ်ဒုး ကန့ၢ်ညီလၢနတဲနီၤ ဝဲကအိၣ်ညီလၢတနံၣ်တနံၣ်ဘျဲၣ်ဘျဲၣ်ယဲနီၤ. ကအိၣ်ဝဲဒၣ်လၢတနံၣ်ဘျဲၣ်ဘျဲၣ်ဖဲန့ၣ်ဒုး မၤဒီးလၢအမိၢ်တဂၤဒီးနီၤ. မၤဒီးလၢအမိၢ်တဂၤန့ၣ် ဒီးဖဲန့ၣ်န့ၣ် မ့ၢ်ဘၣ်ယဲမတၤဒုး တၢ်ဆူးတၢ်ဆါလၢဒုးတကျၢၤဘၣ်နၤနီၤ. အိၣ်လၢကစၢၢ်ခံလၢကလိကျါယဲန့ၣ်နီၤ ဘၣ်ဃးလၢဒ်သိးလၢနီၤ ကသံၣ်ကသီဒုးတအိၣ်ဘၣ် အိၣ်ဒၣ်လၢပှၤအီလၢသ့ဂ့ၤဝါစဲးနီၤ မ့ၢ်ဘျါဒုးဘျါလီၤနီၤ မ့ၢ်တဘျါဝဲဒုးသံလီၤနီၤ ဝဲန့ၣ်ဒုး အမိၢ်တဂၤဒီးနီၤ ပှၤဖဲန့ၣ်န့ၣ်ဒုးတယံာ်တမီၢ်ဘၣ်န့ၣ် ဒီးအမိၢ်ဒုးသံနၤနီၤ. တုၤလၢအမိၢ်သံတထံၣ်ညါန့ၣ်နီၤ အဖံတဂၤဒုးမၤတၢ်သ့မၤတၢ်ဘၣ်နီတမံၤလၢၤဝဲလဲၣ်နၤနီၤ. ပှၤအံၤ တၢ်မၤတခိၣ်ဒုးကမၣ်လံဧါဒီးနီၤ တၢ်လံၤဖိကၠီကပီၤဧၢ တဲဝဲနီၤ. နမိၢ်ဒီးတအိၣ်လၢၤဘၣ် နပၢ်ဒီးတအိၣ်လၢၤဘၣ် ဒီးဖံဒီးဖံသူၣ်က့ဖံသးပှၢ်လံ ဖံဖံးတၢ်ဖံမၤတၢ်ဒီးတကဲဒိၣ်ဒိၣ်လၢၤယဲၢ်ဘၣ်နီၤ. ဒီးနဲဒၣ်တၢ်ဒုးနကမၤဒ်လဲၣ်နီၤ. ပှၤတဘျီညါန့ၣ် မ့မ့ၢ်လၢအဖံသးပှၢ်တဂၤန့ၣ် ဒီးကွၢ်လီၤဝဲဒၣ်ဒီး အလံၤဖိဃဲကၠီကပီၤနၤန့ၣ် တၢ်ဒုးမၤတဘၣ်ဘၣ် ကမ့ၢ်ဒၣ်လၢယတၢ်ဟဲဝံၤ ကမ့ၢ်ဒၣ်လၢနီၤ ယတၢ်ဟဲကၠီဒုးကၢအံၤလီၤဒီးနၤနီၤ. တထံၣ်ညါန့ၣ်ဒုး ဒ်သိးလၢနတဲနီၤ ဖိဃဲဖံကၠီကပီၤန့ၣ်နီၤ ဖိဃဲဖံန့ၣ် ဒီးကွၢ်ဝဲဒၣ်လၢအလံၤကၠီကပီၤန့ၣ်နီၤ ကွၢ်ဝဲဒၣ်ဖဲန့ၣ်န့ၣ်ဒုး တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ကၠီကပီၤန့ၣ်နီၤ ဖဲန့ၣ်န့ၣ်ဒုး အသးနံၣ်ဒုး ကအိၣ်ညီလၢနတဲနၤအနံၣ် 10 လံယဲၢ် ကအိၣ်ညီလၢအနံၣ် 10 ဖဲန့ၣ်န့ၣ်ဒုးနီၤ ပှၤနီၤ ဒ်သိးလၢဘၣ်တနံၤနီၤ ဝဲတဲဒၣ်ဖံန့ၣ် ဖံဝဲတဲဝဲ ခီမ့ၢ်လၢနီၤ ယအိၣ်ဒီးနၤဒုးနံၣ်ပှဲၤလါပှဲၤဒုးနီၤ ယကဟးလိာ်ကွဲလၢနီၤ ယတမူကျါတကိးကျါဒီး ဟးလိာ်ကွဲဃုာ်ဝဲဒီးတမူတကိးနီတဖျၢၣ်ပူၤယဲနၤ. အဖံတဲအီၤနီၤ တၢ်လံၤဧၢ, နကဲထီၣ်လၢဖိဃဲတဝဲ, နမိၢ်တအိၣ်ဘၣ် ဒီးနပၢ်တအိၣ်ဘၣ် ဟးမၤဒီးတမူတကိးအါရ့ၣ်, တၢ်လၢဒူပူၤသဝီပူၤန့ၣ် ပှၤအိၣ်ဒီးပှၤမိၢ်ဒီးပှၤပၢ်တဝဲ, ပှၤအိၣ်ဒီးပှၤပုၢ်ဒီးပှၤဝဲၢ် နဲဒၣ်တၢ်ဒုး တဲဝဲဒၣ်ဒီး ပှၤနအိၣ်တဂၤလီၤတဲဝဲနီၤ, ဆီဖါတဘ့ၣ်ပှ့ၤတဘိလီၤ. အခိၣ်ဃိန့ၣ်ဒုး ဟးမၤဒီးတမူတကိးအါရ့ၣ်, တမူတကိးန့ၣ် အိၣ်ဒီးအဂ့ၤအိၣ် အိၣ်ဒီးအအၢအိၣ်နီၤ, ခဲကီးန့ၣ် ဒီးကမၤဒၢဘၣ်ဖုးနၤ ဒီးကမၤအၢမၤသီဘၣ်ဖုးနၤ. ဒီးဖံတဲဝဲဒီး ပလဲၤလိာ်ကွဲဒီး ပလဲၤလိာ်ကွဲလၢအဂ့ၤလၢအဝါဒီးတဲဝဲ, ဒီးတမ့ၢ်လီၤနီၤ ပလဲၤမၤဆူးမၤဆါနီတမံၤဒီး, တၢ်သ့ၣ်တဖၣ်ဒုးသးသ့ၣ်ညါတဲဝဲ ဒီးခါကဲန့ၣ်နီၤ တဘၣ်လိၣ်လိၣ်နီၤ, နမၤဃုာ်တမူတကိးဘၣ် နအိၣ်ဒီးဖံဖဲတဲဝဲနီၤ, ဟးလိာ်ကွဲဖဲ ဒီးခီၣ်ထံးဖဲဒုးကဲလီၤနီၤ, တဘၣ်လိၣ်လဲၤလီၤလၢဒူပူၤသဝီပူၤဘၣ်နီၤ. ဒ်သိးလၢဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်ဒီး အဖံတဲအီၤဒ်န့ၣ် ဒီးအဝဲကနၣ်ဖံကလုၢ်ယဲၢ် ဒီးဖံတဲဝဲ နမ့ၢ်တအဲၣ်သးလဲၤဘၣ်န့ၣ် ဒီးသးတလဲၤဘၣ်နီၤ. ဖိၣ်ဃဲကၠီကပီၤန့ၣ်နီၤ ပှၤနီၤ ဝဲအိၣ်ဒၣ်ဒီးဖံဖဲန့ၣ်, ဝဲအိၣ်ဝဲဒၣ်ယံာ်ထီၣ်ယံာ်ထီၣ်ဒုးနီၤ, ကန့ၢ်ညီလၢနတဲနၤ 15 နံၣ်ယဲၢ်, ကန့ၢ်ညီလၢ 15 နံၣ်ဖဲန့ၣ်န့ၣ်တဘျီညါန့ၣ် ဒီးဖံကွၢ်ဒၣ်အၢနီၤ, သးအိၣ်ဖဲဒူပူၤသဝီပူၤနီၤ ပှၢ်နၤ, သးအိၣ်ဒုးဘၣ်မုာ်လဲၣ် ခဲကီးဒုးနီၤ ပှၤဒူဖိပှၤသဝီဖိသ့ၣ်တဖၣ်အံၤနီၤ, ကဟဲတဲဆူး ကဟဲတဲဆါသး ဒီးကဟဲဒုၣ်ဒွဲၣ်စံးအၢသးနီၤ, တၢ်ဒုးနီၤ ယကဘၣ်ဟးအိၣ်ဂုာ်ယလံၤခွါတၢ်နီၤ လၢဘၣ်ဃးဒီးနီၤ ထံနၢ်ထံခံနီၤ လၢပှၤလဲၤတတုၤပှၤက့ၤတတုၤဘၣ်ဒုးနီၤ. ပှၤဘၣ်တနံၤနၤဒ်သိးလၢဖိၣ်ဃဲအဖံန့ၣ်ဒီး, ဖိၣ်ဃဲအဖံန့ၣ် ဒီးအဝဲတဲဒၣ်လံၤကၠီကပီၤန့ၣ် တဲဒၣ်လံၤဖိၣ်ဃဲကၠီကပီၤန့ၣ်, ကဲ အဒုးတၢ်လံၤဧၢ တမ့ၢ်ဘၣ်နီၤ ခါက့ၤန့ၣ်ဒုးဖံဒုးကတဲနၤတၢ်တမံၤ, ဒီးနကတဲဒီးယၤမတၤဒုးလဲၣ်နၤဖံတဲဝဲ, ပှၤတဲဝဲတၢ်ပိၢ်တၢ်တဲဒုးအိၣ်နၤတဲဝဲ, ပှၤတမ့ၢ်ဘၣ် အဒုးတၢ်လံၤဧၢ, မ့ၢ်ဘၣ်ဃးလၢနီၤ နၤဒီးယၤခံဂၤန့ၣ် ဘၣ်ဒီးဒုးနီၤ, ပအိၣ်ဖဲဒူပူၤသဝီပူၤဒီးနီၤ ပှၤတၢ်အိၣ်သးဒုးတဂ့ၤဒိၣ်ဒိၣ်ဘၣ်နီၤ, ခဲကီးန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ ကဟဲစံးအၢစံးသီပှၤ ဒီးကဟဲဒုၣ်ဒွဲၣ်ပှၤတဲဝဲ, ခဲကီးန့ၣ် ကတဲဆူးတဲဆါဘၣ်ဖုးပှၤ ဒီးပမ့ၢ်ဟးထီၣ်ကွံာ်လၢနီၤ ဘၣ်ဃးလၢနီၤ သဝီဖိတဖျၢၣ်အပူၤဒုးဂ့ၤဒၣ်ဃီတဲဝဲ, ပမ့ၢ်ဟးအိၣ်ဒ်သိးလၢဘၣ်ဃးလၢနီၤ လၢပှၢ်မုၢ်သီထိပူၤနီၤ လၢပှၤလဲၤတတုၤပှၤက့ၤတတုၤဘၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်မးတဲဝဲ. တထံၣ်ညါန့ၣ်ဒုး ပှၤနၤ ဒ်သိးလၢဘၣ်ဃးလၢနီၤ ဖိၣ်ဃဲကၠီကပီၤန့ၣ် ဖိၣ်ဃဲကၠီကပီၤန့ၣ်နီၤ ဝဲတယာ်ဒၣ်ဖဲန့ၣ်န့ၣ် ယၢ်ခီ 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 ပှၤနၤ, ဝဲကွၢ်ဃီၤဒၣ်ဖံမဲာ်န့ၣ်ဒီး, ဝဲကွၢ်ဃီၤဒၣ်ဖံမဲာ်န့ၣ် ဒီးသ့ၣ်ညါဖံတဲဝဲ, မ့ၢ်လဲၤတလဲၤယၤနီၤ ပှၤယဒၣ်သ့ၣ်ဒုး တဲဝဲယကွၢ်လၢနၤလီၤ, နမ့ၢ်လဲၤအိၣ်ယၤလၢတၢ်လီၢ်တတီၤဂ့ၤတတီၤဂ့ၤန့ၣ်နီၤ သးမ့ၢ်ဘၣ်ပျၢ်နခံဒုးနီၤ သးကပျၢ်လီၤတဲဝဲနီၤ. တဘျီညါန့ၣ် ဒီးဝဲတဲလိာ်သးဒီဖံလံၤခံဂၤန့ၣ်ဒုးဝံၤလံနၤ, ဝဲတဲလိာ်သးဒီဖံလံၤခံဂၤန့ၣ်ဝံၤတထံၣ်ညါန့ၣ်ကဲ ဒီးတမံၤဂ့ၤတမံၤနီၤ ပကဘၣ်ကတဲာ်ကတီၤက့ၤလၢ ဘၣ်ဃးလၢနီၤ ပတၢ်ဘူၣ်ပတၢ်စၢၤနီၤ ပကပနီၣ်ဒိသ့ၣ်တဖၣ်အံၤတဲဝဲ, ဒီးတမံၤဂ့ၤတမံၤ တမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ် ဒီးပအီၣ်မ့ၤပအီထံမ့ၢ်ဝံၤန့ၣ်တဲဝဲနီၤ, ပကဟးထီၣ်ကွံာ်လၢဘၣ်ဃးလၢသဝီတဖျၢၣ်ပူၤလီၤ. ဒီးမ့မ့ၢ်ကန့ၣ်ကန့ၣ်ယါနီၤ တထံၣ်ညါန့ၣ်နီၤ, ဒီဖံလံၤခံဂၤန့ၣ် ဒီးဝဲကတဲာ်ကတီၤက့ၤလၢ ဘၣ်ဃးလၢအတၢ်ဖိတၢ်လံၤနီၤ ဖဲန့ၣ်န့ၣ်နီၤ တစဲးဖိတမှဲးဖိနၤနီၤ, ကတဲာ်ကတီၤထီၣ်ပာ်ဒၣ်ဝံၤတထံၣ်ညါနၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ပှၤနၤ, ဝဲဂဲၤဆၢထၢၣ်ဖီအီၣ်မ့ၤဖီအီထံန့ၣ် အဖံန့ၣ်, ဂဲၤဆၢထၢၣ်ဖီအီၣ်မ့ၤဖီအီထံဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဝဲတ့အီၣ်တ့အီလၢဘၣ်ဃးလၢတၢ်အီၣ်တၢ်အီန့ၣ်ဒီး, ဝဲတ့အီၣ်တ့အီဝဲဒၣ်ဖဲန့ၣ်န့ၣ်ဝံၤတထံၣ်ညါဒုးနၤ, ဝဲကိးလၢဘၣ်ဃးလၢနီၤ အလံၤကၠီကပီၤန့ၣ်, ဝဲကိးဒၣ်လံၤကၠီကပီၤန့ၣ် ကဲတၢ်လံၤကၠီကပီၤ, တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးအီၣ်မ့ၤအီထံတကိးနီၤ. တဘျီညါန့ၣ်ဒီး ဖိၣ်ဃဲကၠီကပီၤန့ၣ် ဒီးဝဲဂဲၤဆၢထၢၣ်ဒီးအီၣ်မ့ၤအီထံဒီးဖံဖဲန့ၣ်န့ၣ်, အီၣ်မ့ၤအီထံဝဲဒၣ်ဖဲန့ၣ်န့ၣ် အကိးညီလၢနတဲတဖျါဖိယဲနၤ, အိၣ်ဝဲဒၣ်လၢတဖျါဖိန့ၣ်ဝဲန့ၣ် ဒီးဝဲအီၣ်မ့ၤဝဲအီထံဒုးဝံၤလံနၤနီၤ. တုၤလၢဝဲအီၣ်မ့ၤအီထံဝံၤတဘျီညါန့ၣ် ဒီးဝဲတဲလၢဘၣ်ဃးလၢနီၤအလံၤခွါန့ၣ်, အလံၤခွါဖိၣ်ဃဲကၠီကပီၤန့ၣ် ကဲ အဒုးတၢ်လံၤခွါဖိၣ်ဃဲဧၢ, တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးပကဘၣ်စံၣ်လီၤဒီးပကဘၣ်ဟးလီၤတဲဝဲ, ဒီးမ့ၢ်ဘၣ်ဟးတဟးယၤနီၤ. ကၠီကပီၤန့ၣ်ဒီးဝံထီၣ်ဝဲဒၣ်ဒီးတၢ်ဘူၣ်ဒီးတၢ်စၢၤဒီး မ့မ့ၢ်လၢအဖံဒီးန့ၣ်ဒီးဘီဘိတဘိတီၤကျဲတီၤကျဲ, ဒီးဖဲလဲၣ်နၤဖံ, နတၢ်ဒုးနကမၤလိယၤဒုးဖဲလဲၣ်တကပၤလဲၣ်, သ့ၣ်ညါဘၣ်ကွၢ်လၢအကလိၤတပၤလီၤနီၤ. တဘျီညါန့ၣ်ဒုးဒီးဖံလံၤခံဂၤဒုးဝဲထွဲ ဝဲထွဲထွဲထွဲန့ၣ်ဒီး အဝဲထွဲတုၤလၢနီၤ ဘၣ်ဃးလၢနီၤလၢပှၢ်ပူၤလံ, ဝဲလဲၤတုၤလၢပှၢ်ပူၤတဘျီညါဒုး ဝဲလဲၤဒၣ်န့ၣ်, အဝဲလဲၤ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 န့ၣ် ပှၢ်နီၤ ဝဲလဲၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤကညီအိၣ်ဖဲဒူပူၤသဝီပူၤဒုး ပှၤလဲၤတတုၤပှၤက့ၤတတုၤဘၣ် ဒီးတဘိဒီးနတဲနီၤ, ဒီးပှၤဒူဒီးပှၤသဝီတဘိဒီးပှၤဟံၣ်ဒီးပှၤဃီဘၣ်နီၤ ဝဲထွဲ, အဝဲထွဲထွဲထွဲဒီးကနၣ်ဒၣ်လၢ နတဲနီၤ မုၢ်ဘၣ်လီၤလံ. မုၢ်ဘၣ်လီၤဒုဒီး ဟဲဒၣ် ဟဲဒ်သိးလၢတၢ်လီၢ်တၢ်ကျဲသ့ၣ်တဖၣ်ဒုးန့ၢ်ဖးယံာ်လံနၤနီၤ. ကနၣ်ဒၣ်လၢ တၢ်တဘျီညါဒုးနီၤ ဘၣ်ဃးလၢတၢ်လီၢ်တၢ်ကျဲဖဲအံၤသ့ၣ်တဖၣ်ဒုးနီၤ သ့ၣ်ညါဝဲဒၣ်လံ ပှၤဟဲတတုၤပှၤလဲၤတတုၤလၢၤဘၣ်နၤနီၤ. ပှၤဟဲတတုၤပှၤလဲၤတတုၤလၢၤဘၣ်ဖဲန့ၣ်န့ၣ်တဘျီညါန့ၣ်နၤ ဝဲတဲလၢဘၣ်ဃးလၢနီၤ အလံၤဖိၣ်ဃဲကၠီကပီၤန့ၣ် ဝဲတဲလၢအလံၤဖိၣ်ဃဲကၠီကပီၤန့ၣ်နီၤ ပှၤကဲအဒုးတၢ်လံၤဖိ တမံၤဂ့ၤတမံၤဂ့ၤ ဒီးပကဘၣ်ဆီလီၤလၢနီၤ ဘၣ်ဃးလၢနီၤ ပတၢ်လီၢ်ပတၢ်ကျဲဒုးဖဲအံၤလီၤတဲဝဲနီၤ. ပကစဲးလဲၤအိၣ်လၢညါဒုးနီၤ ဘၣ်ဒီးဒုးပလဲၤတတုၤလၢၤဘၣ် ဒီးမုၢ်ဘၣ်လါဘၣ်လံတဲဝဲနီၤ. တၢ်လီၢ်တၢ်ကျဲတလိၣ်ဒုးပိၢ်ဘၣ်ယမၢတဲဝဲနီၤ အိၣ်ဘူးဒီးထံကျိဒီးထံကွၢ်နီၤ ပှၤ မ့ၢ်တ့ထီၣ်ဒဲဖဲထံကျိနၢ်ပၤထံးဒီးနီၤ ဒ့ၣ်အီၣ်ဘၣ်ထံဒ့ၣ်အီၣ်ဘၣ်နိဒုးဘူးလီၤမၢတဲဝဲ. အဒုးဖံကွၢ်လၢနၤလီၤတဲဝဲ တၢ်သ့ၣ်တဖၣ်န့ၣ်ဒုး တၢ်ထံၣ်ညါန့ၣ် ဒ်သိးလၢနတဲနီၤ ဖိၣ်ဃဲကၠီကပီၤဒီးအဖံန့ၣ်ဒီး ဖိၣ်ဃဲကၠီကပီၤဒီးအဖံန့ၣ် ဒီးဝဲဆီလီၤဒ်သိးလၢနီၤ တၢ်လီၢ်တၢ်ကျဲဒုးဖဲန့ၣ် ဝဲဆီလီၤဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်ဝံၤတဘျီညါန့ၣ်နီၤ ဒီးဖံလံၤယဲန့ၣ် ဝဲဖီအီၣ်တ့ၤအီၣ်နီၤ ပှၤတစ့ၢ်ဝဲန့ၣ်ဒီးနီၤ ဝဲအီၣ်လၢဘၣ်ဃးလၢတနၤလၢမ့ၤဖိလၢထံဖိန့ၣ် အီၣ်ဒၣ်လၢဘၣ်ဃးလၢမ့ၤဖိထံဖိဝံၤဖဲန့ၣ်န့ၣ် တဘျီညါန့ၣ်ဝဲန့ၣ်နီၤ ပှၤဒီးဖံလံၤခံဂၤန့ၣ်နီၤ တဲတကံၢ်တဲတကိးတၢ်ဒီးဝဲမံနၤနီၤ ဝဲမံမံဒီးလၢ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဆီမံၤဒုးအိၣ်အိၣ်ထီၣ်လံနၤ. ကနၣ်ဝဲဒၣ်လၢဆီမံၤဒုးအိၣ်အိၣ်ထီၣ်ဖဲန့ၣ်န့ၣ်တဘျီညါန့ၣ်ဒုးဒီးမုၢ်ဝါလံ. မုၢ်ဝါဖဲန့ၣ်န့ၣ်တထံၣ်ညါန့ၣ်နီၤ ပှၤမ့မ့ၢ်လၢနတဲနၤ ဖိၣ်ဃဲကၠီကပီၤန့ၣ် ဝဲတဲဒၣ်ဖံန့ၣ် ဖံဧၢ ဒီးဖီပာ်လၢမ့ၤဖိလၢထံဖိ ဒီးသးကလဲၤကျီန့ၢ်ဒီးဝၣ်ဖိတဘိခံဘိ ဒီးသ့ၣ်ဖိတဘိခံဘိနီၤ သးကဟးက့ၤတ့ထီၣ်လၢဘၣ်ဃးလၢနီၤ ဒဲဖိနီတဖျၢၣ် ပှၢ်မံလီၤဟီၣ်ခိၣ်လိၤယါဒုး တဲဝဲစ့တပံၤဒိၣ်ဒိၣ်ဘၣ်. နမ့ၢ်လဲၤကျီဒီးလဲၤကျီယါနီၤ. တဘျီညါန့ၣ်ဒီးဖိၣ်ဃဲကၠီကပီၤန့ၣ် ဒီးဝဲထီၣ်လၢဘၣ်ဃးလၢနီၤလၢပှၢ်ပူၤန့ၣ် ဝဲထီၣ်လၢပှၢ်ပူၤန့ၣ် ဝဲကျီန့ၢ်လၢသ့ၣ်ဖိလၢဝၣ်ဖိနီၤ ဖဲန့ၣ်န့ၣ်ဒီးပှၢ်နီၤ ကျီန့ၢ်ဝဲဒၣ်ဒီးကူလၢလံ. တုၤလၢကျီန့ၢ်ဝဲဒၣ်ကူလၢဖဲန့ၣ်န့ၣ်တဘျီညါနီၤ ပှၤဒ်သိးလၢနတဲနီၤ ဖိၣ်ဃဲကၠီကပီၤန့ၣ်နီၤ ဝဲတ့ထီၣ်လၢဘၣ်ဃးလၢဒဲဖိတဖျၢၣ်နီၤ မ့မ့ၢ်လၢအခိၣ်န့ၣ်ဒုးဟးမၤန့ၢ်ဝဲဒၣ်လၢလိၣ်လၢ်လၢကဟံးလၢ်ဒါထီၣ်ဝဲဒၣ်ယါန့ၣ်နီၤနီၤ. တ့ထီၣ်ဒဲဖိတဖျၢၣ်တကံဒံဖိန့ၣ်နီၤ ပှၤဘၣ်ဖဲဒီဖံလံၤခံဂၤဒီးအိၣ်သ့နီၤ အိၣ်သ့ဖီအီၣ်တ့ၤအီၣ်လၢအပူၤဒုးသ့နီၤ. တုၤလၢဝဲတ့ဒဲဝံၤတဘျီညါန့ၣ်နီၤ ပှၤဖိၣ်ဃဲကၠီကပီၤန့ၣ်ဒုး ဝဲအိၣ်ဝဲဒၣ်ဒီးဖံဖဲန့ၣ် ဝဲအိၣ်ဝဲဒၣ်ဒီးဖံဖဲန့ၣ်ဒီး တနံၤဘၣ်တနံၤနီၤ တသီဘၣ်တသီနီၤ ပှၤ ဝဲတဲဒၣ်ဖံန့ၣ် ဖံဧၢ တဲဝဲနီၤ ပဟဲအိၣ်ဖဲတၢ်လီၢ်တၢ်ကျဲ ဒ်သိးလၢနီၤ တၢ်လီၢ်သ့ၣ်တဖၣ်ဒီးနီၤ ပမ့ၢ်မၤအီၣ်ခုး ပမ့ၢ်မၤအီၣ်သံၣ်ဒုးတဂ့ၤယၤတဲဝဲ. ဒီးဖံတဲဘၣ်လဲၣ်နၤတဂ့ၤတၢ်လံ ဒီးနမၤအီၣ်ခုးနမၤအီၣ်သံၣ်ဒုးဂ့ၤဝဲဒုးနီၤ တၢ်လီၢ်တၢ်ကျဲသ့ၣ်တဖၣ်ဒုးတမ့ၢ်လၢပှၤဟဲဖဲးနီတဘျီတဲဝဲ. တဲဒၣ်မ့မ့ၢ်ကန့ၣ်ဒုးဘၣ်မၤအီၣ်လၢ ဒ်သိးလၢနီၤ လၢခုးဖိလၢသံၣ်ဖိနီတက့ၢ်ဖိဧါဒီး ဒီးသ့ၣ်ညါအိၣ်နၤတၢ်လံ နမၤအီၣ်မ့ၢ်မုာ်ဒီးနမၤယၤဖံတဲ. ပှၤတဲဝဲသးမၤဒုးမုာ်ဝဲဒုးနီၤ. တဘျီညါနီၤ ပှၤဝဲတဲဒၣ်ဖံန့ၣ် ကဲ တမံၤဂ့ၤတမံၤဂ့ၤနီၤ လၢခဲမုၢ်ဆ့ၣ်မးနီၤ သးကလဲၤစၢ်ကွၢ်လၢဘၣ်ဃးလၢတၢ်လီၢ်တၢ်ကျဲနီတက့ၢ်ဖိတဲဝဲ. သးကလဲၤစၢ်ကွၢ်လၢတၢ်လီၢ်တၢ်ကျဲနီတက့ၢ်ဖိ ဒီးမ့ၢ်ဝံၤန့ၣ်ဒီးနီၤ သးက သးကွၢ်လီၢ်အပိၢ်မ့ၢ်ဘၣ်န့ၣ် ဒီးသးကမၤအီၣ်ယၤလၢနီၤ ဘၣ်ဃးလၢနီၤ လၢခုးဖိလၢသံၣ်ဖိနီတက့ၢ်တဲဝဲ. ဒီးမ့ၢ်မၤတမၤယၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးမ့မ့ၢ်လၢဖိၣ်ဃဲကၠီကပီၤန့ၣ်ဒုးနီၤ ဖိၣ်ဃဲကၠီကပီၤန့ၣ်နီၤ ပှၤတထံၣ်ညါန့ၣ်ဒုး ဝဲအီၣ်မ့ၤဝဲအီထံဒုးဝံၤလံနီၤနီၤ. ဝဲအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒုး ဝဲတဲဒၣ်ဖံန့ၣ် ဝဲတဲဒၣ်ဖံန့ၣ် ဖံဧၢ ဒီးတမံၤဂ့ၤတမံၤဂ့ၤ ဒီးခါကန့ၣ်ဒုးနီၤ သးကလဲၤလီၤ. ဒီးဖံတဲအီၤဒီး နမ့ၢ်လဲၤတလဲၤယၤနီၤတၢ်လံ. တထံၣ်ညါန့ၣ်ဒုးနီၤ ဖိၣ်ဃဲကၠီကပီၤန့ၣ်နီၤ ပှၤဝဲလဲၤနီၤ ဝဲလဲၤလဲၤဒုးတမ့ၢ်လၢယံာ်ဒံးဒဲးယဲဘၣ်နီၤ တၢ်လီၢ်တၢ်ကျဲဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အတက့ၢ်လၢနီၤ တၢ်လီၢ်တၢ်ကျဲဒုးဂ့ၤလီၤဒုးနီၤ. တဘျီညါန့ၣ်ဒီး ဖိၣ်ဃဲကၠီကပီၤဒုး လဲၤထီၣ်ဖဲဒဲဆၢခိၣ်တၢ်တခွ့ၣ်တၢ်တခွီၣ်န့ၣ်ဒုးနီၤ လဲၤထီၣ်ဒၣ်ဖဲဒဲဆၢခိၣ်တၢ်တခွ့ၣ်တၢ်တခွီၣ်န့ၣ်ဒီး ဝဲဟးစၢ်ကွၢ်တၢ်ဖဲန့ၣ်ဒုးနီၤ ပှၤနီၤ ယၢ်ခီယၢ်ခီနၤ ကွၢ်လၢအံၤတပၤဒီးတၢ်လီၢ်ဂ့ၤ ကွၢ်လၢန့ၣ်တပၤဒီးတၢ်လီၢ်ဂ့ၤ အ့ဟ့ၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်ဒုး အတက့ၢ်မ့ၢ်လၢအဂ့ၤလီၤမ့ၢ်တၢ်ဒုးနီၤ ပှၤ ဝဲဟးစၢ်ကွၢ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ ကွၢ်နီၣ်ကွၢ်ဃာ်ဝဲဒၣ်ဒုးဝံၤလံနီၤ. တုၤလၢကွၢ်နီၣ်ကွၢ်ဃာ်ဝဲဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ် ဒီးဝဲဟးက့ၤလီၤလံ. ဝဲဟးက့ၤဝဲဒၣ်ဖဲန့ၣ်န့ၣ် တဖျဲးဘၣ်နီၤ ဝဲဟးက့ၤတုၤလၢအဖံအိၣ်နီၤ. ဝဲဟးက့ၤတုၤလၢအဖံအိၣ်န့ၣ် ဒီးအဖံကးဒီးဖဲလဲၣ်နၤတၢ်လံ နလဲၤစၢ်ကွၢ်လၢတၢ်လီၢ်တၢ်ကျဲဒုးမၤသးယါလီၤတဲဝဲ. ဒီးတၢ်လီၢ်တၢ်ကျဲဒုးပှၤတဲဝဲဒၣ်ပိၢ်ဘၣ်လီၤမ့ၢ်ဖံဧၢ ဒီးတၢ်လီၢ်ဒုးအိၣ်ထဲဂ့ၤလဲၣ်လဲၣ်န့ၣ်နီၤ လၢမၤက့ၤတလၢၤမၤက့ၤတကၠီဘၣ်ဟီအံၤ. အဖံတဲကွၢ်လၢနမၤန့ၢ်မၤန့ၢ်နတၢ်လံ တလိၣ်လၢနမၤလဲၢ်မၤထီဘၣ် မၤဖဲနီၤ နဖီၣ်ဂၤနဖီၣ်ဂၤန့ၣ်ကဲလံနီၤ. ဒီးဖံတဲဒၣ်မ့မ့ၢ်ကန့ၣ် သးကမၤဖဲတနၤဖိခံနၤဖိဒုးကဲလၢဒုးနီၤ. အလၤတၢ်လံၤကဲအိၣ်ဂီၤလံတဲဝဲနီၤ, တလိၣ်လၢပမၤလဲၤလဲၤထီထီဘၣ်နီၤ. အဒိတဲဒၣ်ဖံ တမံၤဂ့ၤတမံၤဂ့ၤ ဒီးခဲမုၢ်ဆ့ၣ်န့ၣ်ဒီး သးကလဲၤဖဲးညီလၢဘၣ်ဃးလၢတၢ်လီၢ်တက့ၢ်ဖိန့ၣ်နီၤ. ဒီးဖံတဲအီၤဒီး နမ့ၢ်လဲၤတလဲၤယၤ ဒီးတမ့ၢ်လၢအယံၤတဒဲယဲၢ်ဘၣ်ဖံတဲဝဲ, အိၣ်ဖဲဒဲဆၢခိၣ်တစဲးဖိတမှဲးဖိလဲၣ်တဲဝဲ. သးသ့ၣ်ညါလံတဲဝဲ ဖံအိၣ်လၢ ဒ်သိးလၢဒဲနီၤ ဖံဒုးကဖီနၤလၢ ဘၣ်ဃးလၢမ့ၤဖိလၢထံဖိတဲဝဲနီၤ. တလိၣ်ဘၣ်ဖံနီၤ, တထံၣ်ညါန့ၣ်ဒုး လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဒ်သိးလၢဖိၣ်ဃဲကၠီကပီၤန့ၣ်ဒီးနီၤ, ဖိၣ်ဃဲကၠီကပီၤန့ၣ် ဒီးဝဲအီၣ်မ့ၤအီထံဝံၤတဘျီညါန့ၣ်ဒီး ဝဲလဲၤထီၣ်လၢနီၤ ဘၣ်ဃးလၢနီၤ ဝဲကမၤအီၣ်ခုးတၢ်လီၢ်တၢ်ကျဲတဘ့ၣ်န့ၣ်, ဝဲကလဲၤထီၣ်လၢနီၤ ဝဲမၤအီၣ်ခုးတၢ်လီၢ်တၢ်ကျဲဖဲန့ၣ်န့ၣ်တဘ့ၣ်ဒုးပှၤနီၤ, ဝဲလဲၤတုၤတဘျီညါန့ၣ် ဒီးဝဲစးထီၣ်ဖဲးလံ. ဝဲဖဲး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 နီၤ ပှၤနီၤ ကနၣ်ဒၣ်လၢနီၤ မုၢ်ထူၣ်ဒီးန့ၣ်နီၤ, ဖိၣ်ဃဲကၠီကပီၤန့ၣ်ဒီး မၤလၢတနီၤထံကျိနံၤန့ၣ်ဒီး ခုကဝီၤနီၤ, အီၣ်မ့ၤအီထံဖီဒီးညၣ်လံၣ်ညၣ်ဖျိကၢ်ဃံးအီၣ်ဝဲဒၣ်ဃဲနီၤ, အိၣ်ဘှံးအိၣ်သါဒၣ်ဖဲန့ၣ်န့ၣ်တဖျါဘၣ်န့ၣ်ဒီး ဝဲစးထီၣ်ဖဲးအီၤလံ. ဝဲမၤဒၣ်ကန့ၣ်န့ၣ်ဒုးကိးမုၢ်နံၤနီၤ, မၤဒၣ်ကန့ၣ်န့ၣ် ကိးမုၢ်နံၤနီၤ, ကိးမုၢ်နံၤတၢ်တ့တၢ်ဒုးဒီး ကအိၣ်ဖဲအနွံလဲၣ်နီၤ. ကအိၣ်ဖဲအနွံဖဲန့ၣ်န့ၣ်တဘျီညါန့ၣ် ဒ်သိးလၢနတဲနီၤ ဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ် ဒီးဝဲဖဲးခုဖဲးသံၣ်ဒုးဝံၤလံ. တုၤလၢဝဲဖဲးခုဖဲးသံၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ ဝဲကးဒၣ်ဖံန့ၣ်, ဖံဧၢ ဒီးတၢ်ဒုးလၢနအိၣ်လၢဒူပူၤတဝီပူၤနဟဲန့ၣ်ဒီး နဟဲဝံၤဘၣ်ဒီးဘုချံယၤတဲဝဲ, ဒီးဟဲဝံၤဘၣ်မး တၢ်မ့ၢ်ဒၣ်ဖံဒုးဝံၤဒီးအါဘၣ်ဝံၤဖဲတနၤဖိခံနၤဖိ အလၤဘၣ်ပိာ်လီၤဒီး သးဖဲးခု သးဖဲးသံၣ်တဘ့ၣ်ဒုးတမ့ၢ်လၢလဲၤယဲဘၣ် ကလီၤလီၤဖဲနတဲခံနၤဖိယဲလီၤတဲဝဲ. မ့မ့ၢ်ခံနၤဖိဒုးတၢ်ကီတၢ်ခဲဒုးတအိၣ်ဘၣ်နၤနီၤ. တဘျီညါန့ၣ်နီၤ ပှၤဖိၣ်ဃဲကၠီကပီၤန့ၣ် ဒီးဝဲအိၣ်အိၣ်ဒီးတုၤလၢနီၤ ပှၤဒွဲၣ်ခုဒွဲၣ်သံၣ်အီၤဒုးဝဲဒွဲၣ်နၤနီၤ, ဝဲဒွဲၣ်ဝံၤဒၣ်ဖဲန့ၣ်န့ၣ် တယံာ်တမီၢ်နီၤ ပှၤနီၤ ဘၣ်လၢတၢ်စူၤလီၤသီလံ. တၢ်စူၤလီၤသီဖဲန့ၣ်န့ၣ်ဒုးနီၤ ဝဲတဲလိာ်သးဒၣ်ဖံန့ၣ် ဖံဧၢ ခးက့ၤန့ၣ်ဒုးတၢ်စူၤလီၤလံနၤ ဝဲဒုး အိၣ်က့ၤလၢနီၤ ပကဘၣ်ထိၣ်လီၤဘုထိၣ်လီၤဟုလီၤ. ဒီးဖံဧၢ ဒီးယမ့ၢ်လဲၤထိၣ်လီၤဘုထိၣ်လီၤဟုဒုးနၤဒုး နကဘၣ်လဲၤထိၣ်ကၠီၤယၤယၤဒီး ဒီးလိၣ်ဝဲလဲၣ်နၤ တသ့ဖဲသ့ဒီးဖံမၤမ့ၢ်ကဲဒုးဖံကမၤစၢၤနၤဒၣ်ဝဲတၢ်လံၤနီၤ, တဘၣ်လိၣ်လၢနီၤ နသူၣ်ကိၢ်သးဂီၤဘၣ်နီၤ. နီၤ မ့မ့ၢ်ကန့ၣ်ကန့ၣ်ယါနီၤ. တဘျီညါန့ၣ်ဒုး ဝဲအိၣ်ဒၣ်ဖဲန့ၣ်န့ၣ်ဒုးနီၤ, အိၣ်ဝဲဒၣ်ဖဲန့ၣ်န့ၣ်နၤ တယံာ်တမီၢ်န့ၣ်နၤနီၤ, ဒ်သိးလၢဘၣ်ဃးလၢတနၤ ဖိၣ်ဃဲကၠီကပီၤန့ၣ်ဒုး, ဖိၣ်ဃဲကၠီကပီၤန့ၣ်နၤ ဝဲတဲဒၣ်ဖံန့ၣ် ဖံဧၢ, တမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ် ဒီးယကလဲၤထိၣ်လီၤလၢနီၤ ဘၣ်ဃးလၢနီၤ လၢယခုးလၢယသံၣ်လီၤတဲဝဲ, ဒီးမ့ၢ်လဲၤထိၣ်ဒီးလဲၤထိၣ်ယါ ဒီးတၢ်လံၤ ခဲမုၢ်ဆ့ၣ်ဒုးဖံဒုးကဂဲၤဆၢထၢၣ်ဖီနၤ မ့ၤဖိထံဖိန့ၣ်နီၤ လၢဂီၤဂီၤလီၤတဲဝဲ. ဒီးတဘျီညါန့ၣ်နၤ လၢဆီအိၣ်အိၣ်ထီၣ်တဝီခံဝီန့ၣ်ဒုးနီၤ ပှၤမ့မ့ၢ်လၢနတဲနၤ ဖိၣ်ဃဲကၠီကပီၤဖံန့ၣ်ဒုး, ဖိၣ်ဃဲကၠီကပီၤဖံန့ၣ်ဒုး ဂဲၤဆၢထၢၣ်ဖီအီၣ်တ့ၤအီၣ်လၢ ဘၣ်ဃးလၢနတဲနၤ လၢမ့ၤဖိလၢထံဖိန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်လၢမ့ၤဖိထံဖိနၤ, တ့ၤအီၣ်တ့ၤအီၣ်ဝံၤဖဲန့ၣ်န့ၣ် တဘျီညါန့ၣ် ဝဲကိးထီၣ်လၢဘၣ်ဃးလၢအလံၤဖိၣ်ဃဲကၠီကပီၤန့ၣ်, ဝဲကိးထီၣ်လၢအလံၤဖိၣ်ဃဲကၠီကပီၤန့ၣ် ကဲတၢ်လံၤဖိၣ်ဃဲဧၢ, တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးနီၤ ဂဲၤဆၢထၢၣ်အီၣ်မ့ၤအီထံတခီတဲဝဲနီၤ. ပှၤမ့မ့ၢ်လၢကၠီကပီၤဒုးဟိးထီၣ်ပျၢ်မဲာ်ပျၢ်နါ တဘျီညါန့ၣ် ဝဲအီၣ်လၢဘၣ်ဃးလၢနၤ လၢမ့ၤဖိလၢထံဖိလံ. ဝဲအီၣ်လၢမ့ၤဖိထံဖိဖဲန့ၣ်န့ၣ် တထံၣ်ညါဝဲန့ၣ် ဒီးဝဲဝံၤထီၣ်ဒီးဘုချံန့ၣ် ဝဲကိးထီၣ်ဒီးဖံန့ၣ် ကဲဖံ တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးနီၤ ပကလဲၤထိၣ်လီၤလၢနီၤ ဘၣ်ဃးလၢနီၤ ဒ်သိးလၢပဘုဖိလၢပဟုဖိတခီနီၤ, ဒီးမ့ၢ်လဲၤတလဲၤယါနီၤ. တဘျီညါန့ၣ်ဒုး ဒီဖံလံၤခံဂၤန့ၣ်ဒုးဝဲလဲၤ, အဝဲလဲၤလဲၤန့ၣ်ဒီး ဝဲလဲၤထီၣ်တုၤလၢနီၤ ဘၣ်ဃးလၢနီၤ လၢအခုးလၢအသံၣ်လံ. တုၤလၢဝဲလဲၤထီၣ်တုၤလၢအခုးလၢအသံၣ်ဖဲန့ၣ်န့ၣ် တဘျီညါနီၤ ပှၤနီၤ မ့မ့ၢ်လၢနတဲကၠီကပီၤန့ၣ် ဒီးခိးဆဲးတၢ်ပူၤအဖံဒုးခိးဘှဲၣ်န့ၢ်အီၤနၤနီၤ, ဝဲဘှဲၣ်တၢ်ဒီဖံလံၤခံဂၤန့ၣ်, ဝဲဘှဲၣ်ဘှဲၣ်ကနၣ်လၢမုၢ်ထူၣ်ထီၣ်လါထူၣ်ထီၣ်နၤနီၤ, ဘၣ်အီၣ်မ့ၤဘၣ်အီထံဖဲန့ၣ်န့ၣ်ဒုးနီၤ, ဘၣ်အီၣ်မ့ၤဘၣ်အီထံဖဲန့ၣ်န့ၣ် တဘျီညါန့ၣ်ဒုး ဝဲလီၤလၢထံကျိကပၤနၤနီၤ. ဝဲလီၤဝဲဒၣ်လၢထံကျိကပၤန့ၣ် အိၣ်ဘှံးအိၣ်သါအိၣ်ခုၣ်ဝဲဒၣ်ဖဲန့ၣ်နၤနီၤ, အီၣ်လၢဘၣ်ဃးလၢတနၤလၢမ့ၤဖိလၢထံဖိန့ၣ်နီၤ, ဝဲအိၣ်ဘှံးအိၣ်သါအီၣ်မ့ၤအီထံဝံၤဖဲန့ၣ်န့ၣ် တဘျီညါဒုး ဝဲစးထီၣ်ထိၣ်လီၤလံ. ဝဲထိၣ်ထိၣ်ဒီးကနၣ်လၢမုၢ်ဘၣ်လါဘၣ်န့ၣ်ဒုး, ကနၣ်ဝဲဒၣ်လၢမုၢ်ဘၣ်လါဘၣ်ဖဲန့ၣ်န့ၣ် တဘျီညါန့ၣ်ဒုး ပှၤနီၤ, ဒီဖံလံၤခံဂၤဒုး ဝဲတဲလိာ်သးလံကဲ, အဒုးနီၤ တၢ်လံၤဧၢ တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးနၤ, မုၢ်ဘၣ်လီၤလံတဲဝဲ မုၢ်ဘၣ်လီၤလံ, ဒီးပကဘၣ်က့ၤလီၤတဲဝဲ. ဒီးမ့ၢ်ဘၣ်က့ၤတက့ၤယါနီၤ, ဒီဖံလံၤခံဂၤန့ၣ် အဝဲဟးက့ၤဒီးတုၤလၢအဒဲနၤ, တၢ်ဒဲဒီးအခုးဒုးတမ့ၢ်လၢယံၤဘၣ်နီၤ, ဘၣ်လဲၤတၢ်ဒုးကအိၣ်ညီတဲနီၤ, တစဲးဖိယလီၤနီၤ. ဝဲဟးက့ၤတုၤလၢအဒဲဝဲန့ၣ်နီၤ ပှၤနီၤ မုၢ်ဆ့ၣ်ထီၣ်ဒုးဝဲလဲၤထိနီၤ ဝဲမၤဒၣ်ယဲန့ၣ် ကိးမုၢ်နံၤနီၤ ကိးမုၢ်နံၤ တၢ်တ့တၢ်ဒုးနီၤ တယံာ်ယဲၢ်ဘၣ်နီၤ တၢ်တ့တၢ်ဒုးတယံာ်ယဲၢ်ဘၣ် ဒ်သိးလၢဘၣ်ဃးလၢဒနၤ ဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်ဒုး တထံၣ်ညါန့ၣ်နီၤ ဝဲထိၣ်ဒၣ်လၢဘၣ်ဃးလၢနီၤ လၢဘုဖိလၢဟုဖိဒုးဝံၤလၢာ်လံ တုၤလၢဝဲထိၣ်ဒၣ်ဘုဖိဟုဖိဝံၤဖဲန့ၣ်န့ၣ်တဘျီညါနီၤ ပှၤနီၤ တၢ်တဘျီညါန့ၣ် ကၠီကပီၤန့ၣ်ဒုးနီၤ တၢ်ဖံးတၢ်မၤဒုးတအိၣ်လၢၤဘၣ်နၤနီၤ. တၢ်ဖံးတၢ်မၤတအိၣ်လၢၤဘၣ်ဖဲန့ၣ်န့ၣ် ဆၢကတီၢ်န့ၣ်ဒုး ပှၤနီၤ ဝဲအိၣ်ဒၣ်လၢဘၣ်ဃးလၢနီၤ လၢတီၤလၢဒဲန့ၣ်ဒီး အိၣ်လၢတီၤလၢဒဲမ့ၢ်တမုာ်ဘၣ်ဒီး လဲၤစံၣ်လီၤလၢထံဖိကျိပူၤဒီးနီၤ ဟးမၤအီၣ်လၢဒ့ၣ်ဖိညၣ်ဖိနီၤ ပှၤ အီၣ်ဘၣ်ကသူဟီၣ်ဘီၣ်ဒုးဂ့ၤမးနၤနီၤ. ဒ်သိးလၢနီၤ တဲတၢ်တနၤန့ၣ်ဒီး ဒ်သိးဖဲတၢ်တနၤနီၤ ပှၤနီၤ ဖိၣ်ဃဲကၠီကပီၤန့ၣ် ဖိၣ်ဃဲကၠီကပီၤန့ၣ်နီၤ ပှၤဝဲမံဒၣ်ဒီးအဖံန့ၣ် ဝဲမံဒၣ်ဒီးအဖံန့ၣ် ဘၣ်လၢနတဲနၤ ဖးဖီမုၢ်တကွၢ်မုၢ်န့ၣ်ဒီး ဖးဖီမုၢ်တကွၢ်မုၢ်နီၤ ပှၤနီၤ ဒ်သိးလၢဘၣ်ဃးလၢဝဲအိၣ် ဒ်သိးတၢ်လီၢ်တၢ်ကျဲဖဲပှၢ်တဘ့ၣ်န့ၣ်အပူၤန့ၣ် တၢ်လီၢ်တၢ်ကျဲဖဲပှၢ်တဘ့ၣ်န့ၣ်အပူၤဒုး ကအိၣ်ဒီးဝဲဒ်သိးလၢနီၤ ပှၤမံၤပှၤထၢဒုးအိၣ်ယၤဒုးနီၤ. တၢ်တနၤနီၤ ပှၤနီၤ တၢ်ဟဲဝဲဒၣ်လၢ ဒ်သိးလၢဖိၣ်ဃဲကၠီကပီၤအဒဲန့ၣ် တၢ်ဟဲဝဲဒၣ်လၢဖိၣ်ဃဲကၠီကပီၤအဒဲန့ၣ်နီၤ ဟဲဝဲဒၣ်လၢအဒဲဖီလာ်န့ၣ် ဟဲဝဲဒၣ်လၢအဒဲဖီလာ်န့ၣ် ဟဲတရူးဒၣ်လၢအဒဲနီၤ ပှၤဒဲတဖျၢၣ်ဒီးဃိးမး ဂုၤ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 နီၤဝ့ၢ် တၢ်ကၠိဖိနီၤ ပှၤနီၤ မ့မ့ၢ်လၢနတဲနၤ ဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်နီၤ ဝဲနီၢ်သးလံ ဝဲနီၢ်သးဝဲကးတၢ်ဖံန့ၣ် အ့ၣ်ဟ့ၣ် ဒီးမ့ၢ်ယဲလၢမတၤဒုးဟဲတရူးဒဲဃိးမး ယုာ်ယုာ်တဂၤလဲၣ်နၤဖံတဲဝဲ ဒီးဖံနီၢ်သးအံၤ ဒီးတၢ်လံၤဒီးဖံသ့ၣ်ညါဝဲလဲၣ်နၤ ပှၤတဘျီညါန့ၣ်နီၤ ဖိၣ်ဃဲကၠီကပီၤနီၤ ပှၤနီၤ ဝဲကွၢ်ကၠိလီၤလၢဒဲဖီလာ်န့ၣ် ဝဲကွၢ်ကၠိလီၤလၢဒဲဖီလာ်ဒီး ဝဲထံၣ်ဒၣ်နီၤ ပှၤကညီခံဂၤသၢဂၤတမ့ၢ်လၢဒိၣ်ထီၣ်ယဲဘၣ်နီၤ ပှၤသးပှၢ်တဃဲနၤနီၤ ဝဲကွၢ်ကၠိလီၤဒၣ်ဒီးဖဲလဲၣ်တဲဝဲ သုတဒိၣ်ဒီးမုၢ်နၤခီဒီးပမံတချုးဂဲၤတချုးတဲဝဲ သုဟဲဒီးတရူးဒဲ ပှၤအံၤဒီးပှၤ သုတၢ်လိၣ်တၢ်ထးအိၣ်မနုၤဒုးလဲၣ်နၤတဲဝဲ သုတၢ်လိၣ်တၢ်ထးမ့ၢ်အိၣ်န့ၣ်ဒီးတဲဝဲ ဒီးတမံၤဂ့ၤတမံၤဂ့ၤဒီးဟဲထီၣ်တဲလၢ ဘၣ်ဃးလၢဒဲပူၤဒီး သုအိၣ်ဒီးသုဟဲမၤတၢ်ယၤဒုးပ့ၢ်ဝဲလဲၣ်နၤတဲဝဲနီၤ ပှၤနီၤ ဖိၣ်ဃဲကၠီကပီၤဒီးဝဲကိၢ်လိာ်ဒီးယဲ တဘျီညါန့ၣ် ဒ်သိးလၢနီၤ ပှၤမံၤပှၤထၢခံဂၤသၢဂၤန့ၣ်ဒီး ပှၤမံၤပှၤထၢခံဂၤသၢဂၤန့ၣ်နီၤ ဝဲဟဲထီၣ်ဒၣ်လၢဘၣ်ဃးလၢနီၤ ဖိၣ်ဃဲကၠီကပီၤအိၣ်န့ၣ် ဝဲဟဲထီၣ်ဒၣ်လၢဖိၣ်ဃဲကၠီကပီၤန့ၣ် ဒီးတမ့ၢ်ဘၣ်နီၤ တၢ်လံၤဖိ အ့ၣ်ဟ့ၣ်နီၤ ဖိၣ်ဃဲကၠီကပီၤကွၢ်ဃီၤမဲာ်သးဒီး ဒီးကၢ်လဲၣ်နီၤ သုသ့ၣ်တဖၣ်ဒီးသုနီၢ်ဆံးနီၢ်မ့ၢ်ယၤဒီး သုကိးယၤလၢတၢ်လံၤဖိဒီးနီၤ ပှၤတထံၣ်ညါန့ၣ်ဒုး တဘျီညါန့ၣ် မ့ၢ်ဘၣ်ဃးလၢပှၤမံၤပှၤထၢသၢဂၤတၢ်တဲအီၤနီၤ ခးကန့ၢ်အံၤတၢ်လံၤဖိနီၤ ယကတဲပၠးနၤတဲဝဲ ဒီးနကတဲယၤမနုၤလဲၣ် တဲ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 ဝဲ ပှၤသးမုၢ်သးကနၣ်လံဒီး အဲၣ်ဒိးမံအဲၣ်ဒိးဂဲၤတဲဝဲ သုဟဲမၤတၢ်ယၤတဘၣ်ဘၣ်တဲဝဲ ဘၣ်ဃးလၢတၢ်လီၢ်တၢ်ကျဲတလိၣ်မး တၢ်လီၢ်တၢ်ကျဲတလိၣ်အံၤ ဒီးကဲဝဲဒၣ်လၢဘၣ်ဃးလၢပတၢ်လီၢ်ပတၢ်ကျဲ နဟဲနုာ်လီၤအိၣ်န့ၣ် ဒီးနီၢ်ကီၢ်န့ၣ်နီၤ နကဘၣ်ဒုးသ့ၣ်ညါပှၤ နဲဒၣ်တဂၤဒီးနဟဲနုာ်လီၤအိၣ်ဒီးပှၤနပာ်မၤဒ်သိးလၢနကစၢ်တၢ်လီၢ်တၢ်ကျဲတဲဝဲနီၤ နဟဲမၤယၤဒုးတသ့ဘၣ်တဲဝဲနီၤ တဘျီညါန့ၣ်နီၤ ပှၤနီၤ မ့မ့ၢ်လၢဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်နီၤ ဝဲကနၣ်ထံဒၣ်ဖဲန့ၣ်န့ၣ် ယၢ်ခီယၢ်ခီဒီး မ့ၢ်ဝဲလဲၣ်နီၤ တၢ်လီၢ်တၢ်ကျဲဒီး လၢပှၢ်ခိၣ်လၢပှၢ်ပူၤလံ ကဲဒ်လၢပှၤတၢ်လီၢ်ပှၤတၢ်ကျဲနီၤ သးကနၣ်ဒုးဘၣ်သ့လဲၣ်နီၤတဲဝဲနီၤ တဘျီညါန့ၣ်နီၤ မ့ၢ်ဘၣ်ဃးလၢ ဒ်သိးလၢပှၤမံၤပှၤထၢခံဂၤသၢဂၤန့ၣ်ဒီး တၢ်တဲအီၤ မ့ၢ်ဘၣ်ဃးလၢတၢ်တနံၣ်ညါတီၢ်ပူၤဒုး သးဒုးမၤလီၤနၤဒံး ခဲမဟိတနံၣ်ဒုး သးတဘၣ်လိထံၣ်နၤလၢၤဘၣ် သးမ့ၢ်ထံၣ်နၤဒုး ဝဲဒုးနီၤ မ့ၢ်ဘၣ်ဃးလၢနဲဒၣ်တဂၤဒုးနီၤ နဒွးဘၣ်ထီၣ်တဲဝဲနီၤ ပှၤတဘျီညါန့ၣ် ကၠီကပီၤန့ၣ် ဝဲကနၣ်ထံဒၣ်ဒီး အ့ၣ်ဟ့ၣ်ဒီးပှၤတဒူၣ်ဒုးပှၤလၢ်လဲၣ်နၤတဲဝဲနီၤ တၢ်ဟဲတဲအီၤဖဲန့ၣ်န့ၣ် တဖျါဝဲန့ၣ်နီၤ ဒ်သိးလၢဘၣ်ဃးလၢနီၤ ပှၤမံၤပှၤထၢခံဂၤသၢဂၤန့ၣ် ဒီးဝဲပက့ၤလီၤဝဲဒၣ်ဖဲန့ၣ်ဒုးနီၤ လီၤမၢ်ပ့ၤနၤနီၤ ပှၤတဘျီညါန့ၣ်နီၤ ဒ်သိးလၢဖိၣ်ဃဲကၠီကပီၤန့ၣ် ဝဲက့ၤမံနီၤနီၤ ဝဲပိာ်ထီၣ်စုလၢအခိၣ်သၣ်ဃံလိၤန့ၣ်နီၤ ဝဲဆိကမိၣ်ဒၣ်ဖဲန့ၣ်န့ၣ် ယၢ်ခီယၢ်ခီနၤနီၤ ဒီးနၤန့ၣ်ဒုးဝဲမံတန့ၢ်လၢၤဘၣ် အ့ၣ်ဟ့ၣ်ဒီးမ့ၢ်ဝဲလဲၣ်နီၤ တၢ်ဒုးတမံၤဂ့ၤတမံၤဂ့ၤနီၤ လၢခဲမုၢ်ဆ့ၣ်မး သးကစးပၠးလၢဘၣ်ဃးလၢသးဖံတထံၣ်နီၤ တဘျီညါန့ၣ် ဝဲအိၣ်အိၣ်ဝဲဒၣ်ဖဲန့ၣ်န့ၣ် တထံၣ်ညါဒုးမုၢ်ဝါနီၤ တုၤလၢမုၢ်ဝါလါဝါလံဖဲန့ၣ်န့ၣ် တုၤလၢမုၢ်ဝါလါဝါဖဲန့ၣ်န့ၣ် တဘျီညါန့ၣ်ဝဲန့ၣ် ပှၤနီၤ ဝဲဂဲၤဆၢထၢၣ်ဝဲကးဒၣ်ဖံလံ ဖံဝဲတဲဒၣ်တမ့ၢ်ဘၣ် ဒီးကလဲၣ်ခီလဲၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်ဒီးနီၤ ကဲဒ်လၢပှၤတၢ်လီၢ်ပှၤတၢ်ကျဲဒုးနီၤ သးတယာ်ဒုးဘၣ်ဘၣ်လဲၣ်နၤတဲဝဲ ဒီးဖံတဲအီၤဒီးတၢ်လံ ဒီးတယာ်တဘၣ်ယဲၢ်ဘၣ်အံၤနၤဖံတဲ ဒီးဆိကမိၣ်သးလၢလၢပှၢ်ခိၣ်လၢပှၢ်ပူၤလံဒီး ဆိကမိၣ်သးလၢတမ့ၢ်ပှၤတၢ်လီၢ်ပှၤတၢ်ကျဲလၢၤဘၣ်ဒီးတဲဝဲနီၤ အိၣ်လၢပှၢ်ခိၣ်လၢပှၢ်ပူၤလံ ကဲဒ်လၢပှၤတၢ်လီၢ်ပှၤတၢ်ကျဲဒုးပှၤ ဒီးမၤအိၣ်စၢၤဒုးတဘၣ်လၢၤယဲၢ်ဘၣ်နၤတဲဝဲ မ့မ့ၢ်ကဒုးတဘၣ်တၢ်နီတမံၤတဲဝဲ မ့ၢ်ဟ့ၣ်မၤအီၣ်ပှၤတနံၣ်ဒီးတနံၣ်ယၤတဲဝဲနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤနီၤ ပ ပှၤတဘျီညါန့ၣ်နီၤ ဒ်သိးလၢဖိၣ်ဃဲကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်နီၤ အဝဲတဲဒၣ်ဖံန့ၣ် ဖံတဲဝဲ, ယအိၣ်ကဒုးတၢ်ဖံးတၢ်မၤဒုးတအိၣ်ယံၢ်ဘၣ်နၤတဲဝဲ, ယအိၣ်ကဒုးတၢ်ဖံးတၢ်မၤတအိၣ်ဘၣ်နီၤ ယကလဲၤဟးညီလိၣ်နီၤ ဘၣ်ဃးလၢပှၤဒူပှၤသဝီနၤ, လၢဒူပူၤသဝီပူၤနီတဘျီတဲဝဲ မ့ၢ်နဟ့ၣ်ယၤအခွဲးဒုးကသ့ ကသ့ယဲၢ်ဧါနီၤ. အဖံန့ၣ်ဒီးကွၢ်ဃီၤမဲာ်, တၢ်လံၤ ခါကန့ၣ်ဒုးနီၤ နတၢ်ဖံးနတၢ်မၤဒုးအိၣ်ဒံးတဲဝဲနီၤ, ဘၣ်ဃးလၢနီၤ ဒူပူၤသဝီပူၤဒုးလဲၤဒံးတဂ့ၤ, တုၤလၢနတၢ်ဖံးတၢ်မၤမ့ၢ်လီၤဖျိမ့ၢ်လီၤဟိဝံၤမ့ၢ်စ့မ့ၢ်လံမးနီၤ, နမ့ၢ်အဲၣ်ဒိးလဲၤဟးလၢဒူပူၤသဝီပူၤဒီးနလဲၤဒုးသ့လီၤတဲဝဲ, မ့ၢ်ဘၣ်ဃးလၢခါကန့ၣ်ဒုးနီၤ ပှၤတဲဝဲနီၤ နလဲၤဟးဒုးတသ့ဒံးဘၣ်တဲဝဲနီၤ. တဘျီညါန့ၣ်ဒုး ပှၤတဲဒၣ်တမ့ၢ်ဘၣ်ဖံနီၤ ပအိၣ်ယါဒုးဒီးတၢ်ကၢၣ်တၢ်ကျူပသးယဲၢ်တဲဝဲဒီး, ပအဲၣ်ဒိးလဲၤဟးလၢဒူပူၤသဝီပူၤယဲၢ် အဖံတဲအီၤန့ၣ် နအဲၣ်ဒိးလဲၤဒုးမ့ၢ်, နကွၢ်လီၤဝဲနပိာ်နပၢ်လဲၣ်တဲဝဲ, နခိၣ်ဖုရူနၢ်ဖုရူ နဒိၣ်တၢ်နီၤလါအၢလါကွ့နီၤ, နကူနသိးန့ၣ် တဘၣ်ဒီးပှၤကူပှၤကၤလၢနဒိၣ်ပှၤကၤလၢနတဲနီၤ ဆ့ကၤလၢနဲၣ်ကံၣ်လၢအဲၣ်ဒံးဒဲးလဲၤလဲၤလီၤနီၤ ပှၤ, အဖံဒုးဖျဲးစ့ယၤနီၤ ပှၤ ဒ်သိးလၢနတဲနီၤ ဖိၣ်ဃဲကၠီကပီၤတဲဒၣ်ဖံ နမ့ၢ်ဝဲလဲၣ်နၤတဲဝဲ အလးမ့ၢ်ဝဲဒုးနီၤ, နဒၣ်နမၤလၢဆ့ကၤကၠူတခူတဘ့ၣ်လၢပျၢၤတဲဝဲ အါ တၢ်လံၤလဲၤရ့လဲၤရ့တဲဝဲ အိၣ်ဒီးဖံဖဲက့လံနီၤ, တထံၣ်ညါန့ၣ် ဒ်သိးလၢဘၣ်ဃးလၢနတဲနၤ, ဖိၣ်ဃဲကၠီကပီၤန့ၣ်ဒီးနီၤ အဝဲကနၣ်ဝဲဒၣ်ဖံကလုၢ်ယဲၢ်, အဝဲကနၣ်ဝဲဒၣ်ဖံကလုၢ်န့ၣ် ဖံတဲ နမ့ၢ်တအဲၣ်ဘၣ်န့ၣ် ဒီးသးတလဲၤလၢၤယဲၢ်ဘၣ်နီၤ, ဖိၣ်ဃဲကၠီကပီၤနီၤ ပှၤဝဲဆ့ၣ်နီၤအိၣ်ဝဲဒၣ်ဖဲဒၢးပူၤန့ၣ် ဒီးအဝဲတယာ်ဒၣ်ဖဲန့ၣ်န့ၣ် ယၤခီယၤခီနၤနီၤ ပှၤနၤ လၢမုၢ်ဘၣ်လီၤလါဘၣ်လီၤန့ၣ်ဒီး, လၢမုၢ်ဘၣ်လီၤလါဘၣ်လီၤဖဲန့ၣ်န့ၣ် တဘျီညါန့ၣ်နၤ အဝဲတဲဒၣ်ဖံန့ၣ်, အဝဲတဲဒၣ်ဖံန့ၣ် ဖံဝဲတမ့ၢ်ဘၣ် တမံၤဂ့ၤတမံၤဒီးပှၤနၤ, ခါကန့ၣ်ဒီးမုၢ်ဘၣ်လီၤလါဘၣ်လီၤတဲဝဲ သးကလဲၤလီၤအီၣ်လုၢ်ထံလၢ ဘၣ်ဃးလၢထံဖိကျိပူၤနီတဖျၢၣ်ဖိ, ဒီးဖံတဲအီၤဒီး နမ့ၢ်လဲၤတလဲၤယါတၢ်လံ လဲၤအီၣ်လုၢ်ထံလၢထံဖိကျိပူၤဒီးလဲၤဒီးတဲဝဲနီၤ, တဘျီညါန့ၣ်ဒီး ဖိၣ်ဃဲကၠီကပီၤန့ၣ်နီၤ ပှၤနီၤ အဝဲစံၣ်လီၤဝဲဒၣ်ဒီးဝဲလဲၤလီၤလၢ ဘၣ်ဃးလၢနီၤ ထံဖိကျိပူၤန့ၣ်, ဝဲလဲၤလီၤဝဲဒၣ်လၢထံဖိကျိအပူၤတဘျီညါန့ၣ်ဒီးပှၤနီၤ, ဝဲလဲၤအီၣ်လုၢ်လၢ ဘၣ်ဃးလၢနီၤ လၢထံဖိလၢနိဖိန့ၣ်, ဝဲလဲၤအီၣ်လုၢ်လၢထံဖိနိဖိနီၤ ပှၤဝဲအီၣ်လုၢ်ထံဒုးဝံၤလံတၢ်န့ၣ်, အီၣ်လုၢ်ထံဒုးဝံၤလံ ဝဲကူထီၣ်ဝဲကၤထီၣ်ဒုးဝံၤတဘျီညါနီၤ ပှၤနီၤ ဝဲထံၣ်ဒၣ် ဝဲထံၣ်ကၠိဒၣ်လၢနီၤ ပှၤဟးက့ၤနီၤ ဖဲန့ၣ်န့ၣ်ဒုးခံဂၤသၢဂၤနီၤ, ပှၤခံဂၤသၢဂၤန့ၣ်ဒီး ဝဲကွၢ်လီၤဂာ်နီၤ လၢအိၣ်တနၤလဲၤထီၣ်လၢဒဲပူၤန့ၣ်, တဘျီညါနီၤ ဖိၣ်ဃဲကၠီကပီၤန့ၣ် ဒီးဝဲကိးဒၣ်ဝ့ဖု, အၢဖု, ပှၤတဘျီညါန့ၣ် ဒီးတၢ်ကိးဆိဟၢ, ဝဲကွၢ်ဃီၤဝဲထံၣ်လၢဖိၣ်ဃဲကၠီကပီၤဒီး ပှၤတထံၣ်ညါန့ၣ် ဒီးဖုတဲဝဲနကလဲၤဖဲလဲၣ်, ဒီးပက့ၤလၢ နီၤဘၣ်ဃးလၢ ကဲဒၣ်နီၤလၢပဟံၣ်လၢပဃီယါတဲဝဲ, ဒီးနမ့ၢ်က့ၤလၢနဟံၣ်လၢနဃီတဲဝဲ သးကလဲၤပၠးနခံယဲၢ်နီၤတဲဝဲ, ပှၤတထံၣ်ညါန့ၣ်ဒုး မ့ၢ်ဘၣ်ဃးလၢပှၤမံၤပှၤထၢခံဂၤသၢဂၤန့ၣ်ဒုး သူၣ်ဂဲၤသးဝါယံၤဒီးနီၤ, ဒီးနမ့ၢ်လဲၤဟီန့ၣ်ဒီးမၤမ့ၢ်ချ့တဲဝဲ, ပှၤတဘျီညါန့ၣ်ဒုး ဖိၣ်ဃဲကၠီကပီၤန့ၣ်နီၤ, ဝဲပၠးထီၣ်ဝဲဒ်သိးလၢနီၤ ဘၣ်ဃးလၢနီၤ ဖုသးပှၢ်ပှၤမံၤပှၤထၢခံန့ၣ်, ဝဲပၠးထီၣ်ဝဲဒၣ်ပှၤမံၤပှၤထၢခံန့ၣ် ဝဲထွဲနၤနီၤ, ဒီးဖုတဲဝဲဒၣ်တမ့ၢ်ဘၣ် နအိၣ်ဟံၣ်နအိၣ်ဃီတၢ်လီၢ်တၢ်ကျဲဒုးဖဲလဲၣ်, ဒ်သိးလၢဖုအိၣ်ဟံၣ်အိၣ်ဃီတၢ်လီၢ်တၢ်ကျဲဒုး နဘၣ်လဲၤဘၢၣ်စၢၤဒုးအိၣ်ညီတစဲးဖိဒုးတဲဝဲ, တဘျီညါန့ၣ်ဒီး ဝဲလဲၤလဲၤလဲၤဒီးဖုတဲဝဲ, တတုၤဒံးယၤနၤအါလၢ်တၢ်လံ ဘူးထီၣ်ဘူးလီၤလံယဲၢ်တဲဝဲနီၤ ဘၣ်လိၣ်ကိၢ်ဘၣ်လိၣ်ဂီၤဘၣ်နီၤ, ဝဲလဲၤဝဲဒၣ်ဖဲန့ၣ်န့ၣ်နီၤ ပှၤနီၤ တုၤလၢနတဲတဖျၢၣ်ဖိန့ၣ် ဝဲလဲၤတုၤလၢဘၣ်ဃးလၢနီၤ ပှၤမံၤပှၤထၢဒူသဝီန့ၣ်, ပှၤနီၤဘၣ်ဃးလၢနီၤ ပှၤဒူပှၤသဝီဖဲန့ၣ်န့ၣ်ဒုး လီၤဘီလီၤမှံလီၤနီၤ, ဝဲဟးကွၢ်ဝဲပှၤဟံၣ်တဖျၢၣ်ဒိၣ်နီၤ တဖျၢၣ်ဒိၣ် ပှၤဃီတဖျၢၣ်ဒိၣ်နီၤ တဖျၢၣ်ဒိၣ်, ပှၤတဲဒၣ်ဖုနတၢ်ဒုးအ့ၣ်ဟ့ၣ် ဒ်သိးလၢနသဝီသ့ၣ်တဖၣ်ဒုးမုာ်တၢ်လံနီၤ အိၣ်မးလၢခူလၢဝ့ၢ်တၢ်နီၤ, တုၤလၢပှၤမံၤပှၤထၢသ့ၣ်တဖၣ်န့ၣ် ဝဲက့ၤတုၤလၢနီၤ အသုသ့ၣ်ကစၢ်သဝီတၢ်လီၢ်တၢ်ကျဲန့ၣ်ဒုး, ဝဲက့ၤတုၤဝဲဒၣ်လၢအသုသ့ၣ်ကစၢ်တၢ်လီၢ်တၢ်ကျဲန့ၣ် ပှၤတဂၤဒီးဖးဘံၣ်နီၤ ဒိၣ်ထီၣ်ကဒါက့ၤနီၤ, ပှၤနီၤ ဖိၣ်ဃဲနတဲနီၤ ကၠီကပီၤဒီးဝဲကွၢ်တၢ်န့ၣ်နီၤ, ဝဲဖုးသံဝဲပျီၢ်ဂီၤလၢဒီး အ့ၣ်ဟ့ၣ်နၤတၢ်ဒုး တၢ်လၢနီၤ ပှၤမံၤပှၤထၢသဝီဒီးအိၣ်ထဲပှၤဒိၣ်ပှၤထီလဲၤလဲၤလီၤမုၢ်နီၤ, မ့မ့ၢ်လၢနတဲနီၤ ဖိၣ်ဃဲကၠီကပီၤအဖံန့ၣ်ဟီဒီး, ဖိၣ်ဃဲကၠီကပီၤအဖံန့ၣ်ဟီဒီး ပှၤနီၤ အိၣ်ခိးအိၣ်ခိးအလံၤဒီးမုၢ်ဟါတဘ့ၣ်, မုၢ်ဝါတဘ့ၣ်နီၤ ပှၤတထံၣ်လၢအလံၤခွါဒီးပၢၢ်ထီၣ်ဒံးဘၣ်နီၤ, ဒီးသးလံၤတၢ်ဒီးတဲဝဲဒၣ်ဒီးလဲၤအီၣ်လုၢ်ထံဒီးနီၤ, တုၤလၢခါဒီးတထံၣ်လၢဟးက့ၤပၢၢ်ထီၣ်ဒံး ပှၤတၢ်ဒုးလဲၤက့ၤယဲၢ်ဖဲလဲၣ်နၤတဲဝဲနီၤ, အဖံလဲၤကွၢ်လၢအီၣ်လုၢ်ထံလီၤဒီးတထံၣ်လၢ ပှၤမ့ၢ်သးလံၤတၢ်ဒုးလဲၤဖဲလဲၣ်နၤနီၤ အဖံဒုးကြၢးတဘၣ်ဘၣ်နၤနီၤ, အလံၤအီၤန့ၣ်ဒီးလဲၤတုၤလၢ ဘၣ်ဃးလၢနီၤ ပှၤမံၤပှၤထၢနီၤ အိၣ်တၢ်လီၢ်အိၣ်တၢ်ကျဲလံနီၤ လဲၤအိၣ်ဒၣ်လၢနီၤ ဘၣ်ဃးလၢတၢ်လီၢ်ဖဲန့ၣ်န့ၣ်နၤနီၤ, အိၣ်ဝဲဒၣ်ဖဲန့ၣ်န့ၣ် တနံၤနံၤတသီသီနီၤ တနံၤသီသီပှၤနီၤ, အဝဲတဲလၢဘၣ်ဃးလၢဖုန့ၣ် ဒီးဖုတဲဝဲ, သးဟဲအိၣ်ဒီးနၤဒုးန့ၢ်တဘျုးသီလံတဲဝဲနီၤ, လၢန့ၣ်ဟီန့ၣ် ဒီးသးကဘၣ်က့ၤကျီလၢဘၣ်ဃးလၢနီၤ လၢနီၢ်ဖိလၢမံၤဖိဒၣ်, အလၢ်နီၢ်ဖိမံၤဖိနဘၣ်လိၣ်ကိၢ်ဘၣ်လိၣ်ဂီၤဘၣ်နီၤ, ခဲကီၢ်န့ၣ်ဒုးနီၤ ပှၤနမ့ၢ်က့ၤအီၤန့ၣ် ဒီးနကိးဒီးဖုနီၤ, ဒီးဖုအတမူတကိးသ့ၣ်တဖၣ်ဒုး တနံၤဃီဃီန့ၣ်ဒီး ပကယါကနၤလၢပျၢ်လီၤတဲဝဲနီၤ. နမ့ၢ်လိၣ်ဘၣ်ဖုတၢ်မၤစၢၤန့ၣ် ဒီးဖုမၤစၢၤနၤဒုးသ့လီၤတဲဝဲနီၤ, တၢ်ကီတၢ်ခဲန့ၣ်ဒုးတအိၣ်ဘၣ်နၤ. ပှၤဒ်သိးလၢဖိၣ်ဃဲကၠီကပီၤန့ၣ်ဒုး ကနၣ်ဒီးဝဲဒၣ်ဒုးမ့ၢ်လီၤယဲနၤ, ဝဲဒုး မ့မ့ၢ်ကန့ၣ်ဒီးကန့ၣ်ယါနီၤ. ဖိၣ်ဃဲကၠီကပီၤန့ၣ် ဒီးဝဲအိၣ်ဒၣ်ဖဲန့ၣ်န့ၣ်နီၤ, လၢပှၤမံၤပှၤထၢဒူတဝီန့ၣ်ဒီး ပှၤမံၤပှၤထၢဒူတဝီန့ၣ်ဒီး ဝဲအိၣ်ဒၣ်ဒုးကထီၣ်ဘးညီလၢနတဲနၤဒီဒီလါယဲ, ကထီၣ်ဘးလၢဒီဒီလါတဘျီညါန့ၣ်လၢနတဲနၤ အဖံတခီန့ၣ် ဒီးသူၣ်ကိၢ်သးဂီၤတၢ်လၢအလံၤဂီၢ်ဒုးနီၤ, လၢန့ၣ်ဟီဒုးပှၤကူးဘုပှၤကူးဟုဒုးဝံၤလၢာ်လံနီၤ. ပှၤကူးဘုကူးဟုဒုးရုၢ်ရုၢ်လံ, ဒီးလၢန့ၣ်ဟီဒုးအလံၤဖိၣ်ဃဲကၠီကပီၤန့ၣ်နၤ ပှၤနၤ တပၢၢ်ဒံးဘၣ်, တၢ်မၤတခိၣ်ဒုး သးလံၤကၠီကပီၤတၢ်ဒုးနီၤ, မ့ၢ်တၢ်လဲၤတုၤက့ၤတုၤဖဲလဲၣ်နၤ မ့ၢ်သံဧါမ့ၢ်အိၣ်ဒုး ဝဲတယာ်ဝဲဒၣ်ဒုးတဘၣ်လၢၤယဲၢ်ဘၣ်နၤနီၤ. တုၤလၢဖိၣ်ဃဲကၠီကပီၤန့ၣ်နၤ ဝဲလဲၤအိၣ်ဒၣ်လၢပှၤမံၤပှၤထၢဒူတဝီဖဲန့ၣ်န့ၣ်နီၤ, လဲၤအိၣ်ဝဲဒၣ်လၢပှၤမံၤပှၤထၢဒူတဝီဖဲန့ၣ်န့ၣ်နၤ, ကထီၣ်ဘးညီလၢဒီဒီလါယဲ, ထီၣ်ဘးလၢဒီဒီလါတထံၣ်ညါန့ၣ်ဝဲန့ၣ်နၤနီၤ ပှၤနီၤ ကဲ အဒုးနီၤဖုဧၢ ဒီးခါက့ၤန့ၣ်ဒုးသးကဘၣ်က့ၤလီၤတဲဝဲနီၤ. ပှၤဒ်သိးလၢပှၤမံၤပှၤထၢဖုသးပှၢ်ကွၢ်ဃီၤဒီး မ့ၢ်အတၢ်ဒုး ကဘၣ်က့ၤဆၢက့ၤလၢ ဘၣ်ဃးလၢနီၤ, ဒ်သိးလၢဖိၣ်ဃဲကၠီကပီၤတဂၤအံၤလီၤနီၤ. တဘျီညါန့ၣ်ဒုးကဲတၢ်လံၤ ဒီးနမ့ၢ်က့ၤအီၤန့ၣ် ဒီးဖုဒုးကက့ၤဆၢနၤတဲဝဲနီၤ. ဝဲဟးက့ၤဆၢက့ၤဒၣ်လၢဖိၣ်ဃဲကၠီကပီၤန့ၣ် ဝဲဟးက့ၤဆၢက့ၤဒၣ်လၢဖိၣ်ဃဲကၠီကပီၤန့ၣ် ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲနီၤ လၢထံကျိလၢဝဲလီၤအီလုၢ်ထံလီၢ်န့ၣ်, ဝဲဟးက့ၤဆၢတုၤဖဲထံကျိလီၤအီလုၢ်ထံလီၢ်န့ၣ်ဒီး ဝဲမၢလီၤပာ်လၢဖိၣ်ဃဲကၠီကပီၤန့ၣ် ကဲတၢ်လံၤ, နမ့ၢ်ကူးဘုနမ့ၢ်ကူးဟုန့ၣ် ဒီးယၢၤထီၣ်ဘၣ်ဖုတဲဝဲ, ယၢၤထီၣ်ဘၣ်ဖုန့ၣ် ဒီးဖုဒုးကဟဲမၤစၢၤနၤ ဘၣ်ဃးလၢဘုဖိဟုဖိနီၢ်န့ၣ်ဒုးနီၤ, တၢ်ကီတၢ်ခဲဒုးအိၣ်ဝဲလဲၣ်နၤတဲဝဲ တနံၤဃီဃီနီၤ ပှၢ်ဒီးကူးဒီးကးဒီးတီၢ်လီၤဖျုးနီၤ ဖရူလဲၣ်တဲဝဲနီၤ. အဝဲဒၣ် မ့မ့ၢ်ကန့ၣ်ကန့ၣ်ယါနီၤ. တဘျီညါန့ၣ်ဒုး ဒ်သိးလၢဖိၣ်ဃဲကၠီကပီၤန့ၣ်နၤ အဝဲဟးက့ၤဝဲဒၣ်န့ၣ် ဝဲဟးက့ၤတုၤလၢအဖံအိၣ်န့ၣ် ဝဲဟးက့ၤကိးဒၣ်ဝဲဖံ အၢဖံ အဖံန့ၣ်ကိးဆၢ ဟၢ ဒီးဖၢလီၤတၢ်လံၤ နတၢ်ဒုးလီၤမၢ်ဒ်န့ၣ်ဒီလါညါတဲဝဲ, အလၢ်ဖံတဲဝဲ ပှၤလဲၤဟးလၢနီၤ ဘၣ်ဃးလၢပှၤဒူပှၤတဝီဖဲန့ၣ်, ဒီးပှၤဒူပှၤတဝီဖဲလဲၣ်နတၢ်န့ၣ်, ဒီးလၢဘၣ်ဃးလၢနီၤ ဒ်သိးလၢယဖုပှၤမံၤပှၤထၢအဒူတဝီန့ၣ်မ့ၢ်တဲဝဲ အလၢ်နဲဒၣ်တဂၤဒီးနဟးဒီးတဲဝဲ နကွၢ်ဝဲဒီးလီၢ်ခိၣ်လီၢ်ခံယဲၢ်ဒီး လၢန့ၣ်ဒုးပှၤကူးဘုပှၤကူးဟုရုၢ်ရုၢ်လဲၣ် နဲဒၣ်တဂၤဒုးလီၤမၢ်ပ့ၤဒီးနမၤအီၣ်ခုးနမၤအီၣ်သံၣ်ဒီးနမၤဒ်လဲၣ်တဲဝဲ. အၢ ဖံတၢ်သ့ၣ်တဖၣ်န့ၣ် တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဆၢကတီၢ်မ့ၢ်ဘၣ်န့ၣ်ဒီး သးမၤဝံၤလၢနတဲနီၤ ပှၤသ့ၣ်တဖၣ်န့ၣ်အမဲာ်ညါဒ်နၤ. တဘျီညါန့ၣ်ဒီး လၢမုၢ်ဆ့ၣ်ထီၣ်ဒီတဂီၤန့ၣ်ဒီး မုၢ်ဆ့ၣ်ထီၣ်ဒီတဂီၤန့ၣ်နၤ ဒ်သိးလၢဘၣ်ဃးလၢနီၤ ဖိၣ်ဃဲကၠီကပီၤန့ၣ် ဖိၣ်ဃဲကၠီကပီၤန့ၣ်နၤ ပှၤပတဲဒၣ်ဖံန့ၣ် ဖံဧၢ, ဒီးတၢ်တဂီၤညါဒုးနီၤ သးကလဲၤကွၢ်က့ၤလၢနီၤ ဘၣ်ဃးလၢသးဘုလၢသးဟု, သးဘုသးဟုမ့ၢ်ဘၣ်ကူးဝဲန့ၣ် ဒီးသးကကိးလိာ်လီၤတဲဝဲနီၤ. အၢ အဖံတဲအီၤဒီးတမ့ၢ်လဲၤလဲၤယါနီၤ. တထံၣ်ညါန့ၣ်ဒုး ဝဲလဲၤထီၣ်ကွၢ်ဒၣ်ဘုန့ၣ်, ဝဲလဲၤထီၣ်ကွၢ်ဒၣ်ဘုန့ၣ်ဒီးနီၤ အဘုဖိဟုဖိသ့ၣ်တဖၣ်န့ၣ်ဒုးနီၤ ဘၣ်ကူးအီၤလံနီၤ. ဘၣ်ကူးထီၣ်ဖဲန့ၣ်န့ၣ်တဘျီညါနၤ ဝဲဟးက့ၤလီၤတဲဒၣ်ဖံန့ၣ်, ဖံဧၢ အဒုးနီၤ ဖီအီၣ်ပာ်မ့ၤ ဖီအီၣ်ပာ်ထံမ့ၤအါ ဖီလၢကူကူလၢလၢလၢန့ၣ်တဲဝဲ, ဒီးတၢ်အီၣ်တၢ်အီန့ၣ် ဖီဒီးထိဖိဒီးဆီဖိန့ၣ်တဲဝဲ ပှၢ်နီၤ ဖီလၢကူကူလၢလၢလၢလီၤနီၤ. ခါက့ၤန့ၣ်ဒုး သးတမူသးတကိးဒုး ကဟဲမၤစၢၤသးဒုးအိၣ်ဒီးဒူနီၤ. ဒီးဖံတဲအီၤဒီး မ့ၢ်လဲၤထံၣ်ယတမူတကိးဖဲလဲၣ် အလၢ်ဖံ, နဲဒၣ်တဂၤဒီး ယမ့ၢ်တဲနၤလၢဖီထီၣ်န့ၣ် ဖီထီၣ်တခီနီၤ တဘၣ်ဒိလၢနသူၣ်ကိၢ်သးဂီၤဒီးတၢ်နီတမံၤဘၣ်နီၤ. အၢ ဒီးအဖံတဲအီၤဒီး သးမ့ၢ်ဘၣ်ဖီတဖီယါနီၤ. တဘျီညါန့ၣ်နၤ ဒ်သိးလၢဖိၣ်ဃဲကၠီကပီၤန့ၣ်ဒီးနီၤ, ဖိၣ်ဃဲကၠီကပီၤန့ၣ်ဟီန့ၣ်ဒီးနီၤ ဝဲလဲၤထီၣ်က့ၤလၢ ဘၣ်ဃးလၢနီၤ လၢအခုးလၢအသံၣ်န့ၣ်, ဝဲလဲၤထီၣ်က့ၤဝဲဒၣ်လၢအခုးလၢအသံၣ်န့ၣ်ဝဲန့ၣ်နီၤ ဘၣ်ကူးဘုဘၣ်ကူးဟုလံဒီး ဝဲကိးထီၣ်ဝဲဒၣ်လၢ ဘၣ်ဃးလၢဖုန့ၣ်ဒီးနီၤ, ဝဲကိးထီၣ်ဝဲဒၣ်ဖုန့ၣ် ပှၤတစ့ဖိဒီးနီၤ ပှၤဖုဒီးတမူတကိးဒီး အဖိအလံၤသ့ၣ်တဖၣ်ဒီး ကွဲးထီၣ်သးလံကဲ, ခါက့ၤန့ၣ်ဒီး ပကဘၣ်လဲၤမၤစၢၤလၢနီၤ သးလံၤဖိၣ်ဃဲကၠီကပီၤအဘုဟုနီၤ, ကဘၣ်ကူးဘုကဘၣ်ကူးဟုတဲဝဲနီၤ. ပှၤဝဲကိးထီၣ်လိာ်သးဖဲန့ၣ်န့ၣ်ဒီး ပှၤတဖျါဖိဒီး ဝဲစးထီၣ်ကူးလံ, ဝဲကူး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 ဒၣ်ဝံၤအီၤန့ၣ် ဒီးဃ့ကဒိၣ်ထီၣ်ဝဲဒၣ်ဖဲန့ၣ်တဘျီညါန့ၣ် ဟးက့ၤဝံၤလီၤဖိဒၣ်လၢဒဲနၤ, ဟးက့ၤဝံၤလီၤဖိလၢဒဲအီၤန့ၣ်နီၤ ပှၤဒီးယီၢ်ဒီးပီၢ်နၤ တနံၤဃီဃီဒီးဝံၤသွးနၤ, တုၤလၢဝံၤဖဲန့ၣ်န့ၣ်တဘျီညါန့ၣ်ကဲဖု, ခါက့ၤန့ၣ်ဒီးအီၣ်မ့ၤအီထံတခီနီၤ. တဘျီညါန့ၣ် ပှၤခွဲးလီၤမ့ၤခွဲးလီၤထံနၤ အီၣ်တကိးမ့ၤအီၣ်တကိးထံသီၣ်ဖဲန့ၣ်ဒုး ဟၢလၢဟါလါနၤ ပှၤတစ့ဖိန့ၣ်ဒီးနီၤ ဝဲအီၣ်လၢဘၣ်ဃးလၢတဲနၤလၢမ့ၤဖိလၢထံဖိဒုးဝံၤနၤနီၤ. အီၣ်ဝဲဒၣ်မ့ၤဖိထံဖိဝံၤဖဲန့ၣ်န့ၣ်တဘျီညါဒုးနီၤ ဒ်သိးလၢဖုသးပှၢ်နီၤ ပှၤမံၤပှၤထၢတဂၤန့ၣ် ဝဲဆ့ၣ်နီၤတဲဒၣ်ဒီးနီၤ ဖိၣ်ဃဲကၠီကပီၤဖဲန့ၣ် ဝဲဆ့ၣ်နီၤတဲဒၣ်ဖိၣ်ဃဲကၠီကပီၤဖဲန့ၣ်န့ၣ်တဘျီညါနၤ, ဝဲကွၢ်ဃီၤလၢဖိၣ်ဃဲကၠီကပီၤမဲာ်သၣ်န့ၣ်ဒီး ဝဲကွၢ်ဃီၤဒၣ်လၢဖိၣ်ဃဲကၠီကပီၤမဲာ်သၣ်န့ၣ် ဒီးဝဲတဲဒၣ်တမ့ၢ်ဘၣ်တၢ်လံၤ, နၤဒုး ဘၣ်ဒီးဒုးနီၤ ပှၢ်ဝဲဒုး နကကဲဘၣ်ဒ်သိးလၢနီၤ ဘၣ်ဃးလၢနီၤ စီၤပၤအမါဒီးမ့တမ့ၢ်ဘၣ်န့ၣ် ဒီးနကပၢဘၣ်က့ၤလၢ ဘၣ်ဃးလၢနီၤ လၢခူလၢဝ့ၢ်လီၤနီၤ. တထံၣ်ညါန့ၣ်ဒုးနီၤ ဒ်သိးလၢဘၣ်ဃးလၢနီၤ ကၠီကပီၤန့ၣ် ဒီးကးဒၣ်ဒီးဖုတဲဝဲ, ဒီးနသ့ၣ်ညါယၤလဲၣ် ယကကဲဘၣ်လၢစီၤပၤအမါ ယကပၢဘၣ်ခူ ဒီးယကပၢဘၣ်ဝ့ၢ်န့ၣ်တဲဝဲ, အလၤဒီးဖုကွၢ်ဃီၤဒီးဖုသ့ၣ်ညါမးသုနီၤ နၤဒုးပှၢ်နီၤ ဖုကွၢ်ဒုးနီၤ တၢ်သ့တၢ်ဘၣ်ဒုးကအိၣ်တၢ်လၢနၤရၤအံၤနီၤ, ဖုကွၢ်ဃီၤန့ၣ်ဒုးဖုတယာ်ဘၣ်ထံဃီလီၤနီၤ. တဘျီညါန့ၣ် တုၤလၢဖုသးပှၢ်တဲပၠးဖဲန့ၣ်န့ၣ်ဝံၤတဘျီညါန့ၣ်နီၤ ကဲတၢ်လံၤဧၢ, အိၣ်တ့ၢ်ကဲလၢနဘုဖိနဟုဖိသ့ၣ်တဖၣ်ဒီးနီၤ ခါက့ၤန့ၣ်ဒုးမၤစၢၤနၤဒုးဝံၤလၢာ်လံ, အိၣ်က့ၤလၢနီၤ နကဘၣ်တ့က့ၤဘုဖီတဝဲ, ဒီးနကဘၣ်ဝံၤက့ၤလၢဘၣ်ဃးလၢဘုဖီပူၤလီၤ. မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒုးတလိၣ်လၢၤဘၣ်ဖုတဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် ဒီးသးမၤက့ၤဒုးသ့လီၤနီၤ. ဝဲစံးဘျုးဝဲစံးဖှိၣ်ဒၣ်လၢနီၤ ဘၣ်ဃးလၢနီၤ ဖုပှၤမံၤပှၤထၢဒီးဖိဒီးလံၤဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ, စံးဘျုးစံးဖှိၣ်ဒၣ်ဖဲန့ၣ်န့ၣ်ဝံၤတဘျီညါန့ၣ် ဒီးတၢ်က့ၤနီၤ, အတၢ်က့ၤက့ၤန့ၣ် တၢ်က့ၤတုၤလၢဘၣ်ဃးလၢနီၤ လၢကစၢ်ဒူလၢကစၢ်တဝီန့ၣ်နီၤ, ပှၢ်ဖံကွၢ်ဃီၤ တၢ်လံၤနၤတၢ်ဒုးမူနီၤဒီးနီၤ, နယါဝဲဒုးတနံၤဃီဃီလၢပျၢ်တဲဝဲ, ဒီးဖံဒီးပတဲနၤဝံၤလံနီၤ ဝဲဒၣ်န့ၣ်ဒီးနီၤ ပတဲလိာ်သးဒီး ဒ်သိးလၢပဖုပှၤမံၤပှၤထၢဒုးဝံၤလံဒီး ကဟဲမၤစၢၤပှၤဒီး, ကဲ, အဒုးနီၤ ဖံဧၢ တမံၤဂ့ၤတမံၤဂ့ၤ ခဲမုၢ်ဆ့ၣ်ဒုးသးကတ့ဘုဖီတဲဝဲ, သးတ့ဘုဖီမ့ၢ်ဝဲန့ၣ် ဒီးသးလူထီၣ်ဘုမ့ၢ်ပှၤန့ၣ်နီၤ, နတဲယၤလၢနကဟ့ၣ်ယၤတၢ်ခွဲးတၢ်ယာ်လၢ ယကဟးကသုၣ်ဟးကသီန့ၣ်ဒုး နကဘၣ်ဟ့ၣ်ယၤလီၤ. ဖံဟ့ၣ်နၤလံ တၢ်ကီတၢ်ခဲဒုးတအိၣ်ဘၣ်နၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဘၣ်ဃးလၢဒဲးနၤ, ဖိၣ်ဃဲကၠီကပီၤန့ၣ်ဒုးနီၤ ဖိၣ်ဃဲကၠီကပီၤန့ၣ်နီၤ ပှၢ်ထီၣ်ကျီန့ၢ်ဝဲဒၣ်လၢနီၤ ဝၣ်ကျုဖးဒိၣ်နီၤ ပှၢ်ပစ့ၣ်န့ၢ်ဝဲဒၣ်ဖဲန့ၣ်န့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်နီၤ, ကျီန့ၢ်ဝဲဒၣ်ဒီးဝၣ်ကျုဖးဒိၣ်န့ၣ် ခူၣ်လီၤန့ၢ်ဝဲဒၣ်ဒီးအထူၣ်ဖဲန့ၣ်ဒုးလွံၢ်ထူၣ်နီၤ, ခူၣ်လီၤန့ၢ်ဝဲဒၣ်လွံၢ်ထူၣ်ဝံၤတဘျီညါန့ၣ်နီၤ ပှၢ်နီၤ, ဒုးဒီးန့ၢ်ဝဲဒၣ်အခိၣ်လၢအလိၣ်လၢ်န့ၣ် ဒူၣ်ထီၣ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ, မုၢ်ဘၣ်လါဘၣ်ဒီးလၢခဲမုၢ်ဆ့ၣ်မးနီၤ သးကဘၣ်လူထီၣ်က့ၤလၢနီၤ ဘၣ်ဃးလၢနီၤ သးဘုဖိသးဟုဖိနၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဖိၣ်ဃဲကၠီကပီၤန့ၣ်ဒီး, ဖိၣ်ဃဲကၠီကပီၤန့ၣ်ဒီးနီၤ ဝဲတီထီၣ်က့ၤလၢဘၣ်ဃးလၢအဘုဖိလၢအဟုဖိသ့ၣ်တဖၣ်န့ၣ်နီၤ, ဝဲလူထီၣ်က့ၤဝဲဒၣ်န့ၣ်, ဝဲလူထီၣ်က့ၤဝဲဒၣ်ဖဲန့ၣ်န့ၣ်နီၤ ပှၤကအိၣ်ယၤလၢနတဲတဖျါဖိယဲနီၤ ပမ့ၢ်တဲလၢအချ့ဒုး ကအိၣ်ညီလၢတဖျါဖိန့ၣ်ဒုး ပှၢ်နီၤ ဝဲလူထီၣ်က့ၤလၢအဘုဖိအဟုဖိသ့ၣ်တဖၣ်န့ၣ်ဒုးဝံၤလံနီၤ. တုၤလၢဝဲလူထီၣ်က့ၤဝဲဒၣ်ဝံၤလၢတဘျီညါန့ၣ် ပှၢ်ဝဲတဲဒၣ်ဖံ ဒ်သိးလၢနတၢ်ကတိၤအိၣ်အသိးန့ၣ်ဒုး ခဲမုၢ်ဆ့ၣ်န့ၣ်ဒုးနီၤ ပှၢ် သးကဘၣ်ဟးကသုၣ် သးကဘၣ်ဟးကသီလီၤနီၤ. ဒီးဖံတဲအီၤဒီး နမ့ၢ်ဟးဒီးနဟးယၤနီၤ. တမံၤဂ့ၤတမံၤဂ့ၤနၤနီၤ ပှၢ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၢ်နီၤ ဝဲတဲဒၣ်ဖံန့ၣ် ဖံဧၢ, ခါကန့ၣ်ဒုး သးကဘၣ်ဟးလီၤနီၤ. အဖံတဲအီၤဒုး နကဟးဒုးမ့ၢ်လံနီၤ တၢ်လံ, နကဟးဒုးမ့ၢ်လံနီၤ ပှၢ်တၢ်နဲဒၣ်တဂၤဒုး တၢ်နတလီၤပှၤကူ နတလီၤပှၤကညီတဲဝဲနီၤ. တလိၣ်ဘၣ် တလိၣ်ဘၣ်ဖံတဲဝဲနီၤ. ခါကန့ၣ်အံၤနီၤ ဖံဒုးနီၤ ပှၢ်သူၣ်ကညီၤသးကညီၤဘၣ်နၤယဲတဲဝဲနီၤ. ဖံဒုးကွၢ်နၤဒုးသူၣ်ကညီၤသးကညီၤဘၣ်နၤ ဒီးဖံနီၤပာ်ဃာ်က့ 10 နီၤလၢ နတဲနီၤလၢနနီၢ်ဆံးခါလံဒီး ခါကန့ၣ်ဒုးဖံဒုးကဟ့ၣ်လီၤနၤ, ဒီးကွၢ်လၢနီၤ နသိဘၣ်လၢနမၤဘၣ်န့ၣ်တဲဝဲနီၤ. တဘျီညါန့ၣ်နီၤ ဒ်သိးလၢအဖံန့ၣ်ဒုးနီၤ, ဒ်သိးလၢအဖံန့ၣ်နီၤ က့ၤဖီၣ်န့ၢ်ဒၣ်လၢဘၣ်ဃးလၢအက့ 10 န့ၣ်, က့ၤဖီၣ်န့ၢ်ဝဲဒၣ်လၢဘၣ်ဃးလၢအက့ 10 န့ၣ်နီၤ ပှၢ်နီၤ, ဝဲဟဲဟ့ၣ်လီၤဒၣ်လၢဘၣ်ဃးလၢဒ်သိးလၢနီၤ အလံၤဖိၣ်ဃဲကၠီကပီၤန့ၣ်, ဝဲဟဲဟ့ၣ်လီၤဝဲဒၣ်လၢအလံၤဖိၣ်ဃဲကၠီကပီၤဝံၤတထံၣ်ညါန့ၣ်နီၤ ပှၢ်ကၠီကပီၤန့ၣ်ဒီး ဝဲဖီၣ်န့ၢ်ဝဲဒၣ်က့ 10 န့ၣ် ဒီးဖံတဲဝဲ နဟ့ၣ်ယၤလၢကျိလၢက့မးလဲၣ်, ဒီးနဟးထီၣ်ဟးလီၤဒီးနကၠီၤယၤတဲဝဲ နဟးဒ်သိးလၢဒူပူၤတဝီပူၤဒီး နမ့ၢ်သးအီၣ်တၢ်ကဒံကဒါန့ၣ်ဒီး နပှ့ၤအီၣ်နပှ့ၤအီၣ်မးနီၤ. ဒီးဖိၣ်ဃဲကၠီကပီၤန့ၣ်ဒီးကနၣ်ဒီးဝဲဒၣ်ဒုးမ့ၢ်လီၤယဲ. တဘျီညါန့ၣ် ဒီးဝဲတဲဒၣ်ဖံဧၢနီၤ တုၤလၢဆၢကတီၢ်ခဲခါမ့ၢ်ဘၣ်မးဒီးတဲဝဲ သးမ့ၢ်ဘၣ်ဟးက့ၤလၢနအိၣ်န့ၣ် ဒီးသးကဟးက့ၤနီၤ. အဖံတဲအီၤတလိၣ်ဘၣ်နီၤ ဘၣ်တၢ်နီတမံၤ အခါကန့ၣ်ဒုး ဘုဖိဟုဖိတၢ်အီၣ်တၢ်အီဒုး အိၣ်ပာ်လၢလၢပှဲၤယါဒီးတလိၣ်လၢၤဘၣ်နီၤ. တုၤလၢနီၤ နဟးမ့ၢ်ဘျဲးမးဒီး နဟးက့ၤဒုးန့ၣ်လီၤနီၤ. တဘျီညါန့ၣ်နီၤ ဖိၣ်ဃဲကၠီကပီၤန့ၣ် ဒီးဝဲဝံၤထီၣ်ဒီးထၢၣ်ဖိတဖျၢၣ်နၤနီၤ. ဝဲဝံၤထီၣ်ဒီးထၢၣ်ဖိတဖျၢၣ်န့ၣ် ဒီးဝဲစံၣ်လီၤဝဲဒၣ်န့ၣ်နီၤ ဝဲလဲၤ အဝဲလဲၤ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 နီၤ ပှၢ်နီၤ, ဝဲလဲၤတုၤဒၣ်လၢနီၤ ပှၤဒူပှၤတဝီဒုးဖဲန့ၣ်န့ၣ်ယဲနၤ. ဝဲလဲၤတုၤဒၣ်လၢပှၤဒူပှၤတဝီဖဲန့ၣ်န့ၣ်တဖျၢၣ်န့ၣ်ဒုး တမ့ၢ်လၢနီၤ တဝီဆံးဆံးဖိယဲဘၣ်နီၤ တဝီတဖျၢၣ်န့ၣ် အိၣ်ဒီးစီၤပၤခူ အိၣ်ဒီးစီၤပၤဝ့ၢ်နၤ ပှၢ်နီၤ. ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ထီၣ်ညီလၢနီၤ လၢအကယၤယ့လီၤနီၤ. ဒ်သိးလၢနတဲနၤ ဖိၣ်ဃဲကၠီကပီၤန့ၣ်နီၤ အဝဲလဲၤတုၤဝဲဒၣ်ဖဲသဝီတဖျၢၣ်ပူၤနီၤ အဝဲလဲၤတၢ်န့ၣ်ဘၣ်လၢနတဲဒီးပှၤဆါတၢ်ဒီတၢ်လၢ်မ့ၢ်ဂ့ၤနီၤ, ပှၤဆါကိၣ်ဆါနီမ့ၢ်ဂ့ၤ ဒီးပှၤဆါတၢ်ထံတၢ်နိမ့ၢ်ဂ့ၤန့ၣ်နီၤ, ဝဲလဲၤတုၤဝဲဒၣ်ဖဲန့ၣ်နီၤ အဝဲကပှ့ၤထီၣ်တၢ်ဒီးကပှ့ၤထီၣ်တၢ်ဒုးတဘၣ်နၤနီၤ, ဒီးဝဲတသ့ၣ်ညါတၢ်လုၢ်တၢ်ပှ့ၤနီၤ အဝဲဟးစၢ်ကွၢ်တၢ်ဖဲန့ၣ်ဒုးဃဲနီၤဃဲ, ဝဲဟးစၢ်ကွၢ်စၢ်ကွၢ်နီၤ ဒ်သိးလၢဖါတံၢ်ဒုးအိၣ်ဒီးတဂၤယဲ, ဖါတံၢ်အိၣ်တဂၤန့ၣ်ဒုးတမ့ၢ်လၢနီၤ အဝဲန့ၣ်ဒုးမၤတၢ်နီတမံၤ အိၣ်ဒၣ်လၢနီၤ ဝဲကၠီၣ်ဆါကိၣ်ကၠီၣ်တ့ဆါခီနီၤ မၤဆါတၢ်အီၣ်တၢ်အီန့ၣ်နီၤနီၤ, ဝဲကွၢ်ဃီၤဒၣ်ဒီးအ့ၣ်ဟ့ဒီး ဖိဒိၣ်ခွါတဂၤဒီးမ့ၢ်အိၣ်ယံၤဖဲလဲၣ်နီၤ ပှၤဒုးတမ့ၢ်ပှၤကညီဒူပူၤတဝီပူၤဘၣ်, နကွၢ်လၢဒိၣ်ဒၣ်ပိာ်ခွါနီၤ ခိၣ်ဖုရုနၢ်ဖုရုနီၤ ပှၤနီၤ, ဒိၣ်တၢ်ဒုးကူကၤဒုးညၣ်မုၢ်ညါပြဲၤနီၤ ဝဲကွၢ်ဖဲဒူပူၤတဝီပူၤဖဲန့ၣ်န့ၣ်ဒုး ပှၤကူပှၤကၤသ့ၣ်တဖၣ်န့ၣ်ဒုးနီၤ မၤထီၣ်သးလၢအ brand အိၣ်လဲၤလဲၤလီၤဒုးနီၤ, မ့ၢ် Nike ဧါ Adidas နီၤ ပှၤစိယံၤလီၤနီၤ တဘျီညါန့ၣ်နီၤ, ဝဲဟးကွၢ်တၢ်ဖဲန့ၣ်န့ၣ် ယၤခီယၤခီနီၤ, ဒ်သိးလၢဖါတံၢ်တဂၤန့ၣ်ဒုးမ့ၢ်ပှၤတဂၤလၢသူၣ်ဂ့ၤသးဝါယံၤလီၤနီၤ, ဖါတံၢ်တဂၤန့ၣ်မ့ၢ်ပှၤတဂၤလၢသူၣ်ဂ့ၤသးဝါခိၣ်ဃိန့ၣ် အဝဲကိးဃီၤဒၣ်လၢဘၣ်ဃးလၢနီၤ ဖိဒိၣ်ဖိၣ်ဃဲတဂၤန့ၣ်, အဝဲကိးဃီၤဒၣ်န့ၣ် ကဲဖိဒိၣ် ဒီးဖဲလီၤတဲဝဲ, နဟးကွၢ်တၢ်အီၣ်ရီၤအီၣ်ရီၤတဲဝဲ နတၢ်ဒုး နအိၣ်ဖဲလဲၣ်နၤတဲဝဲ, အ့ တမ့ၢ်ဘၣ် အဒုးနီၤ ဖါတံၢ်ဧၢ သးတဟဲဘၣ်လၢခူပူၤလၢဝ့ၢ်ပူၤနၤ, လၢသဝီဒိၣ်သဝီထီယါဒုးနီၤ သးတဟဲဘၣ်ဒုးနီတဘျီဘၣ်တဲဝဲ, သးဟဲဘၣ်ဒုးနီၤ အဆိကတၢၢ်ဒုးခါက့ၤန့ၣ်ဒုးတဘျီလီၤနီၤ, ဒီးသးဟးကွၢ်ဒုးသးတယာ်တၢ်ခိၣ်တၢ်ခံဒုးတဘၣ်ယဘၣ်နၤတဲဝဲနီၤ, ဒီးသးလီၤဘဲအီၣ်မ့ၤ သးလီၤဘဲအီၣ်ထံနၤတဲဝဲ, သးကပှ့ၤအီၣ်တၢ်အီၣ်တၢ်အီန့ၣ်ဒီးနီၤ ပှၤဒီးသးပှ့ၤဒုးတဘၣ်ဘၣ်နၤ အၢ ဒီးတဲဝဲ, တမံၤဂ့ၤတမံၤဂ့ၤ ဒီးနဟဲဃီၤလၢဖါတံၢ်ဝဲနီၤ, တဘျီညါနၤ ဖိၣ်ဃဲကၠီကပီၤန့ၣ် ဒီးအဝဲလဲၤဃီၤဒၣ်လၢဖါတံၢ်တဂၤန့ၣ်အိၣ်န့ၣ်, ဝဲလဲၤဃီၤဝဲဒၣ်လၢဖါတံၢ်တဂၤအိၣ်တထံၣ်ညါန့ၣ်ဒီး, ကဲ အဒုးနီၤဖိဒိၣ် ဒီးနမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီၣ်ထံတခီန့ၣ်, ဒီးခါက့ၤန့ၣ်ဒီးဖါတံၢ်န့ၣ် ကဒုးအီၣ်နၤလၢဘၣ်ဃးလၢတၢ်အီၣ်တၢ်အီတစဲးဖိတမှဲးဖိနၤတဲဝဲနီၤ, အၢ ဒီးမ့မ့ၢ်ကန့ၣ်ကန့ၣ်ယါနီၤ တဘျီညါန့ၣ်ဒီး ဖါတံၢ်တဂၤန့ၣ် မၤန့ၢ်အီၤတၢ်အီၣ်တၢ်အီဖဲန့ၣ်န့ၣ် တစဲးဖိတမှဲးဖိနီၤ ပှၤ ဖိၣ်ဃဲကၠီကပီၤန့ၣ် အဝဲအီၣ်လၢဘၣ်ဃးလၢတၢ်အီၣ်တၢ်အီဖဲန့ၣ်, ဝဲအီၣ်ဒၣ်ဖဲန့ၣ်န့ၣ် တဖျၢၣ်ဖိဒီး ဝဲအီၣ်ဒၣ်တဝံၤနၤ, တုၤလၢဝဲအီၣ်ဒၣ်ဝံၤတဘျီညါန့ၣ် ကဲဖါတံၢ်တဲဝဲ, သးဘၣ်မၤစၢၤနၤယၤတဲဝဲ, ပှၤဖါတံၢ်တဂၤကွၢ်ဃီၤ အၢ တဲဒၣ်ဖိဒိၣ် တလိၣ်လၢနမၤစၢၤယၤဘၣ်နီၤ, ခဲကီးဒုးပှၤကသူၣ်ဘၣ်အၢနၤ သးဘၣ်အၢနၤ ဒီးတဲဝဲဒီး နမ့ၢ်က့ၤခဲမးန့ၣ် ဒီးက့ၤအီၣ်လုၢ်ဝံၤထံ အီၣ်လုၢ်ဝံၤနိဒီးပှ့ၤန့ၢ်ဒီးကူကၤလၢဂ့ၤနီၢ်နီၢ် တဘ့ၣ်ဖိခံဘ့ၣ်ဖိတဲဝဲနီၤ, အၢ ဒီးနီၤ မ့မ့ၢ်ကန့ၣ်ကန့ၣ်ယါနီၤ, တုၤလၢဖါတံၢ်တဂၤန့ၣ် ဝဲဆါဒၣ်လၢတဘျီညါန့ၣ် ကဲဖိဒိၣ်, လဲၤဃုပှ့ၤကူ လဲၤဃုပှ့ၤကၤနီတဘ့ၣ်ဖိတဲဝဲနီၤ, တဘျီညါန့ၣ်ဒီး အဝဲပၠးထီၣ်လိာ်သးခံဒီးဖါတံၢ်တဂၤန့ၣ် ဒီးအဝဲလဲၤဒၣ်လၢနီၤ ပှၤဆါတၢ်ကူတၢ်ကၤလီၤန့ၣ်, ဝဲလဲၤဝဲဒၣ်လၢပှၤဆါတၢ်ကူတၢ်ကၤလီၤမးန့ၣ် ဒီးအဝဲစးဒၣ်တမ့ၢ်ဖါတံၢ်, ဆ့ကၤတဒူၣ်ဒီးအိၣ်ထဲ brand အိၣ်လဲၤလဲၤဒုးပှ့ၤဒိၣ်ဧါဒီး, အလၢ်ပှ့ၤဒိၣ်ဝဲလဲၣ်တဲဝဲ တဘ့ၣ်မးန့ၣ် တစိခံစိ ဒီးပှ့ၤဒိၣ်ကတၢၢ်န့ၣ်တပၢၤလဲၣ်တဲဝဲနီၤ, မ့ၢ်ဝဲလဲၣ်နၤတဲဝဲဖါတံၢ်, ဒီးသးစ့ပာ်မး 10 မး တၢ်ဒုးသးမ့ၢ်ပှ့ၤဒုးန့ၢ်တဘျုးဘ့ၣ်ညါဒီး, အလၢ်ဖိဒိၣ် နစ့ပာ် 10 ဒုးနပှ့ၤန့ၢ်တဘျုးဘ့ၣ်ဒုးနီၤ, တဘျီညါန့ၣ် ဒီးဖိၣ်ဃဲနၤ ဝဲပှ့ၤဝဲဒၣ်ဖဲန့ၣ်န့ၣ် ခံဘ့ၣ်ဖိသၢဘ့ၣ်ဖိနၤ, ဒီးဖျီၣ်ခံတဘ့ၣ်ဖိခံဘ့ၣ်ဖိန့ၣ် ပှ့ၤဒၣ်တဝံၤလံ, ဒီးတမ့ၢ်ဧါ ဒီးအဒုးနီၤ ဖိဒိၣ်ဖိၣ်ဃဲ နမၤဒီးနခိၣ်ပျၢၢ်ဖုရူဖးဒၣ်ခဲကိးဒုး ပှၤဆိကမိၣ်နၤလၢတၢ်ပျုၤဂ့ၤတဲဝဲ, ဒီးနမ့ၢ်က့ၤတဲာ်ဘၣ်ဝံၤတစဲးဖိတမှဲးဖိဒုးတဲဝဲ ပှၤဒိၣ်ပိာ်ခွါဒုး ပှၤကနးလီၤတဲဝဲနၤဒုး, ဒီးနတၢ်ဒုးဘၣ်က့ၤတဲာ်ဘၣ်ဖဲလဲၣ်နၤ, ဒီးသ့ၣ်ညါတဲဝဲ ကွၢ်ဒီးနက့ၤတဲာ်ဘၣ်န့ၣ် ဒီးမ့တမ့ၢ်ဘၣ်န့ၣ် ဒီးဖါတံၢ်ဘၣ်က့ၤတဲာ်န့ၢ်နၤတဲဝဲ, အၢ ကွၢ်လၢဖါတံၢ်လီၤတဲဝဲ နမ့ၢ်က့ၤတဲာ်န့ၢ်တၢ်ဒီးက့ၤတဲာ်လီၤနီၤ, တဘျီညါန့ၣ်နၤ ပှၤပှ့ၤကူပှ့ၤကၤဒုးဝံၤလံ, ဒီးဖိဒိၣ်ဖါတံၢ်ခံဂၤနၤ ဝဲဟးက့ၤလံ ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢဖါတံၢ်တဂၤဒၢးန့ၣ်, ဖါတံၢ်တဂၤန့ၣ် ဘၣ်ဒီးဒုးဖိတအိၣ်မါတအိၣ်ယဲၢ်ဘၣ်နီၤ, ကဲလၢဖါတံၢ်ဖိသၣ်ခွါပှၢ်ယါန့ၣ်မ့ၢ်ဘၣ်ဒီးနီၤ, တဘျီညါန့ၣ် ဝဲဟးက့ၤတုၤလၢဒီးတထံၣ်ညါန့ၣ် ဒီးဝဲမၤကစဲမၤကစီဖိၣ်ဃဲဖဲန့ၣ်နၤ, တ့ၢ်န့ၢ်ကဒါဒီးခိၣ်သၣ်ဃံနၢ်သၣ်ဃံဖုၣ်ဖုၣ်ဖိဒုးနီၤ, ဖိၣ်ဃဲဒုးဒိၣ်ဒီးပိာ်ခွါဒုးစ့တံၢ်ယါနီၤ, ကဲဖိဒိၣ်ဧၢ, ခါက့ၤန့ၣ်ဒုးတ့ၢ်န့ၢ်လၢဘၣ်ဃးလၢနခိၣ်ဒုးဝံၤလံနၤ, လဲၤအီလုၢ်ထံလဲၤအီလုၢ်နိတဃိနီၤ, တဘျီညါန့ၣ်ဒုးနီၤ ဒ်သိးလၢဘၣ်ဃးလၢတဲနၤ, ဖိၣ်ဃဲန့ၣ် ဒီးဝဲလဲၤအီလုၢ်ကွံာ်ဒၣ်လၢထံဖိလၢနိဖိန့ၣ်, ဝဲလဲၤအီလုၢ်ကွံာ်ဒၣ်လၢထံဖိနိဖိဖဲန့ၣ်န့ၣ်ဝံၤတဘျီညါန့ၣ်ဒုး ပှၤနီၤ, အဖါတံၢ်ဒီးကွၢ်ဃီၤဒၣ်အ့ၣ်ဟ့ၣ်, သးဖိဒိၣ်ဖိၣ်ဃဲဒုးနၤ ဒိၣ်ဒီးပိာ်ခွါဒုးစ့တူၢ်, ဒိၣ်ဒီးပိာ်ခွါဒုးတစိၤမၢနီၤ, ကဲ အဒုးနီၤဖိဒိၣ် အီလုၢ်ထံအီလုၢ်နိမ့ၢ်ဝဲန့ၣ်ဒီး ဖါတံၢ်ဒီးကဖီအုးနၤ တၢ်အီၣ်တၢ်အီနီၤ, ဘၣ်ဃးလၢနတအီၣ်ဘၣ်နီတဘျီဒံးဘၣ်, တၢ်အီၣ်တၢ်အီလၢခူလၢဝ့ၢ်တဲဝဲနီၤ, ဒီးနကဖီအုးဒီးယၤမတၤဒုး ဖီမတၤဒုးအီၣ်လဲၣ်နၤတဲဝဲ, ဒီးဖါတံၢ်ဒီးကဖီအုးနၤ ကျီညါကသူယၤတဲဝဲနီၤ, အၢ ဒီးမ့မ့ၢ်ကန့ၣ်ကန့ၣ်ယါနီၤ, တဘျီညါန့ၣ်ဒီးဖါတံၢ်န့ၣ်က့ၤဃီၤလၢဒၢးလီၢ်ခံဝဲန့ၣ် ဖီအီၣ်တ့ၤအီၣ်နၤနီၤ, ဖဲန့ၣ်န့ၣ်ဒုး ကအိၣ်ညီလၢနတဲတဖျၢၣ်ဖိယဲ, ကအိၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နီၤ, ဝဲဖီအီၣ်လၢဘၣ်ဃးဒီးနီၤ ကသူဟီၣ်ဘီၣ်ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးဝံၤလံ, တုၤလၢဝဲဖီအီၣ်ဒၣ်ဝံၤတဘျီညါန့ၣ်နီၤ ပှၤကိးထီၣ်ဃီလၢဘၣ်ဃးလၢနီၤ ဖိၣ်ဃဲကၠီကပီၤန့ၣ်, ဝဲကိးဃီလၢဖိၣ်ဃဲကၠီကပီၤန့ၣ် ကဲဖိဒိၣ်ဧၢ, တမံၤဂ့ၤတမံၤဂ့ၤ ဒီးခါကန့ၣ်ဒီးနီၤ သးဖီအီၣ်မ့ၤသးဖီအီၣ်ထံတ့အီၣ်တ့အီၣ်ဂ့ၤနီၤလၢဘၣ်ဃးလၢနီၤ ကျီညၣ်ကသူဒုးဝံၤလံ, ဒီးတမံၤဂ့ၤတမံၤဂ့ၤဒီးဟးက့ၤဃီအီၣ်မ့ၤတခီနီၤ, ဝဲဟးက့ၤဃီဒၣ်န့ၣ် ဒီးဝဲအီၣ်တကိးမ့ၤအီၣ်တကိးထံဒီးဖါတံၢ်ဖဲန့ၣ်နၤနီၤ, အီၣ်တကိးမ့ၤအီၣ်တကိးထံဝံၤတဘျီညါနၤ ပှၤမ့မ့ၢ်လၢနတဲနၤ ဖိၣ်ဃဲကၠီကပီၤန့ၣ်ဒုးနီၤ, တဲဒၣ်ဖါတံၢ် တၢ်အီၣ်ကၢဒုးအီၣ်ဘၣ်နီတဘျီတဲဝဲ အီၣ်ဒုးဖးဝံၤနၤတဲဝဲနီၤ, ပှၤနီၤ ဝဲတဲဒၣ်ဖါတံၢ်ဝံၤတဘျီညါန့ၣ် ဒီးဒ်သိးလၢဖါတံၢ်အတၢ်တဲအီၤကဲ, ဒီးတမံၤဂ့ၤတမံၤဂ့ၤဒီးဖါတံၢ်န့ၣ် ဒီးကလဲၤအီၣ်လုၢ်ထံအီၣ်လုၢ်နိတဲဝဲ, ဒီးဖါတံၢ် ဒီးနမ့ၢ်လဲၤလဲၤယါနီၤ ပှၤမ့မ့ၢ်လၢဖိၣ်ဃဲကၠီကပီၤန့ၣ်နီၤ, ဝဲဆ့ၣ်နီၤအိၣ်ဘှံးအိၣ်သါဆ့ၣ်နီၤခဲမဲလၢ နတဲနီၤဃီတၢ်ခိၣ်န့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်တဖျၢၣ်နီၤ ပှၤဟဲကိးတဂၤနီၤ, ပှၤဟဲကိးဝဲဒိၣ်ဖု, ဒိၣ်ဖုနီၤ ပှၤတဘျီညါန့ၣ် ဒီးဖိၣ်ဃဲကၠီကပီၤတဲဒၣ်အသးဖါတံၢ်အိၣ်ဝဲတဲဝဲ, ဒီးသးဖါတံၢ်ဒီးအတၢ်လဲၤအီၣ်လုၢ်ထံမး, အ့ဟ့ဒီးတဲဝဲ တမ့ၢ်ဘၣ်ဖိဒိၣ် သးဘၣ်ထံၣ်ဘၣ်နၤနီတဘျီလဲၣ်တဲဝဲ, ပှၤဒီးတဲဝဲ တၢ်ဟဲအိၣ်ဒီးသးဖါတံၢ်န့ၣ်တသီဒ်လဲၣ်တဲဝဲနီၤ ထံၣ်ဘၣ်ယၤနီတဘျီဝဲလဲၣ်, ဒီးမ့ၢ်ကိးနဖါတံၢ်အီၣ်မ့ၤအီထံဒီးမတၤလီၤ, သ့ၣ်ညါဘၣ် အီၣ်မ့ၤအီထံဒီးမတၤဒုးညါန့ၣ် သ့ၣ်ဝဲသးကိးတဘၣ်ဘၣ်တဲဝဲ, မ့ၢ်ထီၣ်ညါတဲဝဲ မ့ၢ်ကသံၣ်ညါတဲဝဲ ကျီညါတဲဝဲ သးတယာ်တဘၣ်ဘၣ်တဲဝဲ သးကိးတဘၣ်ဘၣ်နီၤ, ဒီးတုၤလၢတၢ်အီၣ်လုၢ်ထံအီၣ်လုၢ်နိမ့ၢ်ဝံၤမးန့ၣ်ဒီးနီၤ အဝဲဟးက့ၤထီၣ်လီၤနီၤ, တစ့ၢ်ဖိနၤဒ်သိးလၢဘၣ်ဃးဒီးနီၤ ဖါတံၢ်ဖိသၣ်ခွါပှၢ်တၢ်န့ၣ်ဒီး ဖါတံၢ်ဖိသၣ်ခွါပှၢ်တၢ်န့ၣ် အဝဲအီၣ်လုၢ်ထံအီၣ်လုၢ်နိဒုးဝံၤလံ, ဝဲအီၣ်လုၢ်ထံအီၣ်လုၢ်နိဝံၤဖဲန့ၣ်န့ၣ်တဘျီညါန့ၣ် ဝဲဟးက့ၤထီၣ်လံနီၤ, ဝဲဟးက့ၤထီၣ်န့ၣ် ဒီးဖိၣ်ဃဲကၠီကပီၤန့ၣ် တၢ်တဲအီၤကဲဖါတံၢ်, ပှၤဟဲကိးနၤတဂၤတဲဝဲ, ဒီးမတၤလီၤ ဒီးသ့ၣ်ညါဘၣ်န့ၣ် အိၣ်မးဖဲန့ၣ်တဲဝဲ, ဝဲကွၢ်လၢအါလၢဒိၣ်ဖုတဖျၢၣ်လီၤတဲဝဲ အီၣ်မ့ၤအီထံဝံၤလံဧါ, ဒီးအီၣ်မ့ၤအီထံဒုးဝံၤလံမး ဒီးနတၢ်ဒုးအီၣ်ယံာ်ဒီးမတၤဒုးလဲၣ်နီၤတဲဝဲ, ဒီးအီၣ်ကြီအီၣ်ကြီဒီးကျီညၣ်ဖိမတၤဒုးဖိလီၤမး, အပှၤမၤလၢနဖိဒိၣ်တကးဒ်မ့ၢ်တဲဝဲဒၣ်ကျီညၣ် ကသံၣ်ညၣ် ထီၣ်ညၣ် ကဆီညၣ်ဒီးပှၤ, ဝဲတဲယၤဒ်ခိၣ်နူာ်စိးလၢတဲဝဲ, တၢ်ကစၢ်ဟဲအိၣ်သီတအီၣ်ဘၣ်ဝဲနီတဘျီယါနီၤ, ကစၢ်ဒုးတယာ်ဝဲဒၣ်ဒုးတဘၣ်ယဘၣ်နီၤ, ကဲဒိၣ်ဖု ဒီးတမံၤဂ့ၤတမံၤဂ့ၤ လဲၤဃီၤအီၣ်မ့ၤတခီနီၤ, ပှၤတထံၣ်ညါန့ၣ်ဒုး အဒိၣ်ဖုဒီးန့ၣ် လဲၤဃီၤအီၣ်မ့ၤအီထံဖဲန့ၣ်န့ၣ်တဘျီညါနီၤ, ဝဲဟးက့ၤဆ့ၣ်နီၤတဲတကံၢ်တဲတကိးဒၣ်လၢ ဘၣ်ဃးလၢသးလၢပူၤန့ၣ်, တဲတကိးဒၣ်ဒီးဖိၣ်ဃဲကၠီကပီၤနီၤ ဒီးဖိၣ်ဃဲဖါတံၢ်ဖိသၣ်ခွါပှၢ်နီၤ, ဒီးအဒိၣ်ဖုဖဲန့ၣ်တဂၤန့ၣ် ဒီးတဲဒၣ်တမ့ၢ်ဘၣ်အံၤနီၤ အကဲဒၣ်ဖိဒိၣ်ဖိၣ်ဃဲ, နအိၣ်ခီၣ်ထံးနအိၣ်ခီၣ်ဘိဒုးဖဲလဲၣ်နီၤတဲဝဲ, ဒီးသးအိၣ်မးလၢဘၣ်ဃးလၢနီၤ ပှၤမုၢ်သီထိပူၤလၢတဘိဒီးပှၤဒူပှၤတဝီဘၣ်န့ၣ်ဒီး, သးအဲၣ်ဒိးဟးဒုးတမီၢ်လံဘၣ်တဲဝဲနီၤ, တမ့ၢ်တၢ်ဒုးသးဖံတၢ်နီၤ မၢလၢနီၤ သးမၤအီၣ်ဂၢၢ်ခုးဖိသံၣ်ဖိဒုးတနံၣ်တဲဝဲ, ခါကန့ၣ်ဒုးနီၤ သးမၤအီၣ်ဂၢၢ်လၢဘၣ်ဃးလၢနီၤ, လၢခုးဖိလၢသံၣ်ဖိဒုးဝံၤလံတဲဝဲ သးမၤအီၣ်ဂၢၢ်လၢခုးဖိလၢသံၣ်ဖိဝံၤအခိၣ်ဃိန့ၣ်နီၤ ပှၤသးဟဲဃ့ဟးန့ၣ်, အတၢ်ဟ့ၣ်ဟးသးယံာ်လီၤနီၤ, တဘျီညါန့ၣ် မ့မ့ၢ်လၢအဒိၣ်ဖုဒီးတၢ်တဲအီၤန့ၣ် ကဲဒိၣ်ဖုဧၢ, အဒုးနီၤဆူမဲာ်ညါတသီဖိဧါခံသီဖိဧါန့ၣ်မ့ၢ်တဲဝဲ, ဒ်သိးလၢဘၣ်ဃးလၢနီၤ စီၤပၤခူစီၤပၤဝ့ၢ်န့ၣ်တဲဝဲ, ဒ်သိးလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်ဒုးနီၤ, ခါကန့ၣ်ဒုးနီၤ စီၤပၤန့ၣ် ဒီးကမၤဘူၣ်ကမၤပှဲၤနၤဝဲဒုးနီၤ, ကံကံကဲကဲလီၤနီၤတဲဝဲ, အ့ဟ့နၤ မ့ၢ်ဝဲလဲၣ်နၤဒိၣ်ဖု, ပှၤတဘျီညါနၤ ဒ်သိးလၢဖိၣ်ဃဲကၠီကပီၤန့ၣ် ဒီးဖဲလဲၣ်နၤတဲဝဲဒၣ် ကဲဒၣ်ဖါတံၢ် စီၤပၤခူစီၤပၤဝ့ၢ်တဖျၢၣ်တၢ်အိၣ်လီၤ, ဒီးစီၤပၤခူစီၤပၤဝ့ၢ်ဒီးအိၣ်ဝဲလၢတၢ်ဖီခိၣ်တကဲးန့ၣ် ပှၤတဲဝဲ, မ့ၢ်မၤဘူၣ်မ့ၢ်မၤပှဲၤဒီးကံကဲလီၤဝဲနီၤ, ပှၤဝဲဒီးကစီၤပၤခူဝ့ၢ်လၢဃါဃၢၤသ့ၣ်တဖၣ်န့ၣ်, ကဟဲဝဲဒၣ်ဖဲန့ၣ်န့ၣ်နီၤ, ဒီဒူၣ်ဒီထၢယဲလီၤနီၤ, ဝဲဒုး ဝဲမၤဘူၣ်တၢ်တဝီညါဒီးကယွ့ဘၣ်ဃးလၢပိာ်ခွါန့ၣ်တဲဝဲ, ပှၤပိာ်ခွါလၢဒိၣ်တၢ်မ့ၢ်ဂ့ၤကတၢၢ်တဂၤန့ၣ်နီၤ ဝဲဒုးကဒုးအဲၣ်ဝဲဒၣ်ဒီးအဖိမုၣ်လီၤနီၤ, အ့ဟ့နၤ တဘျီညါန့ၣ် ဖိၣ်ဃဲကၠီကပီၤဒုးနၤ, ကနၣ်ဝဲဒၣ်ဒုးလီၤညါနၤ တၢ်တဘျီညါဒီးပှၤဝဲဒုး, သးကဘၣ်လဲၤဒိးယွ့သးယၤဒုးနီၤ, ဝဲတဲဒၣ်ဖါတံၢ်န့ၣ် ဖါတံၢ်, မ့မ့ၢ်ယၤဒုးယမ့ၢ်ယွ့နီၤ, ဝဲဒုးတကြၢးဒီးစီၤပၤဖိမုၣ်နီတစဲးယၤတဲဝဲ, အလၤတဲဒၣ်ဖိဒိၣ် နဒိၣ်ဒၣ်ပိာ်ခွါဒီးပှၤတစိယဲဒီးတဲဝဲနီၤ, နဒိၣ်ဒၣ်ပိာ်ခွါကဲဘၣ်ဒါရၤယဲတဲဝဲနီၤ, နမ့ၢ်လဲၤဒိးယွ့သးဒုးစိဝဲလဲၣ်တဲဝဲ, န့ၢ်ဝဲဒုးနီၤ, ပှၤတဘျီညါန့ၣ်ဒီး, ဝဲတဲတကိးဒၣ်ဒီး ဒီးဖါတံၢ်တဂၤန့ၣ်, ဝဲတဲတကိးဒၣ်ဖဲန့ၣ်န့ၣ်တဖျဲဝဲန့ၣ် ကဲ အဒုးနီၤဒိၣ်ဖုဧၢ တမံၤဂ့ၤတမံၤဒီး, မုၢ်ဘၣ်လါဘၣ်လံ ဒီးသးကဘၣ်က့ၤဒၣ်နီၤ, အိ မ့မ့ၢ်ကန့ၣ်ကန့ၣ်ယါနီၤ, တဘျီညါန့ၣ်နီၤ ပှၤမ့မ့ၢ်လၢဖိၣ်ဃဲကၠီကပီၤဒီးဖါတံၢ်န့ၣ်ဒုးနီၤ, ဝဲမံနၤနီၤ ဝဲမံမံမုၢ်ဆ့ၣ်ထီၣ်ဒီတဂီၤနၤ, ဖါတံၢ်မ့ၢ်လဲၤဆါန့ၣ် ဒီးအဝဲလဲၤဆါစၢၤတၢ်မၤစၢၤတၢ်လၢအံၤလၢဘၣ်န့ၣ်နၤနီၤ, မၤဒ်ယဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ ပှၤနီၤ တုၤလၢတၢ်ဆၢကတီၢ်န့ၣ်ဒုးဘၣ်လံ, တုၤလၢတၢ်ဆၢကတီၢ်ဘၣ်ဖဲန့ၣ်န့ၣ်တဘျီညါနၤနၤ, ဝဲတဲဒၣ်လၢဘၣ်ဃးဒီးနီၤ ဖိဒိၣ်ကၠီကပီၤန့ၣ်, ဝဲတဲဒၣ်လၢဖိၣ်ဃဲကၠီကပီၤန့ၣ် ကဲဖိဒိၣ်ဧၢ လၢဂီၤဒုနီၤ ဘူၣ်ဘၣ်ပှဲၤဘၣ်နၤ လၢစီၤပၤခူစီၤပၤဝ့ၢ်နုာ်ကံကဲလီၤတဲဝဲနီၤ, ဒီးတမံၤဂ့ၤတမံၤဂ့ၤဒု ဒီးတဲဝဲပလဲၤယါတဲဝဲ, ဒီးဖါတံၢ်ဒီးနမ့ၢ်လဲၤဒုပလဲၤဝဲဒုတဲဝဲ, ဒီးဖါတံၢ်ဒုလဲၤဝဲဒု တၢ်မနုၤဒုဖါတံၢ်ဒုကဘၣ်ပ့ၤစဲတသီဖိခံသီဖိတဲဝဲ, တလိၣ်ဘၣ် စဲန့ၣ်ခဲကီးန့ၣ် တၢ်ဟဲက့ၤမၤစၢၤဒုသ့လီၤတဲဝဲနီၤ, ပှၤတဘျီညါန့ၣ် အဝဲအိၣ်ဒၣ်န့ၣ်ဒီးနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး, မုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ပှၤနၤ ဒ်သိးလၢဘၣ်ဃးလၢနတဲနၤ, ဖိၣ်ဃဲနတဲနီၤ ကၠီကပီၤန့ၣ်ဒီး ဖိၣ်ဃဲကၠီကပီၤန့ၣ်နၤ, ဒီးနတဲနၤ, ဒီးအဖါတံၢ်န့ၣ် ဒီးအဖါတံၢ်ဖိသၣ်ခွါပှၢ်န့ၣ်ကဲ, အဒုနီၤ ဖိဒိၣ်တမံၤဂ့ၤတမံၤဂ့ၤ ဒီးနကတဲာ်ကတီၤထီၣ်သးဒုဝံၤလံဧါ, ဒီးတဲဝဲသးကတဲာ်သးကတီၤထီၣ်သးဒုဝံၤလံမးတဲဝဲ, ဒီးမ့ၢ်ဝံၤန့ၣ် ဒီးခါက့ၤန့ၣ်ဒုနီၤ, ပကလဲၤလၢဘၣ်ဃးဒီးနီၤ စီၤပၤခူစီၤပၤဝ့ၢ်တခီနီၤ, ဝဲပၠးထီၣ်လီၤသးခံဒီးဖိဒိၣ်ဖါတံၢ်ခံဂၤန့ၣ်ဒု, ဝဲလဲၤလီၤ ဝဲလဲၤလဲၤလဲၤန့ၣ်နီၤ ဝဲလဲၤတုၤလီၤနီၤ ဘၣ်ဃးဒီးစီၤပၤခူစီၤပၤဝ့ၢ်န့ၣ်, တုၤလၢဝဲလဲၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါပှၤနီၤ, စီၤပၤခူစီၤပၤဝ့ၢ်တဖျၢၣ်ဒီးဖးဒိၣ်ဖးထီနၤ ပှၤဒူဖိပှၤတဝီဖိသထ့ဖိခွါစီၤပၤဖိခွါနၤနီၤ, ဖဲန့ၣ်န့ၣ်ဒုနီၤ အိၣ်ညီပှဲၤပှဲၤလီၤနီၤ ပှၤကတ့ကနိၣ်ကယၢ်ပာ်နီၤ သူၣ်ဖှံသးညီနၤနီၤ ပှၤနီၤ, ဘူၣ်တဘူၣ်နီၤ ဘူၣ်ဖးဒိၣ်လီၤနီၤ, လၢနတဲနၤ ပှၤကစီၤပၤန့ၣ်ဒီးတဲလီၤဝဲဒၣ်တၢ်ကလုၢ်လံ, ကစီၤပၤန့ၣ်နၤ တဲလီၤဝဲဒၣ်တၢ်ကလုၢ်န့ၣ်ကဲနီၤ, ပှၤကညီလၢနီၤ ဟဲဒီးယွ့သးနီၤ, ယဖိမုၣ်ကွၢ်ဒၣ်မ့ၢ်ဂ့ၤကတၢၢ်ဒၣ်န့ၣ်နီၤ, ယဖိမုၣ်န့ၣ်ဒီးကပာ်ကဲအီၤလၢဘၣ်ဃးလၢအဝၤလီၤနီၤ, တဘျီညါန့ၣ်နီၤ ပှၤဖိသၣ်ခွါစီၤပၤဖိခွါသထ့ဖိခွါသ့ၣ်တဖၣ်နၤ, လဲၤထီၣ်လၢဘၣ်ဃးလၢတၢ်ဖီခိၣ်န့ၣ်ဒု ကတ့ကနိၣ်ပာ်နၤနီၤ, မ့မ့ၢ်လၢဖိၣ်ဃဲန့ၣ်ဒီး ဖိၣ်ဃဲန့ၣ်နၤ ပှၤနၤ အဖါတံၢ်ဖိသၣ်ခွါပှၢ်န့ၣ် တၢ်တဲအီၤကဲဖိဒိၣ်, ဒီးလဲၤထီၣ်ဒီး နၤတဒိၣ်တၢ်ပိာ်ခွါဒီးတစိယဲဒီး, တဲဒၣ်ဖါတံၢ် သးလဲၤတဘူၣ်ဘၣ် သးလဲၤတဘူၣ်ဘၣ် တဲဝဲပှၤ, သးတလဲၤဘၣ်နၤ တဲဝဲ ပှၤကညီအိၣ်ဒီဒူၣ်ဒီထၢ တဲဝဲ ပှၤဒိၣ်တၢ်ဂ့ၤနီၣ်မ့ၢ်သးဒိၣ်အိၣ်ဒီဒူၣ်ဒီး သးလဲၤတဘူၣ်လဲၣ်နၤနီၤ, တဘျီညါန့ၣ် ဒ်သိးလၢနၤ ပှၤဖိသၣ်ခွါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဖဲန့ၣ်ဒီဒူၣ်န့ၣ်, ဟဲထီၣ်ဝဲဒၣ်ဖဲန့ၣ်န့ၣ်ဒီဒူၣ်တဘျီညါနၤ ပှၤစီၤပၤဖိမုၣ်န့ၣ် ဟးကွၢ်ဒၣ်လံနၤ, ဟးကွၢ်ဒၣ်ဖဲန့ၣ်န့ၣ် တဂၤဝံၤတဂၤ တဂၤဝံၤတဂၤနၤ ပှၤနီၤ, ကယဲၢ်မ့ၢ်လီၤနီၤ ပှၤပိာ်ခွါန့ၣ်ဒု အဂၤပှဲၤန့ၣ်သ့ၣ်တဖၣ်န့ၣ်နၤ, တဘၣ်န့ၣ်လၢဘၣ်ဃးဒီးနီၤ စီၤပၤဖိမုၣ်ဒုနီၤ အသးဒုနီတဂၤဘၣ်နီၤ, စီၤပၤဖိမုၣ်ဒုကွၢ်တၢ်တဂ့ၤနီတဂၤဘၣ် အ့ဟ့, ပှၤပိာ်မုၣ် ပှၤပိာ်ခွါသ့ၣ်တဖၣ်ဒုဒိၣ်တၢ်ဒီးတဂ့ၤတဝါနီတဂၤဒီးနီၤ, တဘျီညါန့ၣ်ဒီးစီၤပၤဖိမုၣ်န့ၣ်ဒီးကွၢ်တဂ့ၤဘၣ် ပၢ်ဧၢတဲဝဲ, ဘၣ်ဃးလၢနီၤ ပှၤပိာ်ခွါသ့ၣ်တဖၣ်ဒီးအဂၤပှဲၤန့ၣ်နီၤ သးကွၢ်ဒုတဂ့ၤနီတဂၤဘၣ်, ကဲ ဒီးတမံၤဂ့ၤတမံၤဂ့ၤနၤ, ဟဲထီၣ်ဒီးလၢနီၤအသီတဒူၣ်ဒီးနီၤ, ဟဲထီၣ်ဒီးလၢအသီတဒူၣ်သ့ၣ်တဖၣ်ဒီးအါတက့ၢ်လၢနီၤ သထ့ဖိခွါစီၤပၤဖိခွါလဲၤလဲၤနၤနီၤ, ပှၤဝဲဒုနီၤ စုလိၤကိးဘိလိၤဒုဘီကယၤပာ်နၤဘီပာ်နၤပှၤ, တဘျီညါန့ၣ်နၤ ဒ်သိးလၢဘၣ်ဃးဒီးနီၤ ဖိၣ်ဃဲကၠီကပီၤန့ၣ်, ဖိၣ်ဃဲကၠီကပီၤန့ၣ်ဒီးဖါတံၢ်တီ ဒီးဖဲလဲၤနၤဖိဒိၣ် ဒီးတမံၤဂ့ၤတမံၤဂ့ၤဒီးတဲဒၣ်ဖိဒိၣ် ဒီးလဲၤထီၣ်ဒီး, အါလၢ်တဲဒၣ်ဖါတံၢ်သးလဲၤဘူၣ်ဝဲလဲၣ်နီၤ, ပှၤတထံၣ်ညါန့ၣ် အဖါတံၢ်န့ၣ် ဆီထီၣ်န့ၢ်ဆိအတဘျီညါနၤ ပှၤနီၤ မ့မ့ၢ်လၢဖိၣ်ဃဲကၠီကပီၤန့ၣ်နၤ, ဝဲမၤတသ့ဝဲမၤတဘၣ်ယဘၣ်နၤ, ဝဲမၤတသ့မၤတဘၣ်ဘၣ်ဖဲန့ၣ်န့ၣ်တဘျီညါန့ၣ်ဒီးနီၤ ဝဲလဲၤထီၣ်ဒၣ်န့ၣ်, ဝဲလဲၤထီၣ်ဒၣ်ဖဲန့ၣ်န့ၣ်တဘျီညါန့ၣ်ကဲ အဒုနီၤ စီၤပၤဖိမုၣ်န့ၣ်ဒီးနီၤ ဝဲဟးလူၤဃုကွၢ်ဒီးလံ လူၤဃုကွၢ် လူၤဃုကွၢ်နၤပှၤနၤ, ကယဲၢ်မ့ၢ်လၢနီၤ ဘၣ်ဃးလၢနီၤ စီၤပၤဖိခွါသထ့ဖိခွါနၤနီၤ, ဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး ဝဲကွၢ်ဝဲဒၣ်နီၤ တဘၣ်မဲာ်တဘၣ်နါနီၤ ကွၢ်ဝဲဒၣ်တဂ့ၤနီတဂၤဘၣ်နီၤ, ဝဲကွၢ်ဃီၤလၢဖိၣ်ဃဲဒၣ်နၤ ပှၤနီၤ ဝဲကွၢ်ဃီၤလၢဖိၣ်ဃဲနၤ ဝဲနံၤထီၣ်ဖဲန့ၣ်န့ၣ်ဒီး ကမူၣ်ကမူၣ်နၤပှၤနီၤ, ဝဲစဲးဟုဖိၣ်ဃဲလံနၤနီၤ, မ့မ့ၢ်လၢနီၤ စီၤပၤဖိခွါနီၤ လၢအဂၤသ့ၣ်တဖၣ်ဒီးပျဲၢ်ဖိတဘီၣ်ဖိဒီး ဝဲကျ့ၣ်ဃီၤဒၣ်နတဲဖိၣ်ဃဲန့ၣ်လၢအဝၤန့ၣ် အ့ဟ့နၤ တၢ်မၤတခိၣ်ဒံးကလဲၣ်နၤ, စီၤပၤဖိခွါသ့ၣ်တဖၣ်ဒီးကွၢ်ထံကွၢ်ဟ့မၤသးတဘၢဘၢနီၤ, တဘျီညါန့ၣ် ဒီးမ့မ့ၢ်လၢနီၤ ဖိၣ်ဃဲနီၤ, ဖိၣ်ဃဲန့ၣ်ဒီးနီၤ ကၠီကပီၤန့ၣ်ဒီး ဝဲဟးက့ၤလီၤဝဲဒၣ်န့ၣ်, အဝဲဟးက့ၤလီၤဝဲဒၣ်န့ၣ် ဝဲအိၣ်လၢအဖါတံၢ်အိၣ်နၤ, ဝဲအိၣ်လၢအဖါတံၢ်အိၣ်န့ၣ်ဒီး စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ် တဲသကိးသးတၢ်နံၤနူနံၤနူပှၤတဲဒီး တၢ်လၢပှၤတဂၤဒုးမ့ၢ်ကဲမနုၤလဲၣ် မ့ၢ်ကဲကၠီၤသူဧါ မ့ၢ်ကဲကၠီၤဝါဒုးနီၤ, သးဘၣ်သ့ၣ်ညါလဲၣ်တဲဝဲ, ပှၤတဂၤဒုးအ့ဟ့ဒီးတဲဝဲနီၤ, စီၤပၤဖိမုၣ်ဒီးနီၤ လဲၤကျ့ၣ်ဒီးလၢအီၤနံၤထီၣ်ညီကမူၣ်ကမူၣ်နီၤနၤ, တဖျဲဖိန့ၣ် ဒ်သိးလၢစီၤပၤဖိမုၣ်န့ၣ်နီၤ, စီၤပၤဖိမုၣ်န့ၣ်ဒီး အဝဲဟဲလီၤဝဲဒၣ်လၢနီၤ ဘၣ်ဃးလၢနတဲနၤ ဖိၣ်ဃဲကၠီကပီၤန့ၣ်, ဝဲဟဲလီၤဝဲဒၣ်လၢဖိၣ်ဃဲကၠီကပီၤန့ၣ်နီၤ ဝဲဟဲလီၤတဲတကံၢ်တဲတကိးဒၣ်ဒီးကးတၢ်ခွါ, နအိၣ်ခီၣ်ထံးခီၣ်ဘိဖဲလဲၣ်, သးဝဲဒၣ်န့ၣ် သးအိၣ်လၢကစၢၢ်ခံကလိကျါနီၤ လၢပှၤလဲၤတတုၤပှၤက့ၤတတုၤဘၣ်န့ၣ်နီၤ, သးအိၣ်ဒီးသးဖံလီၤနီၤ. သးဝဲဒၣ်ဒုးတမ့ၢ်လၢနီၤ ပှၤတၢ်အိၣ်ပှၤတၢ်ယၢၤပှၤထူးပှၤတီၤဘၣ်, ဒီးပှၤဖှီၣ်ပှၤယာ်လီၤ. ဒီးသးဟဲဟးလၢဒူပူၤဒူဝီပူၤနီၤ သးဟဲအိၣ်ဒီးဖါတံၢ်တဂၤမၢ်တဲဝဲနီၤ. သးဝဲဒၣ်န့ၣ် ဒီးသးကဲလၢပှၤဖိၣ်ဃဲလီၤနီၤ, သးမိၢ်တအိၣ်ဘၣ် ဒီးသးပၢ်တအိၣ်ဘၣ်နၤ, သးအိၣ်ဒီးသးဖံခံဂၤလီၤနီၤ. ဒီးတမ့ၢ်ဘၣ်ခွါန့ၣ်ဒီးတဂၤဒီး ပှၤနအိၣ်ဒီးနဖံသ့ၣ်န့ၣ်နီၤ ခါက့ၤန့ၣ်ဒုးနီၤ, သးသူၣ်အိၣ်သးသးအိၣ်နၤလီၤ. ဒီးကယဲၢ်မ့ၢ်လၢပှၤပိာ်ခွါဒုးနီၤ, အဂၤသ့ၣ်တဖၣ်န့ၣ်ဒုး အဂၤလၢကယၤကယၤလၢကထိန့ၣ်တဲဝဲနီၤ, လၢသးခိၣ်နူာ်ပူၤနီၤ လၢသး memory ပူၤဒုး no problem no problem တဲဝဲ တအိၣ်ဘၣ်တဲဝဲနီၤ. ဘၣ်တဘျီညါန့ၣ် တုၤလၢကစီၤပၤန့ၣ်နီၤ အဝဲ ဖိခွါသ့ၣ်တဖၣ်န့ၣ် အဝဲကွၢ်ဃီၤဒၣ်လၢနီၤ လၢစီၤပၤဖိမုၣ်လဲၤတဲဒၣ်ဒီးဖိၣ်ဃဲနီၤ လၢ တၢ်တအိၣ်တၢ်တယၢၤဘၣ်တဂၤနီၤ အဝဲတူၢ်ဝဲဒၣ်ဒုးတန့ၢ်လၢၤဘၣ်နီၤ. တဘျီညါန့ၣ်နီၤ အဝဲဟဲဃီၤဒၣ်န့ၣ်, အဝဲဟဲဃီၤဒၣ်လၢဘၣ်ဃးလၢစီၤပၤဖိမုၣ်န့ၣ်နီၤ, အဝဲဟဲဃီၤဒၣ်လၢစီၤပၤဖိမုၣ်န့ၣ် ပှၤတဲဒၣ်တမ့ၢ်ဘၣ်ယဲနၤခွါမုၣ်, နဒၣ်တဂၤဒီးနထံၣ်ထီၣ်ဒီးနီၤ ပှၤဖိၣ်ဃဲမိၢ်တအိၣ်ပၢ်တအိၣ်ဘၣ်တဂၤဒီးနီၤ ပှၤ ဒီးနကွၢ်ဂ့ၤဒီးဃဲးဃဲးဒ်နီၤ အဝဲဒၣ်ဒီးပကဲလၢစီၤလိၣ်လၢစီၤပၤဒီးတဲဝဲ, ပပၢ်ဒီးနီၤ ကဲစီၤပၤဒီး တၢ်အိၣ်တၢ်ယၢၤအိၣ်ဒီးခူဒီးဝ့ၢ်ဒီးပျဲၢ်ဖိဒီးဘီၣ်ဖိဒီး, နဒၣ်ဒီးနပၢ်ဒီးကဲစီၤပၤယဲဒီး နမါဒီးနမၤလၢစီၤပၤဒ်သိးဒီး, နမၤလၢပှၤဖိၣ်ဃဲ မိၢ်တအိၣ်ပၢ်တအိၣ်ယဲဒီးနီၤ ပှၤတၢ်ဒုးတပ့ၢ်ဘၣ်တဲဝဲနီၤ. တဘျီညါန့ၣ် ဒီးစီၤပၤဖိမုၣ်န့ၣ် တၢ်တဲကဲ တၢ်သ့ၣ်တဖၣ်နီၤ တဘၣ်ဆၢလၢနီၤ နတၢ်ဂ့ၢ်နတၢ်ကျိၤဘၣ်တဲဝဲ, ဘၣ်ဆၢလၢနီၤ သးကစၢ်တၢ်ဂ့ၢ်တၢ်ကျိၤလီၤနီၤ. အခိၣ်ဃိမ့ၢ်န့ၣ်နီၤ ခါကန့ၣ်န့ၣ်နီၤ ဒ်သိးလၢနီၤ သးမဲာ်ချံတၢ်ထံၣ် သးကစၢ်တၢ်ဃုယွဲအသိးန့ၣ်ဒီး လၢသးကွၢ်ဂ့ၤဒီးနီၤ သးကွၢ်ဂ့ၤလီၤနီၤ, တဘၣ်ဆၢဒၢနၤဘၣ်နီၤ. ပှၤတဘျီညါန့ၣ် စီၤပၤဖိခွါန့ၣ်နီၤ ဝဲပှံၤထီၣ်ယဲနီၤ, ဝဲပှံၤထီၣ်နီၤ လၢဝဲကမၤဒၢၣ်စီၤပၤဖိမုၣ်န့ၣ်နီၤ, ဝဲကမၤဒၢၣ်စီၤပၤဖိမုၣ်န့ၣ်ဒီး ဖိၣ်ဃဲန့ၣ် ဝဲလဲၤတြီသးယဲ, ဖိၣ်ဃဲန့ၣ်လဲၤတြီသးဖဲန့ၣ်န့ၣ် ဒီးတဲဒၣ်တမ့ၢ်ဘၣ်ယဲနၤခွါ, ပှၤကဲလၢပိာ်မုၣ်ပိာ်မၢၤဒီးတဲဝဲ နဟူးထီၣ်ဒီးလၢနကမၤဒၢၣ် နမၤယါဒုးဘၣ်ဝဲလဲၣ်နၤတဲဝဲ, ပှၤမၤနၤဒုးကနၢၤဝဲလဲၣ်နီၤ, ပှၤတဲနၤန့ၣ်လၢအဂ့ၢ်ဘၣ်ကျိၤလဲၣ်ဟီဒီးတဲဝဲနီၤ, ပှၤသးဝဲဒၣ်သ့ၣ် နတမ့ၢ်လၢနီၤ သးလီၤကီစီၤပၤဖိမုၣ်ယဲဝဲဘၣ်, တမ့ၢ်လၢသးအဲၣ်ဘၣ်အီၤဘၣ်တဲဝဲ, ပပာ်လီၤသးဒ်သိးလၢတမူတကိးဒီးပဟဲတဲဒၣ်ကါအံၤလီၤနီၤ. တဘျီညါန့ၣ် ပှၤနီၤ ကစီၤပၤဖိခွါန့ၣ် ဝဲထုးလီၤစုနုာ်နီၤ ဝဲဟးက့ၤယါနီၤ, ဝဲတဲတကိးဒၣ်တမူတကိးလံနီၤ, ဝဲကိးအါထီၣ်န့ၢ်တမူတကိးအံၤ မ့မ့ၢ်တၢ်မံၤမံၤန့ၣ် နၢ်လၢယၤဒုးနီၤ, ဝဲကိးအါထီၣ်တမူတကိးဖဲန့ၣ်ဒီးဒုးပှၤတဲဝဲ တၢ်လၢပှၤဖိၣ်ဃဲဒီး ပကဘၣ်ယါဝဲဒ်တဲဝဲနီၤ, ပမ့ၢ်တယါဝဲဒီးတသ့ဘၣ်နီၤ, ပှၤဒုးနီၤ ကဲလၢဖိၣ်ဃဲတဲဝဲ ကဟဲဒိၣ်စိဒိၣ်ကမီၤလၢစီၤပၤခူပူၤစီၤပၤဝ့ၢ်ပူၤဒုးနီၤ ဝဲဒုးညီဝဲလဲၣ်နၤတဲဝဲ, မၤတပှၤဒုးန့ၢ်ဝဲလဲၣ် မၤတပှၤဒုးပတီၢ်ဝဲဒုးနီၤ. တဘျီညါန့ၣ် ဒ်သိးလၢနီၤ ဘၣ်ဃးလၢနီၤ ကစီၤပၤအဖိခွါန့ၣ်နီၤ ဝဲစ့ယိၤထီၣ်ဖှဲးလံ, ဝဲစ့ယိၤထီၣ်ဖှဲးဖဲန့ၣ်န့ၣ် တဘျီညါန့ၣ် မ့မ့ၢ်လၢတနၤဖိၣ်ဃဲန့ၣ်ဒုး ဝဲတဲဒၣ်ဒီးစီၤပၤဖိမုၣ်ဖဲန့ၣ်, ဝဲတဲဒၣ်ဝံၤဖဲန့ၣ်န့ၣ် တဖျါဖိန့ၣ်နီၤ ဒ်သိးလၢဘၣ်ဃးလၢနတဲနၤ, ဒ်သိးလၢဘၣ်ဃးလၢနတဲနီၤ စီၤပၤဖိမုၣ်န့ၣ် ဒီးဝဲတဲလၢဘၣ်ဃးလၢဖိၣ်ဃဲန့ၣ်, ကဲ အဒုးနီၤ ခွါဖိၣ်ဃဲ တမံၤဂ့ၤတမံၤဂ့ၤ ဒီးခါက့ၤန့ၣ်ဒုးနီၤ သးကက့ၤထီၣ်လီၤတဲဝဲ, ဒုးနမ့ၢ်က့ၤထီၣ်တက့ၤထီၣ်ယါနီၤ. တထံၣ်ညါန့ၣ်နီၤ ဝဲက့ၤဒၣ်လၢအပၢ်အိၣ်န့ၣ်, ဝဲက့ၤဒၣ်လၢအပၢ်အိၣ်န့ၣ် ပၢ်ဧၢ တဲဝဲနီၤ ပှၤပိာ်ခွါလၢစီၤလိၣ်စီၤပၤဖိခွါသထ့ဖိခွါန့ၣ်နီၤ, အဂၤပှဲၤသ့ၣ်တဖၣ်ဒုးနီၤ လၢသးခိၣ်နူာ်ကိးပူၤနီၤ လၢသး memory ပူၤဒုး တဲဝဲတအိၣ်နီတဂၤဘၣ်နီၤ, ခါကန့ၣ်ဒုးနီၤ သးထံၣ်ပှၤပိာ်ခွါဒုးအိၣ်တဂၤလံ. သးထံၣ်ပှၤပိာ်ခွါတဂၤန့ၣ်ဒီး အိၣ်မူတၢ်ဒုးယိယိဖိလီၤ သူၣ်ဂ့ၤသးဝါဒုး, ပှၤသူၣ်ဂ့ၤသးဝါဒုးဒိၣ်မးနၤနီၤ. တဘျီညါန့ၣ်ဒီး စီၤပၤဒီးဖိမုၣ်တဲဒၣ်ဖဲန့ၣ် ကတၢၢ်ဖဲတဖျါဝဲနီၤ ပှၤ စီၤပၤဖိခွါတဂၤန့ၣ် ဝဲဟဲဃီၤဒၣ်လၢဖိၣ်ဃဲအိၣ်န့ၣ်, ဝဲဟဲဃီၤဒၣ်လၢဖိၣ်ဃဲအိၣ်ဖြီဖြီနီၤ ပှၤနရၣ်တဒါညါဖိၣ်ဃဲ နတဲခီၣ်တၢ်ခံန့ၣ်အထါနီၤ, ဝဲဖိၣ်ဃဲန့ၣ်ရ့ညီခံကဒါသၢကဒါပာ်လီၤဒ်န့ၣ်, ပှၤဖိၣ်ဃဲဒုးအ့ၣ်ဟ့ ကနၣ်န့ၣ် ပှၤတၢ်တခါဒုးတထံၣ်မုၢ်လံၤမုၢ်ပှၢ်ဒီး ဟဲပသ့ၣ်မၤသီၣ်မၤညံဒုး ဘၣ်ကိးညီတကိးဒီး တဲဝဲပှၤတၢ်မၤခိၣ်ဒုးပ့ၢ်ဝဲလဲၣ်နၤနီၤ. တကၠိဖိဒီးဝဲန့ၣ်နီၤ ပှၤနီၤ စီၤပၤဖိခွါဒုးနီၤ ကမၤတၢ်လၢနတဲနီၤ ဖိၣ်ဃဲဒုးသံယဲနီၤ တၢ်န့ၣ်ဒုး, တထံၣ်ညါန့ၣ်ဒီး ဝဲထုးထီၣ်လၢနတဲနၤလၢအဘဲနဲးတဘ့ၣ်ဒုးနီၤ, ဝဲထုးထီၣ်လၢအဘဲနဲးတဘ့ၣ်န့ၣ်နီၤ ဝဲဟဲဃီၤဒၣ်ဖြီဖြီဖြီနၤလၢဖိၣ်ဃဲအိၣ်န့ၣ်, ဝဲဟဲဃီၤဒၣ်ဖြီဖြီလၢဖိၣ်ဃဲအိၣ်န့ၣ်နီၤ ဝဲပာ်တၢ်ဝဲဖိၣ်ဃဲန့ၣ် ဖဲန့ၣ် ကၠိ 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 ကၠိနီၤ ပှၤနီၤ, ခံထံၣ်သၢထံၣ်န့ၣ်ဒီး ဖိၣ်ဃဲဒုးလီၤပှီၤညါပြူၤနၤဝ့ၢ်, တဘျီညါန့ၣ်နီၤ လၢဘူၣ်ပူၤလၢပှဲၤပူၤဖးဒိၣ်ပူၤန့ၣ်ဒီး တၢ်ပြံးအီၤလံ, တၢ်ပြံးထီၣ်ဖဲန့ၣ်ဒီး တဘျီညါန့ၣ်နီၤ ကစီၤပၤဒုးတဲလီၤပျဲၢ်ဖိဘီၣ်ဖိန့ၣ် ကဲမၤမ့ၢ်ချ့ လိဆိယ့ လိဆိယ့ တဲဝဲ ခါက့ၤန့ၣ်ဒုးတၢ်ပြံးထီၣ်လံ တဲဝဲနီၤ, လူၤဖိလူၤဖိနီၤ ပှၤတဘျီညါန့ၣ်ဒီး မ့မ့ၢ်လၢစီၤပၤဖိမုၣ်ဒုးနီၤ ဝဲသ့ၣ်ညါဒၣ်လံနီၤ စီၤပၤလၢနီၤ စီၤပၤဖိခွါလၢသူၣ်တမုာ်သးတမုာ်အီၤဘၣ်တဂၤန့ၣ်ဒုးနီၤ ကဘၣ်လဲၤမၤဖိၣ်ဃဲတၢ်တမံၤမံၤဒၣ်ဃီနီၤ. တဘျီညါန့ၣ်ဒီး အဝဲဟဲလီၤစံၣ်ထီၣ်န့ၣ်ဒီး အဝဲကွၢ်လၢဘၣ်ဃးလၢဖိၣ်ဃဲန့ၣ်ဒီး ဝဲကွၢ်လၢဘၣ်ဃးလၢဖိၣ်ဃဲန့ၣ် ဒီးဖိၣ်ဃဲဒုနီၤ လီၤပှီၤဖဲန့ၣ်န့ၣ် ဒီးသွံၣ်ဒီးသွဲကယါပာ်နၤနီၤ, စီၤပၤဖိမုၣ်န့ၣ်ဒု ဝဲလဲၤဖီၣ်ဟုထီၣ်လၢဘၣ်ဃးလၢဖိၣ်ဃဲန့ၣ်နီၤ, ဝဲလဲၤဖီၣ်ဟုထီၣ်လၢဖိၣ်ဃဲန့ၣ် ဒီးဟီၣ်သံဒီးယၢၤသံနီၤနီၤ, ဝဲကွၢ်လီၤဝဲဒၣ်ဖိၣ်ဃဲမဲာ်န့ၣ် ဒီးဖိၣ်ဃဲန့ၣ်ကွၢ်ထီၣ်မဲာ်န့ၣ် အၢ တဲဒၣ်ခွါမုၣ်ဧၢ, သးဝဲဒၣ်န့ၣ် ဒီးနတဘၣ်လိၣ်အဲၣ်သးတဂ့ၤ, နမ့ၢ်အဲၣ်သးဒီးနီၤ ပှၤတဲဝဲ နဒုၣ်နဒါဒုးကအါနီၤ, ခါက့ၤန့ၣ်ဒုး ပှၤတဲဝဲသးကအိၣ်က့ၤဒုးတဂၤလီၤ, အၢ တဲဒၣ်ဒုးနအိၣ်တဂၤဒုးတသ့ဘၣ်နၤနီၤ, ပှၤတဘျီညါန့ၣ်ဒုး ဒ်သိးလၢနတဲနီၤ အဖါတံၢ်ဖိသၣ်ခွါပှၢ်တဂၤန့ၣ်ဒုး အဖါတံၢ်ဖိသၣ်ခွါပှၢ်တဂၤန့ၣ်ဒုး ဝဲဟဲမူထီၣ်က့ၤလၢ ဘၣ်ဃးဒီးနီၤ ဖိၣ်ဃဲကၠီကပီၤန့ၣ်, ဝဲဟဲမူထီၣ်က့ၤလၢဖိၣ်ဃဲကၠီကပီၤန့ၣ် ဒီးဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢဖါတံၢ်တဂၤန့ၣ်အဒၢးန့ၣ်, တုၤလၢဝဲဟးက့ၤတုၤလၢဖါတံၢ်တဂၤန့ၣ်အဒၢးတဘျီညါန့ၣ်ဝဲန့ၣ်နီၤ ပှၤဖိၣ်ဃဲဒုးနီၤ ဖါတံၢ်တဂၤန့ၣ် ဒီးဖၢမံနီၤဒီးဖဲန့ၣ်န့ၣ်ဃဲနၤနီၤ, မ့မ့ၢ်လၢစီၤပၤဖိမုၣ်န့ၣ်ဟီဒီး စီၤပၤဖိမုၣ်န့ၣ်ဟီန့ၣ် ပှၤနၤ သီၣ်တမုာ်သဲတမုာ်လၢၤဘၣ်နီၤ, တၢ်မၤတခီဒုးဘၣ်မၤဒီးဒ်လဲၣ်နၤနီၤ ဝဲဒုး ဒ်သိးလၢနီၤ ဘၣ်ဃးလၢသးခွါဖိၣ်ဃဲကၠီကပီၤတဂၤဒုးနၤ, မ့ၢ်အတၢ်သံဧါ မ့ၢ်တၢ်အိၣ်ဒုးတကျၢၤဘၣ်နီၤ, မ့ၢ်တၢ်က့ၤအိၣ်ဖဲလဲၣ်လဲၤအိၣ်ဖဲလဲၣ်ဒုး တၢ်တဘျီညါဒုးနီၤ သံဂ့ၤမူဂ့ၤနီၤ တၢ်ဒုးပှၤနၤ သးမ့ၢ်အိၣ်ဒီးသးပၢ်ဒုးတပ့ၢ်လၢၤဘၣ်, သးပၢ်န့ၣ်ဒုးနီၤ ပှၤနၤဝဲဒုးနီၤ မ့ၢ်ပှၤလၢသူၣ်အၢသးအၢလီၤ, ဒီးခါက့ၤန့ၣ်ဒုးနီၤ သးကဘၣ်လဲၤလူၤက့ၤလၢနီၤ ဘၣ်ဃးလၢနီၤ ဒ်သိးလၢနီၤ သးခွါဖိၣ်ဃဲကၠီကပီၤလီၤနီၤ, တဘျီညါန့ၣ် ဒီးဒ်သိးလၢဘၣ်ဃးလၢနၤ စီၤပၤဖိမုၣ်န့ၣ်ဒီး စီၤပၤဖိမုၣ်န့ၣ် ဒီးဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤဖဲန့ၣ်န့ၣ်တဘျီညါန့ၣ်ဒီး ဝဲစံၣ်လီၤဝဲဒၣ်လၢမုၢ်နၤခီန့ၣ်နၤ, ဝဲစံၣ်လီၤဝဲဒၣ်လၢမုၢ်နၤခီန့ၣ် ဒီးဝဲလဲၤဒၣ်န့ၣ်, အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနီၤ ဖါတံၢ်ဖိသၣ်ခွါပှၢ်တဂၤန့ၣ်အဒၢးန့ၣ်, ဝဲလဲၤတုၤဒၣ်လၢဖါတံၢ်ဖိသၣ်ခွါပှၢ်တဂၤန့ၣ်အဒၢးန့ၣ် ဒီးလဲၤကိးဝဲဒၣ်ဝဲဖါတံၢ်, အၢဖါတံၢ်, အၢဖါတံၢ်ဧၢ, ပှၤဖါတံၢ်န့ၣ်တၢ်ကိးဆၢဧၢ ပှၤတဘျီညါန့ၣ် ဒီးဘၣ်လီၤတဲဒၣ် ဝဲဟဲကွၢ်လီၤ အၢ ဘၣ်လၢစီၤပၤဖိမုၣ်, ဒီးဖဲလဲၣ်နၤတဲဝဲ, ဒီးသးခွါဖိၣ်ဃဲဒၣ်ဒုးအိၣ်ဖဲဧါတဲဝဲ, ဒီးနခွါဖိၣ်ဃဲကၠီကပီၤဒုးအိၣ်မးဖဲမုၢ်နီၤ, တဘျီညါန့ၣ် ဒီးဝဲလဲၤထီၣ်လၢဒၢးပူၤနၤ, ဝဲလဲၤထီၣ်လၢဒၢးပူၤန့ၣ်ဒီး ဝဲစံးဒီးခွါဧၢ ဒီးနတၢ်ဒုးကိညါလီၤတစဲးဖိဧါ, အၢ တဲဒၣ်ခွါမုၣ် ဒီးသးတဘၣ်တၢ်နီတမံၤဘၣ်နီၤ, တဘျီညါန့ၣ် ဝဲကုၢ်ထီၣ်ပၠးဂုၤဒၣ်လၢအဟၢဖၢတၢ်ပူၤလီၢ်ပူၤကျဲသ့ၣ်တဖၣ်ဒီး တကဲလၢၤတအိၣ်ဘၣ်နၤ, တထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနတဲနၤ, ဒ်သိးလၢဘၣ်ဃးလၢစီၤပၤဖိမုၣ်န့ၣ် ဝဲကၠီထံသးယံၤ, တမ့ၢ်ဘၣ် အဒုးနီၤ တဲဒၣ်ခွါဧၢ တမံၤဂ့ၤတမံၤဂ့ၤနၤ, က့ၤပၠးသးခံလၢနီၤ ဘၣ်ဃးလၢသးခူလၢသးဝ့ၢ်, အၢ က့ၤပၠးနခံလၢနခူနဝ့ၢ်ဒီးက့ၤတဘူၣ်ဘၣ်, ဒီးခဲကိးဒုးနီၤ နပၢ်ဒုးကမၤသံပၢ် ဒီးကမၤအၢမၤသီပှၤတဝဲနီၤ, က့ၤတဘူၣ်ဘၣ်, နမ့ၢ်မၢက့ၤလၢခူလၢဝ့ၢ်န့ၣ်နီၤ လ့တက့ၤနီၤ သးတက့ၤဘၣ်နီၤ, ဒ်သိးလၢနီၤ နဲဒၣ်တဂၤန့ၣ် နပၠးယခံမုာ်ဧါတဲဝဲ, နပၠးယခံမုာ်မုာ်အီၤန့ၣ် ဒီးပကက့ၤအိၣ်လၢဘၣ်ဃးလၢနီၤ လၢကစၢၢ်ခိၣ်လၢကလိကျါနီၤ, လၢဘၣ်ဃးလၢနီၤ လၢသးဖံအိၣ်န့ၣ်တဲဝဲနီၤ, တထံၣ်ညါန့ၣ်ဒုး ပှၤနၤ ဒ်သိးလၢဘၣ်ဃးလၢနတဲနၤ, စီၤပၤဖိမုၣ်န့ၣ် ဒီးဝဲတယာ်ဒၣ်ပှဲၤဆိကမိၣ်ဒၣ်ဖဲန့ၣ်န့ၣ် ယၢ်ခီယၢ်ခီနၤတၢ်ဒုး, မ့ၢ်ပၠးဒ်သိးလၢနီၤ ဘၣ်ဃးလၢနီၤ ယခွါဖိၣ်ဃဲကၠီကပီၤအခံဒုးနီၤ, ဘၣ်သ့ၣ်သ့ၣ်ဒုးကလိၤညါဒါခီနီၤ, မ့ၢ်က့ၤအိၣ်လၢခူလၢဝ့ၢ်န့ၣ် ဒီးခဲကိးဒုးနီၤ ပှၤသးပၢ်မ့ၢ်မၤသံသးန့ၣ် ဒီးသးကသံခီလီၤလီၤနီၤ, အၢ မ့မ့ၢ်ကၢ်ဒုးနီၤ တမံၤဂ့ၤတမံၤဂ့ၤ, ဒီးတၢ်တနၤညါဒုးပကဘၣ်က့ၤလီၤတဲဝဲ, ပခိးလၢမုၢ်ဝါဒီးပခိးတချုးလၢၤဘၣ် ခဲကိးဒုးပှၤထံၣ်ပှၤဒုးကအါတဲဝဲ, အၢ မ့မ့ၢ်ကၢ်န့ၣ်ဒီးကၢ်န့ၣ်ယါနီၤ, တဘျီညါန့ၣ်ဒီး ဝဲစံးဘျုးဝဲစံးဖှိၣ်ဒၣ်လၢ ဘၣ်ဃးလၢနၤဒ်သိးလၢဖါတံၢ်ဖိသၣ်ခွါပှၢ်တဂၤန့ၣ်, ကဲဖါတံၢ်ဧၢ တမံၤဂ့ၤတမံၤဂ့ၤနီၤ ပှၤတဲဝဲသးကဘၣ်က့ၤလၢသးဖံအိၣ်လီၤ, သးအိၣ်တဘူၣ်ဘၣ် ဒီးစီၤလိၣ်စီၤပၤမ့ၢ်ဟဲကးနၤတခီန့ၣ်ဒီး, တဲအီၤလၢဒီးနတအိၣ်ဖဲလၢၤဘၣ်န့ၣ် ဒီးက့ၤလၢဘၣ်ဃးလၢနၤအဖံတၢ်လီၢ်တၢ်ကျဲလံ တဘျီညါန့ၣ်ဒီး ဝဲမၢလီၤပာ်တၢ်လၢဘၣ်ဃးလၢနတဲနၤ, အဖါတံၢ်တဂၤန့ၣ်ဝံၤလံ, ဝဲမၢလီၤပာ်တၢ်လၢအဖါတံၢ်တဂၤန့ၣ်ဝံၤတဘျီညါန့ၣ် ဝဲပၠးထီၣ်လီၤသးခံဒီးစီၤပၤဖိမုၣ်န့ၣ်ဒီး, ဝဲပၠးထီၣ်လီၤသးခံဒီးစီၤပၤဖိမုၣ်န့ၣ်နၤ ပှၤနၤ, အဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဒီးတုၤလၢ ဝဲဟးက့ၤတုၤလၢ နတဲလၢပှၢ်ပူၤန့ၣ်ဒီး, တုၤလၢဝဲဟးက့ၤတုၤလၢပှၢ်ပူၤတထံၣ်ညါန့ၣ်နၤ ပှၤနၤ, ဖိၣ်ဃဲကၠီကပီၤန့ၣ် ဒီးကပြုၢ်ကပြီၤထီၣ်ဝဲဒၣ်ဖဲန့ၣ်န့ၣ် ဒီတဂၤနၤ ပှၤနၤ, ဒ်သိးလၢစီၤပၤဖိမုၣ်န့ၣ်ဒုးနီၤ ဝဲကွၢ်ဝဲဒၣ်ဖဲန့ၣ်နီၤ ဝဲဖုးသံဝဲပျီၢ်ဂီၤလၢနၤ, အံၤဟ့ၣ်နၤ တၢ်လၢနီၤ သးခွါဖိၣ်ဃဲတဂၤဒုး, တမ့ၢ်ပှၤကလီၤပှၤကလၤဘၣ် ပှၤတဂၤဒုးနီၤ, တၢ်သ့တၢ်ဘၣ်ဒုးအိၣ်လီၤပှဲၤလီၤမုၢ်နီၤ, တဘျီညါန့ၣ် ဒီးဝဲက့ၤဒၣ်န့ၣ် ဝဲက့ၤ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 န့ၣ်ဒီး, တုၤလၢဝဲက့ၤတုၤလၢအဖံအိၣ်ဖဲန့ၣ်န့ၣ်တဘျီညါန့ၣ် ဒီးမုၢ်ဝါလါဝါလံနၤ, တုၤလၢမုၢ်ဝါထီၣ်ဖဲန့ၣ်န့ၣ်တဘျီညါန့ၣ် ဝဲဟးက့ၤတုၤလၢနတဲလၢအဖံအိၣ်န့ၣ်, ဝဲဟးက့ၤတုၤလၢအဖံအိၣ်တထံၣ်ညါန့ၣ် အဖံတဂၤန့ၣ် သူၣ်က့သးပှၢ်နီၤ ပှၢ်ဟိးတကဲဝးတကဲဒိၣ်ဒိၣ်လၢၤဘၣ်နၤ, ဟးက့ၤကိးဒၣ်ဝဲဖံ, အၢဖံ, အၢဖံဧၢ, ပှၤဖံန့ၣ် တၢ်ကိးကၠီဧၢ ဘၣ်လီၤတၢ်လံ တဲဝဲ, ပှၤနီၤ တဘျီညါကဲ အဒုးနီၤ တမံၤဂ့ၤတမံၤဂ့ၤ ဟဲထီၣ်လၢနီၤ ဘၣ်ဃးလၢနီၤ လၢသးဒဲပူၤအံၤ, ဝဲလဲၤထီၣ်လၢဒဲပူၤန့ၣ် ဒီးတဲဒၣ်တမ့ၢ်ဘၣ်ဒီးတၢ်လံ, နဟးက့ၤကိးဒီးလၢနီၤ ပှၤပိာ်မုၣ်ပှၤပိာ်မၢၤတဂၤဒ်လဲၣ်နၤဒၣ်, ပှၤနီၤ တၢ်လၢပှၤပိာ်မုၣ်တဂၤအံၤ တမ့ၢ်လၢပှၤပိာ်မုၣ်မုၢ်ဆ့ၣ်မုၢ်ဂီၤနီၤ, တမ့ၢ်လၢပှၤဒူဖိပှၤတဝီဖိအဖိမုၣ်ဘၣ် တၢ်အံၤကဲဒၣ်ဖံဧၢ, ကဲဒၣ်လၢဘၣ်ဃးလၢနီၤ စီၤပၤဖိမုၣ်လီၤတဲဝဲ, အ့ ဒီးတၢ်လံဧၢ နဟးက့ၤကိးဒီးစီၤပၤဖိမုၣ်လ့ဘီဒုးနီၤ နကမၤယါလဲၣ်နီၤ, ခဲကီးန့ၣ် ဒီးအပၢ်မ့ၢ်သ့ၣ်ညါန့ၣ် ဒီးအဝဲဒုးတမ့ၢ်တၢ်ဂ့ၤလၢပဂီၢ်ဘၣ် ဒီးကဟဲမၤသံကွံာ်ပှၤလီၤ, တဘၣ်တၢ်နီတမံၤဘၣ်ဖံဧၢတဲဝဲနီၤ, ပှၤတဘျီညါန့ၣ် မ့မ့ၢ်လၢစီၤပၤန့ၣ်ဟီဒုး, စီၤပၤတခီန့ၣ်ဟီဒုး ပှၤနီၤ ဝဲန့ၣ်ဒုးနီၤ မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး ဟးလူၤဃုဒၣ်လၢအဖိမုၣ်န့ၣ်ဒုးတဘၣ်လၢၤဘၣ်နီၤတဲဝဲ, ဟးလူၤဃုဒၣ်အဖိမုၣ်ဒုးတဘၣ်လၢၤဘၣ် ဟးဃုဖဲဒူပူၤတဝီပူၤဒုးနီၤ ပှၤဟးဃုဒၣ်ဒုး ပှၤတဲအီၤနီၤ, ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် တဲအီၤနီၤ ဘၣ်ဃးလၢနဖိမုၣ်န့ၣ်ဒုးနီၤ ပတထံၣ်ဘၣ်နီၤ, ပှၤနီၤ စီၤပၤန့ၣ်ဝဲနီၣ်ဘၣ်ဒၣ်အ့ဟ့နီၤ တၢ်ဒုးလၢဖိၣ်ဃဲဒီး ဝဲဟဲပၠးဒၣ်နီၤ ဖါတံၢ်ဖိသၣ်ခွါပှၢ်တၢ်န့ၣ်ခံန့ၣ် ဝဲဟဲပၠးဒၣ်ဖါတံၢ်ဖိသၣ်ခွါပှၢ်တၢ်န့ၣ်အခံဒီး တၢ်ဒုး ဝဲတဲလီၤဒၣ်ပျဲၢ်ဖိဘၣ်ဖိန့ၣ် ကဲ ပျဲၢ်ဖိဘၣ်ဖိ တမံၤဂ့ၤတမံၤဂ့ၤနီၤ ခါကန့ၣ်ဒုးလဲၤကွၢ်လၢဘၣ်ဃးလၢဖါတံၢ်တၢ်ဒၢးန့ၣ်, လဲၤကွၢ်လၢဖါတံၢ်တၢ်ဒၢးန့ၣ် မ့ၢ်အိၣ်န့ၣ် ဟးက့ၤကိးက့ၤခဲလၢာ်တဲဝဲဒၣ်အဖါတံၢ်န့ၣ်တဲဝဲနီၤ, အၢဒုး မ့မ့ၢ်ကန့ၣ်ကန့ၣ်ယါနီၤ, တဘျီညါန့ၣ်ဒုး ပှၤနီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ, အဝဲစံၣ်လီၤဝဲဒၣ်န့ၣ်ဝဲလဲၤ, အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနီၤ ဘၣ်ဃးလၢနီၤ ဖါတံၢ်ဖိသၣ်ခွါပှၢ်တၢ်န့ၣ်အဒၢးန့ၣ်, တုၤလၢဝဲလဲၤတုၤဒၣ်လၢဖါတံၢ်ဖိသၣ်ခွါပှၢ်တၢ်န့ၣ်အဒၢးတဘျီညါန့ၣ်နီၤ, ဝဲလဲၤကိးဒၣ်ဝ့ဖါတံၢ်, အၢဖါတံၢ်, ပှၤတဘျီညါန့ၣ် ဒီးဖါတံၢ်န့ၣ်ကိးဆၢ ဟၢ တဘၣ်လီၤတဲဝဲ, ပှၤတမ့ၢ်ဘၣ်ဃးလၢဖိၣ်ဃဲဒီးစီၤပၤဖိမုၣ်တအိၣ်ဖဲဧါတဲဝဲ, အၢ ဒီးဖိၣ်ဃဲဒီးစီၤပၤဖိမုၣ်တအိၣ်ဖဲဘၣ်တဲဝဲ, နဘၣ်တဲလံတၢ်တဂ့ၤနီၤ, ပှၤတဘျီညါန့ၣ် စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ, ထီၣ်ဃိအဒၢးလံ, ထီၣ်ဃိအဒၢးန့ၣ်နီၤ ဟးကွၢ်တၢ်ဖဲန့ၣ်န့ၣ် ယါခီယါခီနၤပှၢ်နၤ, ဝဲတထံၣ်လၢဘၣ်ဃးလၢနီၤ ဖိၣ်ဃဲကၠီကပီၤဒီးစီၤပၤဖိမုၣ်ဘၣ်, ဒီးတဲဒၣ်တမ့ၢ်ဘၣ်ဖါတံၢ်, ခါကန့ၣ်ဒုးတဲမ့ၢ်လိၤ, နတဲပှၤမ့ၢ်တလိၤဘၣ်ဒီးနီၤ ပကမၤသံဝံၤနၤလီၤတဲဝဲ, ဒီးဘၣ်ဃးလၢစီၤပၤဖိမုၣ်ဒီးဖိၣ်ဃဲကၠီကပီၤန့ၣ်ဒီး အလဲၤအိၣ်ဖဲလဲၣ်, အၢ ဒီးမ့ၢ်ဘၣ်ဃးလၢနီၤ ဖိၣ်ဃဲဒီးစီၤပၤဖိမုၣ်ဒီးကၠီကပီၤန့ၣ်တဲဝဲနီၤ, အက့ၤအိၣ်လၢနီၤ ဘၣ်ဃးလၢနီၤ လၢအဖံတၢ်လီၢ်တၢ်ကျဲဒီးလၢပှၢ်ခိၣ်လၢပှၢ်ပူၤလၢကစၢၢ်လၢကလိန့ၣ်တဲဝဲနီၤ, ပှၤတဘျီညါန့ၣ်နီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ, ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး, အဝဲဟးက့ၤတုၤလၢနီၤ ဘၣ်ဃးလၢတဲနီၤ ကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဝဲဟးက့ၤတဲဒၣ်ကစၢ်စီၤပၤန့ၣ် ကဲ အဒုးနီၤ ကစၢ်စီၤပၤဧၢ, မ့ၢ်ဘၣ်ဃးလၢနဖိမုၣ်န့ၣ်နီၤ ဝဲတအိၣ်ဖဲဒူပူၤတဝီပူၤလၢၤဘၣ်, အဝဲလဲၤပၠးလၢနီၤ ဘၣ်ဃးလၢဖိၣ်ဃဲအခံန့ၣ်တဲဝဲ, ဝဲလဲၤပၠးဝဲဒၣ်ဖိၣ်ဃဲအခံန့ၣ်လၢနီၤ ဘၣ်ဃးလၢဖိၣ်ဃဲအအိၣ်တၢ်လီၢ်တၢ်ကျဲနီၤ လၢတီၤလၢဒဲန့ၣ်, လၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤန့ၣ်, ဒီးလဲၤပၠးဖိၣ်ဃဲအခံလၢပှၢ်ခိၣ်လၢပှၢ်ပူၤဒီး ပကဘၣ်လဲၤလူၤဃုကွံာ်အီၤလီၤ. ပလဲၤလူၤဃုကွံာ်အီၤမ့ၢ်ဘၣ်န့ၣ်ဒီးနီၤ ဝဲဒၣ်နီၤ ပှၢ်နီၤ ပကဟးက့ၤမၤသံကွံာ်အီၤလီၤနီၤ. ကဲ တမံၤဂ့ၤတမံၤဂ့ၤ ဒီးခဲမုၢ်ဆ့ၣ်န့ၣ်နီၤ ပျဲၢ်ဖိဘီၣ်ဖိ လဲၤဃုန့ၢ်က့ၤယၤလၢ ဘၣ်ဃးလၢသးဖိမုၣ်ဒီးဖိၣ်ဃဲန့ၣ်နီၤ ပှၤဃုမ့ၢ်ဘၣ်န့ၣ် ဒီးဟးက့ၤကိးခံဂၤဒဲးတဲဝဲ, အၢဒုး မ့မ့ၢ်ကန့ၣ်ဒီးကန့ၣ်ယၤနီၤ, တဘျီညါန့ၣ်ဒုးပှၢ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ကတဲာ်ကတီၤထီၣ်သးဖဲန့ၣ်န့ၣ် ဒီဒူၣ်ဒီထၢယၤနီၤ, ကတဲာ်ကတီၤထီၣ်သးဖဲန့ၣ်န့ၣ် ဒီဒူၣ်ဒီထၢဝံၤတဘျီညါန့ၣ်ဒုးပှၢ်နီၤ, ဝဲလဲၤလံနီၤ, ဝဲလဲၤလဲၤလဲၤထွဲထီၣ်တုၤလၢတဝီချၢနီၤ ဝၢ်လီၤလၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤလံနီၤ, ဝၢ်လီၤလၢပှၢ်ခိၣ်လၢပှၢ်ပူၤန့ၣ်နီၤ ဝဲဟးလူၤဃုလၢ ဘၣ်ဃးလၢဖိၣ်ဃဲလံ, ဖိၣ်ဃဲန့ၣ်နီၤ ပှၤတၢ်ဝဲမၤကျဲတဘိဒုး ဝဲကျီပျီဒၣ်ယဲနီၤ ကျဲတဘိပျီနီၤ စီၤပၤပျဲၢ်ဖိဘီၣ်ဖိကွၢ်တၢ်နီၤ, အ့ဟ့ၣ်ဒုးကဘၣ်မ့ၢ်လၢကျဲတဘိလီၤ, ကျဲတဘိဒုးမၤသးပျီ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 နီၤ ပမ့ၢ်လဲၤတုၤလၢနီၤ ဘၣ်ဃးလၢန့ၣ်နီၤ, ဒ်သိးလၢဖိၣ်ဃဲအိၣ်တၢ်လီၢ်တၢ်ကျဲဒုးကဘၣ်မ့ၢ်ဖဲလီၤ, ဝဲလဲၤဒၣ်ဖဲန့ၣ်, ဝဲလဲၤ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 ဝဲဒၣ်ဖဲန့ၣ်န့ၣ်နီၤ, ကအိၣ်ညီလၢနတဲနၤတမူထူၣ်ယဲ ကအိၣ်ဝဲဒၣ်လၢတမူထူၣ်တဘျီညါန့ၣ်နီၤ, အဝဲလဲၤတုၤလၢနီၤ ဘၣ်ဃးလၢနတဲနၤ ဖိၣ်ဃဲအိၣ်တၢ်လီၢ်တၢ်ကျဲန့ၣ် တုၤလၢဝဲလဲၤတုၤလၢဖိၣ်ဃဲအိၣ်တၢ်လီၢ်တၢ်ကျဲတဘျီညါန့ၣ်ဒီး, ဖိၣ်ဃဲန့ၣ် ဒီးဝဲထံၣ်ထီၣ်ဝဲဒၣ်လံ, ဖိၣ်ဃဲထံၣ်ထီၣ်ဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ, အၢ တဲဒၣ်ဒုးခွါမုၣ်ဧၢ ဒီးခါကန့ၣ်လၢနပၢ်ဒုးတပျဲၢ်ဖိ, နပၢ်ပျဲၢ်ဖိဘီၣ်ဖိသ့ၣ်တဖၣ်ဒုးဟဲမၤဒီဒူၣ်ဒီထၢလီၤနီၤ, မ့ၢ်ဟဲမၤမတၤဒုလဲၣ်န့ၣ် ဒီးပတကျၢၤဘၣ်နီၤ, မ့ၢ်ဟဲဖီၣ်ပှၤဒုးနီၤ ပတသ့ၣ်ညါဘၣ်နီၤ, တုၤလၢဝဲဟဲတုၤဖဲန့ၣ်န့ၣ်တဘျီညါနီၤ, ဝဲဟဲကိးဒၣ်ဝ့ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲ, ပှၤ ဖိဒိၣ်ဖိၣ်ဃဲန့ၣ် တၢ်ကိးဆၢ ဟၢ ဘၣ်လီၤဖါတံၢ်တဲဝဲ, ပှၤနၤဒုး ခါကန့ၣ်ဒုး ကၠီလိၣ်ကၠီပၤဒုးမၢလီၤနၤဧၢနၤ တဲဝဲ. ခါကန့ၣ်ဒုး ပှၤမၢလၢဒီး ပဟဲကိးနၤ ပဟဲဖီၣ်နၤလီၤဒီး နကဘၣ်က့ၤပၠးပခံလီၤ. ဒီးစီၤပၤဖိမုၣ်န့ၣ် တဲဝဲနီၤ. ပှၤတထံၣ်ညါန့ၣ်နီၤ မ့မ့ၢ်လၢစီၤပၤဖိမုၣ်န့ၣ် တဲဝဲ, သးက့ၤတမုာ်ဘၣ် တဲဝဲ သးက့ၤတမုာ်ဘၣ်. အလၢ် တဲဝဲဒၣ် နက့ၤတမုာ်ဘၣ်တသ့ဘၣ် ခါကန့ၣ်ဒုး နပၢ်ဒုးတၢ်ကလုၢ်လီၤလံ တဲဝဲ. နပၢ်တၢ်ကလုၢ်လီၤဒီး မ့ၢ်ဟဲကိးနၤနီၤ နမ့ၢ်တက့ၤဘၣ်ဒုးသ့ဝဲလဲၣ်နီၤ တဲဝဲ. နကဘၣ်က့ၤဝဲဒုးနီၤ. ပှၤတဘျီညါန့ၣ် ဒီးပှၤမူထီၣ်စီၤပၤဖိမုၣ်စုန့ၣ် ဒီးပှၤမူထီၣ်ဒီးဖိၣ်ဃဲနၤ မ့မ့ၢ်လၢနတဲနၤ ဖိၣ်ဃဲဖံန့ၣ်ဒုးနီၤ သီၣ်တမုာ်သဲတမုာ်လၢၤဘၣ် ဒီးတဲဒၣ်တၢ်လံၤဖိသ့ၣ်ဧၢနီၤ, သုက့ၤမၤဘၣ်လၢယလံၤခွါတၢ်ကန့ၣ်တဂ့ၤမး ဒီးနမ့ၢ်က့ၤကိးထဲစီၤပၤဖိမုၣ်ဒုး က့ၤကိးတဃီ တဲဝဲ. မ့ၢ်ဘၣ်ဃးလၢနီၤ သးလံၤခွါဖိၣ်ဃဲကၠီကပီၤန့ၣ် ဒီးက့ၤကိးဝဲသးတၢ်တဂ့ၤ. ဖံသးပှၢ် နတဲပိၢ်တဲအါတဂ့ၤနီၤ. ပှၤတဘျီညါဒီး ပှၤမူထီၣ်ဃုာ်ဒီး ဖံသးပှၢ်ဒုးဘျ့နၤနီၤ. ပှၤတထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နၤ ပှၤနၤ ဝဲဟးက့ၤလံ. အဝဲဟးက့ၤ ဟးက့ၤ ဟးက့ၤန့ၣ်နၤ ပှၤနၤ ပမ့ၢ်တဲလၢအချ့တဘိန့ၣ်ဒီး ပမ့ၢ်တဲလၢအချ့တဘိန့ၣ် ဒီးအဝဲဟးက့ၤတုၤလၢ ဘၣ်ဃးလၢနၤ စီၤပၤခူစီၤပၤဝ့ၢ်လံနၤ. တုၤလၢဝဲဟးက့ၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ် တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ဝဲက့ၤတဲဘၣ်လၢဘၣ်ဃးလၢကစၢ်စီၤပၤနၤနီၤ. ဝဲက့ၤတဲဘၣ်ဃးလၢကစၢ်စီၤပၤန့ၣ် ကဲ အဒုးနီၤ ကစၢ်စီၤပၤဧၢ, ခါကန့ၣ်ဒုးနီၤ မ့ၢ်ဘၣ်ဃးလၢနီၤ ပလဲၤကိးဒ်ကနၤ နဖိမုၣ်ဒီးဖိၣ်ဃဲဒီးအဖံဒုးနီၤ ပကိးဒုးခဲလၢာ်ကၠီပျီလီၤနီၤ. ပတပာ်အိၣ်တ့ၢ်ဒုးနီတဂၤဘၣ် တဲဝဲ. အပိၢ်ဘၣ်လံ တဲဝဲ ခါကန့ၣ်ဒုး သုဟးက့ၤကိးဒုးတုၤလံ တဲဝဲ. ဟးက့ၤကိးဒုးတုၤလံနီၤ. တဘျီညါဒုး စီၤပၤဒုးဟဲလီၤလံနီၤ. စီၤပၤဟဲလီၤကွၢ်တၢ်ဖဲန့ၣ်န့ၣ်နီၤ ပှၤဝဲထံၣ်လၢဖိၣ်ဃဲဒီးဖိမုၣ်န့ၣ် ကဲ အဒုးနီၤ ဖိမုၣ်န့ၣ်ဒၣ်တဂၤဒုး နထံၣ်ထီၣ်ဒီးပှၤဖိၣ်ဃဲ ပှၤဖှီၣ်သံပှၤယာ်ဂီၤ ပှၤမိၢ်တအိၣ်ဘၣ် ပှၤပၢ်တအိၣ်ဘၣ် နထံၣ်ထီၣ်ဒီးပှၤတဂၤဒုးနၤ နကွၢ်ဂ့ၤဒုးဃဲဃဲနီၤ ပၢ်န့ၣ် နဘၣ်သူၣ်ဘၣ်သးနၤလၢကၠီၤလိၣ်ဖိခွါ စီၤပၤဖိခွါ တဲဝဲနီၤ. ဘၣ်လဲၣ်နၤနတမၤ တဲဝဲ. ဝဲကွၢ်ထီၣ်ပၢ်မဲာ်န့ၣ် တဲဝဲ သးတမၤဘၣ် တုၤဒၣ်လဲာ်နီၤ သးမ့ၢ်သံမးဒီးသးသံပူၤဒီး သးမ့ၢ်ဘၣ်အဲၣ်နီၤ ဒ်သိးလၢစီၤပၤဖိခွါသးတအဲၣ်ဘၣ် သးမ့ၢ်ဘၣ်အဲၣ်ဒီးဖိၣ်ဃဲဒီးသးကအဲၣ်ဒၣ်ဝဲနီၤ. ပှၢ်နတုၤလၢဝဲတဲဆၢထီၣ်ပၢ်ဖဲန့ၣ်န့ၣ်တဘျီညါန့ၣ်ကဲနီၤ ပျဲၢ်ဖိဘီၣ်ဖိ ဘၣ်ဃးလၢပှၤခံဂၤဖီၣ်စၢၤထီၣ်တဲဝဲနီၤ. ပှၤဖီၣ်စၢၤလၢနီၤ ဘၣ်ဃးလၢနတဲနၤ ဖိၣ်ဃဲဒီးစီၤပၤဖိမုၣ်လံ. ပှၤဖီၣ်စၢၤထီၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ မ့မ့ၢ်လၢအဖံတဂၤနီၤန့ၣ် ဒီးပှၤလဲၤပာ်လၢနတဲနီၤ ဘၣ်ဃးဒီးနီၤလၢကုၢ်ပူၤန့ၣ်နီၤ. ပှၤဖီၣ်စၢၤပှၤကဲတံၢ်လၢ ဘၣ်ဃးလၢတၢ်ကိၢ်လီၤန့ၣ် ပှၤကဲတံၢ်လၢတၢ်ကိၢ်လီၤဖဲန့ၣ်န့ၣ်တဘျီညါန့ၣ် အိၣ်ဝဲဒၣ်လၢတၢ်ကိၢ်ကျါဒီး ကပၢခါကန့ၢ်ခါနၤ ပှၢ်နၤတၢ်ဒုးနီၤ. ဒ်သိးလၢစီၤပၤဖိမုၣ်တခီန့ၣ်ဒုးနၤ စီၤပၤဖိမုၣ်တခီန့ၣ်ဒုး တမ့ၢ်လၢပှၤကလီပှၤကလၤနၤ ပှၤမုၢ်ဆ့ၣ်ပှၤမုၢ်ဂီၤယဲၢ်ဘၣ်နၤ. အတၢ်သ့တၢ်ဘၣ်ဒုးအိၣ်တမံၤယဲၢ်နၤနီၤ. တၢ်သ့တၢ်ဘၣ်ဒုးအိၣ်တမံၤယဲၢ်နီၤ. ပှၤတထံၣ်ညါန့ၣ်ဒုးနီၤ ဒ်သိးလၢနီၤ အတၢ်စိကမီၤတၢ်သ့တၢ်ဘၣ်သ့ၣ်တဖၣ်န့ၣ်နၤ ဝဲကိးထီၣ်ဝဲဒၣ်လံ. ဝဲကိးထီၣ်ဝဲဒၣ်ဖဲန့ၣ် တၢ်ဖၠါဖိန့ၣ်နီၤ တၢ်အၢထီၣ်ခ့လီၤနီၤ ပှၢ်ညီ အိၣ်ညီခ့သူပံနီၤ. နကွၢ်ပှၤကူပှၤကညီဒုးတဖျါနီတဂၤလၢၤဘၣ်နီၤ. အ့ဟ့နၤတဘျီညါန့ၣ် ဒီးကစီၤပၤဒုးဆိကမိၣ်ထီၣ်ဝဲဒၣ်ဒုးကလဲၣ်နၤတၢ်ဒုး မုၢ်ဆါခါတၢ်ကိၢ်ပှံၤလံက့ မုၢ်ထူၣ်ပှံၤဒီးနီၤ တၢ်ဒုးပှၢ်နၤတဲဝဲနီၤ. ဒီးမုၢ်ခံးလီၤလါခံးလီၤဒုးကလဲၣ်နၤနီၤ. တဘျီညါန့ၣ်ဒီး ပှၤမ့ၢ်တဃဲၣ်လီၤနီၤ စီၤပၤဖိမုၣ်ဘၣ်ဒုးနီၤ ဒီးဖိၣ်ဃဲဘၣ်ဒုး ပှၤတၢ်ကခံးဒီနံၤ တၢ်ကခံးဒီနၤလီၤနီၤ. တဘျီညါန့ၣ် ဒီးဝဲမၤတသ့ဝဲမၤတဘၣ်လၢၤဘၣ်နၤ. ဝဲမၤတသ့မၤတဘၣ်လၢၤဘၣ်ဖဲန့ၣ်န့ၣ် တထံၣ်ညါန့ၣ်နၤ ဝဲတဲလီၤဒၣ်လၢအပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ တမံၤဂ့ၤတမံၤဂ့ၤ ဒီးခါကန့ၣ်နၤ မ့ၢ်ဘၣ်ဃးလၢသးဖိမုၣ်ဒီးတဲဝဲဒီးဖိၣ်ဃဲန့ၣ်တဲဝဲ သးဖိမုၣ်ဒီးဖိၣ်ဃဲန့ၣ် ဒီးခါကန့ၣ်ဒုးလဲၤဃဲၣ်လီၤဝဲနီၤ. သုမ့ၢ်တလဲၤဃဲၣ်လီၤဘၣ်န့ၣ် ဒီးပှၤဝဲဒုးနီၤ ပတထံၣ်ဒၣ်ပတသ့ဒၣ်လၢၤဘၣ်နီၤ. ဘၣ်ဒီးဒုးပှၤခံဂၤဒုးနီၤ အစိကမီၤဒုးအိၣ်ခံဂၤဒဲးလီၤ ဒီးအစိကမီၤဒုးဆူၣ်ခံဂၤဒဲးလီၤနီၤ. တဘျီညါန့ၣ် ဒီးစီၤပၤပျဲၢ်ဖိဘီၣ်ဖိနၤ ဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နၤ ဝဲတမၤဃၢခိၣ်တမၤဃၢခံလၢၤယဲၢ်ဘၣ်နၤနီၤ. တမၤဃၢခိၣ်တမၤဃၢခံလၢၤဘၣ် တဘျီညါန့ၣ်ဒီး အဝဲဃဲၣ်လီၤက့ၤဒၣ်လၢ ဘၣ်ဃးလၢနီၤ စီၤပၤဖိမုၣ်န့ၣ်နၤ ဝဲဃဲၣ်လီၤက့ၤဒၣ်လၢစီၤပၤဖိမုၣ်ဒီး ဒီးဖိၣ်ဃဲကၠီကပီၤန့ၣ် ဝဲဃဲၣ်လီၤကွံာ်ဒၣ်ဖဲန့ၣ်န့ၣ်ဝံၤတဘျီညါဝဲန့ၣ်နီၤ ပှၤနၤအိၣ်တဖျါဝဲဒီးနီၤ တၢ်ဟဲကပီၤထီၣ်က့ၤလံနီၤ. တုၤလၢတၢ်ဟဲကပီၤထီၣ်ဖဲန့ၣ်န့ၣ် တဘျီညါန့ၣ်နီၤ ပှၤတၢ်လီၤလိၣ်တၢ်လီၤလးဘၣ်လၢ နတဲနၤကစၢ်စီၤပၤလံ. အိၣ်အံၤဒီးတၢ်ကးဒီးလၢခံလၢညါဒီးတထံၣ်ဘၣ်နီတဘျီလဲၣ်နီၤ. ခီမ့ၢ်လၢနီၤ ယဖီၣ်စၢယဖိမုၣ်ဒီးနီၤ ဖိၣ်ဃဲကၠီကပီၤဒီးနီၤ တၢ်မၤသးယါဒီးပှၤနီၤ မ့မ့ၢ်လၢပှၤခံဂၤဒီးနီၤ သးကဘၣ်တ့ဃုာ် သးကဘၣ်ဖျီဃုာ်က့ၤအီၤလီၤနီၤ. သးမ့ၢ်တတ့ဃုာ် သးမ့ၢ်တဖျီဃုာ်ဘၣ်ဒီးတပ့ၢ်ဘၣ်နီၤ ပှၤလၢပှၤခံဂၤဒီးနီၤ ကၠိကမီၤဆူၣ်ဒီးကိးဂၤဒဲးလီၤနီၤ. တဘျီညါန့ၣ်နီၤ ပှၤနၤ ဝဲကိးဃီၤဒၣ်လၢဘၣ်ဃးလၢနီၤ ဖိၣ်ဃဲကၠီကပီၤန့ၣ်, ဝဲကိးဃီၤဒၣ်လၢဖိၣ်ဃဲကၠီကပီၤဒီးအဖိမုၣ်န့ၣ်ကဲ အဒိနီၤ, ဖိမုၣ်နီၤ ဒီးကဲဒၣ်ဒီးဖိဒိၣ်ဖိၣ်ဃဲ, တမံၤဂ့ၤတမံၤဂ့ၤ ဒီးဟးက့ၤလၢဖါတံၢ်အိၣ်အံၤနီၤ, ဖါတံၢ်ဒုးနီၤ ပှၤကပိာ်ဒၣ်ကတဲဒၣ်ဒီးသုနီတစဲးဖိတမှဲၤဖိနၤနီၤ, အဝဲက့ၤဃီၤဒၣ်န့ၣ်, အဝဲက့ၤဃီၤဒၣ်ဖဲန့ၣ်န့ၣ်တဘျီညါန့ၣ်ကဲ အဒိနီၤ ပၢ်ဧၢ နတၢ်ပိၢ်တၢ်တဲအိၣ်ဒုးမတၤဒုးလဲၣ် ဘၣ်ဒီးလၢသုခံဂၤဒီးနီၤ ပှၤဘၣ်ဒီးဒုးကဘၣ်မ့ၢ်လၢသုတၢ်ဟဲဝံသုတၢ်ဟဲကၠီလီၤတဲဝဲနီၤ, သုစိသုကမီၤသ့ၣ်တဖၣ်ဒီးပှၤအံၤ ဒီးဆူၣ်တပှၢ်လီၤတဲဝဲ ခါက့ၤန့ၣ်ဒုးနီၤ, ပၢ်န့ၣ်ဒီးပၢ်မၤဘူးဒုးတဘူၣ်လၢၤဘၣ် ဒီးပၢ်မ့ၢ်ဘၣ်ဒုးအဲၣ်နၤလၢဘၣ်ဃးလၢနီၤ, ဖိၣ်ဃဲကၠီကပီၤအံၤ ဒီးပၢ်ဒုးကဒုးအဲၣ်ဒၣ်ဝဲနၤနီၤ, ပှၤတုၤလၢအပၢ်အၢၣ်လီၤတၢ်ကလုၢ်ဖဲန့ၣ်န့ၣ် တဘျီညါန့ၣ်ဒုးနီၤ ပှၤနၤ ကၠီပၤဖိမုၣ်တခီန့ၣ် ဒီးဝဲသူၣ်ခုဝဲသးခုနၤ ကၠီပၤဖိခွါလၢအဂုၤလၢအဂၤသ့ၣ်တဖၣ်နၤ, နၢ်ဟူသ့ၣ်ဒုးနီၤ ဟဲမၤဟူးသးဒုးဘူၣ်လၢၤဝဲလဲၣ်နၤနီၤ, ဟဲမၤဟူးဒုးကၠီပၤတဟ့ၣ်တၢ်ကလုၢ်လၢၤနီၤ, တဘျီညါန့ၣ် ကၠီပၤဆဲးလံဆဲးလဲဆၢလံဆၢလဲလၢနီၤ ဘၣ်ဃးလၢလၢခူလၢဝ့ၢ်တဖျၢၣ်ဘၣ်တဖျၢၣ်နၤနီၤ, သဝီတဖျၢၣ်ဘၣ်တဖျၢၣ်နီၤ ဆၢလံဆၢလဲဒုးဝံၤလၢာ်လံ, တုၤလၢဆၢလံဆၢလဲဝံၤလၢာ်တဘျီညါန့ၣ်နီၤ ပှၤနီၤ, တဘျီညါန့ၣ်ဒုး ဖိၣ်ဃဲန့ၣ်ဒုးနီၤ, ဖိၣ်ဃဲန့ၣ်နီၤ အဝဲတဲဒၣ်လၢဘၣ်ဃးလၢနီၤ အမံၤပှၢ်ကၠီပၤန့ၣ်, ဒီးတဲဒၣ်တမ့ၢ်ဘၣ် ဒီးယဖံတၢ်မၢနီၤ, ပှၤနီၤ ကၠီပၤဒုးနီၢ်မးန့ၣ် အ့ဟ့ဒီးမ့ၢ်ဒီးနီၤ ဖံတၢ်ဒ်လၢပာ်လၢကုၢ်ပူၤဒုး တအီၣ်ဘၣ်မ့ၤဒီးအီၣ်ဘၣ်ထံဝဲဒုးတဘျုးနံၤတဘျုးသီလံနၤ, ဝဲတဲဒၣ်လၢနီၤ ဘၣ်ဃးလၢနီၤ ကစၢ်အပျဲၢ်ဖိဘီၣ်ဖိန့ၣ်, ဝဲတဲဒၣ်ပျဲၢ်ဖိဘီၣ်ဖိန့ၣ်ကဲ, ဒီးလဲၤလီၤလၢ ဘၣ်ဃးလၢနီၤ လၢကုၢ်ပူၤန့ၣ် ဒီးထုးထီၣ်က့ၤလၢဘၣ်ဃးလၢဖံသးပှၢ်တၢ်န့ၣ်နီၤ, ကၠီပၤပျဲၢ်ဖိဘီၣ်ဖိသ့ၣ်တဖၣ်နၤ လဲၤကရီထုးထီၣ်က့ၤဒၣ်လၢနီၤ ဘၣ်ဃးလၢဖံသးပှၢ်တၢ်န့ၣ်နၤနီၤ, လဲၤထုးထီၣ်က့ၤလၢဖံသးပှၢ်တၢ်န့ၣ် ဝံၤတဘျီညါဒီး အဝဲမၢလဲၤကိးန့ၣ်လၢနီၤ အဖါတံၢ်ဖိသၣ်ခွါပှၢ်တၢ်န့ၣ်နၤ, ပှၤလဲၤကိးန့ၢ်က့ၤဝဲဒၣ်ဒီးအဖါတံၢ်ဖိသၣ်ခွါပှၢ်ဖဲန့ၣ်န့ၣ် ဝံၤတဘျီညါန့ၣ်ဝဲန့ၣ်နၤနီၤ ပှၤနီၤ နီၤ တုၤလၢတၢ်ဆၢကတီၢ်ဘူးဒီးဘူးလီၤတဘျီညါန့ၣ်နီၤ ပှၤမၤလီၤပာ်တၢ်အီၣ်တၢ်အီနၤနီၤ, ဖဲန့ၣ်န့ၣ်ဒုးနီၤ လၢပှဲၤအံၤလီၤ. တုၤလၢပှၤမၤလီၤပာ်တၢ်အီၣ်တၢ်အီဝံၤတဘျီညါန့ၣ်ဝဲန့ၣ်နၤနီၤ ပှၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးပှၤတ့ဃုာ်ပှၤဖျီဃုာ်ဝဲဒၣ်လၢနၤ ဖိၣ်ဃဲကၠီကပီၤဒီးကၠီပၤဖိမုၣ်ဒုးနီၤ ပှၤနီၤ ပှၤတ့ဃုာ်ပှၤဖျီဃုာ်ဝဲဒၣ်ဖဲန့ၣ်နၤ, တုၤလၢပှၤတ့ဃုာ်ဖျီဃုာ်ဝဲဒၣ်ဝံၤဖဲန့ၣ်န့ၣ် တဘျီညါန့ၣ် ကၠီပၤပျဲၢ်ဖိဘီၣ်ဖိနၤ, ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး ဟဲသူၣ်ဖှံဟဲသးညီနၤနီၤ, ဒီးကၠီပၤလၢအဂုၤလၢအဂၤသ့ၣ်တဖၣ်ဒုး ဒီဒူၣ်ဒီထၢနီၤ လၢခူလၢဝ့ၢ်တဖျၢၣ်န့ၣ်အပူၤဒုး နတဲနသ့နတဲတဘၣ်ဘၣ် လီၤဘီလီၤမုၢ်နီၤ သူၣ်ဖှံသးညီဝဲဒၣ်ဖဲန့ၣ်န့ၣ်နၤ, နွံနံၤဒီးနွံနၤနီၤ တုၤလၢတၢ်နွံနံၤတၢ်နွံနၤပှဲၤလၢတဘျီညါဝဲန့ၣ်, ပှၤဒူဖိပှၤတဝီဖိနၤနီၤ ကၠီလိၣ်ကၠီပၤ ဒီးခူဝ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒုး အဝဲက့ၤနတဲနီၤတဂၤလၢကစၢ်ဟံၣ်တဂၤလၢကစၢ်ဃီန့ၣ်နၤ, မ့မ့ၢ်လၢနတဲနၤ ဖိၣ်ဃဲကၠီကပီၤန့ၣ် ဒီးအဖံနၤနီၤ, ဒီးအဖါတံၢ်ဖိသၣ်ခွါပှၢ်တၢ်န့ၣ်ဒီး အဝဲအိၣ်က့ၤလၢခူပူၤလၢဝ့ၢ်ပူၤဒီး အမါကၠီပၤဖိမုၣ်န့ၣ် ဒီးတဘျီညါန့ၣ်ဒီး အမံၤပှၢ်န့ၣ် ဒီးတမၤအၢတမၤသီဖိၣ်ဃဲကၠီကပီၤလၢၤဘၣ်ဒီး တမၤအၢမၤသီဝဲဒၣ်လၢနတဲဒၣ်အဖိမုၣ်လၢၤယဲၢ်ဘၣ်, ဒီးအိၣ်ဃူအိၣ်ဖိးက့ၤဒၣ်နီၤ, လၢခူလၢဝ့ၢ်တဖျၢၣ်န့ၣ်ပူၤဒီးအဖံဒီးဖါတံၢ်ဒီးအမံၤပှၢ်ခံန့ၣ်ဒီး ခူဝ့ၢ်တဖျၢၣ်ဒုးလဲၤထီၣ်လဲၤထီအိၣ်မုာ်အိၣ်ခုၣ်ဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်ဒီး မ့ၢ်ဘၣ်ဃးလၢဖိၣ်ဃဲကၠီကပီၤနီၤ အဲၣ်ဘၣ်ဒီးကၠီပၤဖိမုၣ်ဒီးနီၤ ပှၢ်နၤ အဂ့ၢ်အကျိၤန့ၣ်ဒုးဒီးကတၢၢ်ဝဲဒၣ်ဒုးဖဲအံၤန့ၣ်လီၤနီၤ. ဒီးပသးခုစံးဘျုးဘၣ်က့ၤ ပမုၢ်ဂၤဖါတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ် ဒီးပတဲဒၣ်ဒုးနီၤ အထံၣ်အမီဒုးအိၣ်ဒီးလဲၤသးလၢကမူးအိၣ်ကမၣ်အိၣ်ဒီးဘုးတံၢ်တဘုးတၢ်အိၣ်နီၤ ဘၣ်ဆၣ်ဒုးနီၤ လၢနီၤသုကွၢ်ကပၤဒ်သိးလၢနီၤ ယတၢ်ဂ့ၢ်စံးဘၣ်စၢ်သ့ၣ်တဖၣ်အံၤနီၤဒီး သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကၢ်လဲၢ်ကၢ်လီၢ်ဒီးတမံၤဂ့ၤတမံၤဂ့ၤနၤနီၤ သုဟဲကွဲးလီၤလၢ comment ပူၤဒီးနီၤ ပကဟဲတဲပၠးဂ့ၤသု မ့ၢ်ဘၣ်ဃးလၢနီၤ ဖိၣ်ဃဲကၠီကပီၤဒီးကၠီပၤဖိမုၣ်ဒုးနီၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲးနၤနီၤ မ့ၢ်ဝဲဒၣ်လၢယတၢ်ဆၢဂ့ၤနၤ ယတၢ်ဆၢဝါ ဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ.